နၤလၢအဂ့ၤ ဒီပုၢ်ဒီဝဲၢ် နီၢ်ကၠီဒ့မုၣ်ဒ့ခွါမုၣ်အဖါတံၢ်ကိးဒံးနီၢ်ဂၤဒဲးနီၤ. ပတိၢ်ကီၢ်လိာ်သးဒီးစီၤဟ့ၣ် Karen Story ဒီးလံ. အဲၣ်ဒိးဟဲဒုးတဲစၢၤဒီပုၢ်ဒီဝဲၢ်တၢ်တဲတၢ်လၢပျၢၤလၢအသီတယုၢ်နီၤ. တၢ်လၢပျၢၤတယုၢ်န့ၣ် မ့ၢ်ဝဲဒၣ် ထူၣ်မီစ့လၢဖုဟ့ၣ်လီၤနီၤ. တၢ်လၢပျၢၤတယုၢ်န့ၣ်အခိၣ်တီနီၤ, ထူၣ်မီစ့လၢဖုဟ့ၣ်လီၤ. အဃိန့ၣ်ဒီးဘၣ်ဃးလၢထူၣ်မီစ့လၢဖုဟ့ၣ်လီၤန့ၣ် အဂ့ၢ်အကျိၤကမၤသးဒ်လဲၣ် ဒီပုၢ်ဒီဝဲၢ်သ့ၣ်နီၤ, ဒီးပတတဲထီလၢၤဘၣ်. ဒီးပကလဲၤဝဲဒၣ်လၢတၢ်တဲတၢ်လၢပျၢၤန့ၣ်လီၤ. တၢ်တဲဝဲဒၣ်လၢပျၢၤတဘျီနီၤ, တၢ်တဲဝဲဒၣ်လၢသဝီတဖျၢၣ်အပူၤန့ၣ် ပှၤဒီဖုလံၤအိၣ်သၢဂၤနီၤ. အိၣ်ဝဲဒၣ်ဖုတဂၤ, အလံၤခွါတဂၤ, ဒီးအလံၤမုၣ်တဂၤနီၤ. ဒီးမ့ၢ်ဘၣ်တဲန့ၣ် တၢ်တဲလၢဖုသးပှၢ်တဂၤဝဲ အလံၤခွါဒီးအလံၤမုၣ်န့ၣ်နီၤ, မ့ၢ်ဝဲဒၣ်ဖိၣ်ဃဲဆၢခိၣ်န့ၣ်လီၤ. ဒီးတယံာ်တမီၢ်ဘၣ်န့ၣ် မ့ၢ်ဘၣ်တဲလၢအဖုတဂၤန့ၣ်ဒုး ဆိးက့ထီၣ်ယံၤနၤဧၢ. ဆိးက့ထီၣ်ဘျီန့ၣ်နီၤ, သးပှၢ်လၢဆိးက့ဒုးမၤတပ့ၢ်မၤတပီလၢၤဘၣ်. တဘျီန့ၣ်န့ၣ် အဖုန့ၣ်ကိးဝဲဒၣ်လံၤမုၣ်ဒီးအလံၤခွါ တဲဝဲဒၣ်, လံၤမုၣ်လံၤခွါဧၢ တဲဝဲဒၣ် ဟဲလၢဖုဖုအိၣ်တဘီ. ဘၣ်မနုၤဃိလဲၣ် ဖုဒုးသးပှၢ်လံ အဃိန့ၣ် ဖုနာ်မၤတပ့ၢ်မၤတပီလၢၤဘၣ်နီၤ. နာ်က့န့ၣ် ဖုကတဲနၤ, သုဒီပုၢ်ဝဲၢ်မုၣ် သုဒီပုၢ်ဝဲၢ်ခွါခံဂၤန့ၣ် ဖုမ့ၢ်သံဝံၤအလီၢ်ခံန့ၣ် သုတဘၣ်အိၣ်ဖဲသဝီပူၤလၢၤတဂ့ၤနီၤ. ပိာ်ထီၣ်ဝဲဒၣ်ထံကျိတဘိဝဲဒၣ်လၢ ဟံၣ်ဖဲပအိၣ်ဖဲန့ၣ် ပလဲၤဒၢၣ်အီထံကျိတဘိန့ၣ်, ပိာ်ထီၣ်ထံကျိတဘိအံၤ တဲဝဲဒၣ်, ပိာ်ထီၣ်ထံကျိတဘိန့ၣ် တုၤလၢထံကွၢ်ခံန့ၣ်န့ၣ်, နကထံၣ်ဝဲဒၣ်ပှၤကူပှၤကညီဖဲန့ၣ်တဂၤနီၤ, နကထံၣ်ဝဲဒၣ်ဖုသးပှၢ်ဖဲန့ၣ်တဂၤနီၤ. ဖဲန့ၣ်ဘျီဒီးမ့ၢ်ဘၣ်တဲန့ၣ် အဖုန့ၣ်တဲဝဲဒၣ်အလံၤခွါဖိၣ်ဃဲဒီး အလံၤမုၣ်ဖိၣ်ဃဲမုၣ်ဖိန့ၣ်, ဒီးဒီပုၢ်ဝဲၢ်ခံဂၤန့ၣ်ဝံၤဘျီန့ၣ်နီၤ မ့ၢ်ဘၣ်တဲန့ၣ် အဖုတဂၤန့ၣ် ဘိၣ်ကသံလံနီၤဖဲန့ၣ်, ကိးဃီၤဝဲဒၣ်လၢလံၤခွါန့ၣ် တဲဝဲဒၣ်လံၤခွါဧၢ, ဖုဒုး ဖုကသံဒုးနီၤ ဖုဟ့ၣ်တ့ၢ်နၤတၢ်တအိၣ်နီတမံၤဘၣ်. အဃိန့ၣ်နီၤ ဖုကဟ့ၣ်ဝဲဒၣ်နၤလၢထူၣ်မီတဖျၢၣ်, ထူၣ်မီစ့တဖျၢၣ်နီၤ. မ့မ့ၢ်လၢလံၤမုၣ်ဒုးန့ၣ်နီၤ ဖုဒုးဟ့ၣ်အီၤတၢ်အဂၤဒုးတအိၣ်ဘၣ်. ဖုန့ၣ်နီၤ ကဟ့ၣ်ဒၣ်ဝဲနၤလၢ သံၣ်ခွံတဘ့ၣ်နီၤ, ဟ့ၣ်နၤလၢသံၣ်တဘ့ၣ်နီၤ သံၣ်လၢပှၤခွံပှၤခိၣ်န့ၣ်. ဖဲန့ၣ်ဘျီဒီးအဖုန့ၣ်ဟ့ၣ်လီၤဝဲဒၣ်လၢအလံၤမုၣ်န့ၣ်လၢသံၣ်တဘ့ၣ်နီၤ. မ့မ့ၢ်လၢအလံၤခွါန့ၣ် ဟ့ၣ်လီၤဝဲဒၣ်လၢထူၣ်မီစ့တဖျၢၣ်နီၤ. ဒီးဖဲန့ၣ်ဘျီန့ၣ် အဖုန့ၣ် မၢလီၤပှီၢ်လီၤဝဲဒၣ်နီၤ တဲဝဲဒၣ်လံၤခွါဧၢ, ဘၣ်ဃးလၢနထူၣ်မီစ့တဖျၢၣ်န့ၣ် တဘၣ်အိးထီၣ်ကြီအခိၣ်တဂ့ၤနီၤ. နတဘၣ်အိးထီၣ်ကြီအခိၣ်ဘၣ်. ဘၣ်မနုၤဃိလဲၣ်န့ၣ်န့ၣ် တၢ်လိၣ်ဒီးနၤဒိၣ်ဒိၣ်မုၢ်မုၢ် တၢ်ကိၢ်တၢ်ဂီၤဒီးနၤဒိၣ်မုၢ်မုၢ်ဒိၣ်ဒိၣ်မုၢ်မုၢ်လၢ နတူၢ်မ့ၢ်တသ့ နတူၢ်မ့ၢ်တဘၣ်လၢၤဘၣ်, နအိၣ်တသ့ နအိၣ်မ့ၢ်တဘၣ်လၢၤဘၣ်, တၢ်သံဒုးကတုၤနၤဘျီအဆၢကတီၢ်န့ၣ်န့ၣ် နကထုးထီၣ်ဝဲဒၣ် နကအိးထီၣ်ဝဲဒၣ်နထူၣ်မီစ့တဖျၢၣ်အခိၣ်န့ၣ်လီၤ. မ့မ့ၢ်လၢအလံၤမုၣ်အီၤန့ၣ်နီၤ အဖုန့ၣ်တဲအီၤဒ်နၤဧၢ လံၤမုၣ်ဧၢ နဲဒၣ်န့ၣ်န့ၣ် သံၣ်တဘ့ၣ်လၢဖုဟ့ၣ်နၤဒုးန့ၣ်နီၤ အဝဲန့ၣ်ဒ်နမ့ၢ်ပိာ်မုၣ်တဂၤအသိးန့ၣ်ဒုး သံၣ်န့ၣ်အရ့ဒိၣ်လီၤနီၤ. နကဘၣ်ခွံနခိၣ်လၢကတီၢ်လၢကတီၢ်နီၤ. ဒီးဘၣ်ဃးလၢနဖုဟ့ၣ်နၤသံၣ်တဘ့ၣ်ဒုး နမ့ၢ်ခွံလီၤနခိၣ်ဝံၤအလီၢ်ခံဒုး ပှၤပိာ်တံၤပိာ်ခွါ ပှၤဖိဒံဖိသၣ်ဒိၣ်ထီၣ်သီမုၣ်နီၤ ဖိသၣ်ခွါ ပှၤဖိသၣ်ခွါ လီၤဆီဒၣ်လၢပှၤပိာ်ခွါသ့ၣ်တဖၣ်န့ၣ်ဒုး ဖဲလၢနမ့ၢ်ခွံထီၣ်နခိၣ်ဝံၤအလီၢ်ခံ နမ့ၢ်ဟးန့ၣ်ဒုးန့ၣ်နီၤ ပှၤဖိသၣ်ခွါသ့ၣ်တဖၣ်န့ၣ်ဒုး အမဲာ်ကမူၤမဲာ်ကကမၣ်ဝဲဒၣ်လၢ နဒိၣ်တၢ်ဂ့ၤနဒိၣ်တၢ်ဝါန့ၣ်လီၤ. အဃိန့ၣ်ဒီး ဖုတဲ နမ့ၢ်ပိာ်မုၣ်တဂၤအသိးန့ၣ်နီၤ တဘၣ်ပာ်ဒိၣ်နသးယံာ်ဘၣ် တကးဒံးဘၣ်န့ၣ်နီၤ နကဘၣ်ကတီၤလီၤနတၢ်အိၣ်ဆူၣ်အိၣ်ချ့ တကးဒံးဘၣ်န့ၣ် နကဘၣ်ပာ်ကဲလီၤနလုၢ်နပှ့ၤလၢနဒိၣ်ပိာ်မုၣ်ဂ့ၤအဃိန့ၣ်လီၤ. ဖဲန့ၣ်ဘျီန့ၣ်ယၤ တၢ်တဲဝဲဒၣ်လၢအလံၤမုၣ်န့ၣ်ဒုး တုၤမ့ၢ်လၢဖုဟ့ၣ်လီၤ အဝဲသံၣ်တဘ့ၣ်ဝံၤဘျီန့ၣ် အဝဲသးခုရၣ်နီၤ. ဒီးမ့မ့ၢ်လၢ အလံၤခွါဖိၣ်ဃဲအီၤန့ၣ် တၢ်တဲလၢဖုဟ့ၣ်လီၤဘျီန့ၣ်ဒီး ပှၢ်ဝဲန့ၢ်ဘၣ်ထူၣ်မီစ့တဖျၢၣ်လီၤ သးခုရၣ်ယံာ်နၤဧၢ, စံးဘျုးစံးဖှိၣ်အဖုဒီး ဒွးဝဲဒၣ်လၢအကခွဲးအီၣ်လီၤမ့ၤနီၤ. ဒီးအဖုတဂၤဒုးတဲလၢမၤတပ့ၢ်လၢၤဘၣ်နနီၢ်ကီၢ်ဒီး တုၤမ့ၢ်လၢအဒီပုၢ်ဝဲၢ်ခံဂၤလဲၤခွဲးလီၤအီၣ်မ့ၤ ကကိးအီၣ်ဝဲဒၣ်အဖုမ့ၤဆၢကတီၢ်ဒီး အဖုန့ၣ်အသးသမူဟးထီၣ်န့ၣ်လီၤ. ဒီးဖဲန့ၣ်ဝံၤလီၢ်ခံဘျီန့ၣ် ဒီပုၢ်ဝဲၢ်ဖိခံဂၤန့ၣ်မၤတဘၣ်လၢၤဘၣ်နၤဧၢ လဲၤလၢဒူဖိသဝီပူၤန့ၣ် လဲၤတဲလံနီၤ, တဲဝဲဒၣ်သးဖုဒုးတအိၣ်လၢၤဘၣ် ကန့ၣ်ကန့ၣ်နာ်က့န့ၣ် ဒူဖိသဝီဖိတဂၤမးတဟဲမၤဘူး တဂၤမးတဟဲကွၢ်စၢၤအီၤ, တဂၤမးတဟဲတိစၢၤမၤစၢၤဝဲဒၣ် အဝဲသ့ၣ်အဒီပုၢ်ဒီဝဲၢ်ခံဂၤန့ၣ်ဘၣ်နီၤ. ဒီးဖဲန့ၣ်မ့ၢ်ဘၣ်တဲန့ၣ် ဖိၣ်ဃဲန့ၣ် အဝဲန့ၣ် တၢ်လၢဖိၣ်ဃဲတဂၤန့ၣ် အမံၤအိၣ်နီၤ, အမံၤဝဲဒၣ်လၢတကူလၢၢ်တဲဝဲဒၣ်, ဘၣ်ဆၣ်နာ်က့ပှၤကိးညီနုၢ်လၢဖိၣ်ဃဲဖိၣ်ဃဲနီၤ. မ့မ့ၢ်လၢအဒ့မုၣ်တဂၤန့ၣ် ဘၣ်တၢ်ကိးဝဲဒၣ်မံၤလၢ ဖီလ့လ့နီၤ. နီၢ်ကီၢ်န့ၣ် နီၢ်ကီၢ်ဝဲဒၣ်ဒ့မုၣ်တဂၤန့ၣ် ပှၤကိးအါတက့ၢ်ပှၤကိးဝဲလၢအဖုၣ်နီၤ, ပှၤကိးလၢဖီလ့ဖီလ့ယါန့ၣ်နီၤ. နာ်က့န့ၣ် ပှၤဒီပုၢ်ဝဲၢ်ခွါ ပှၤဒီပုၢ်ဝဲၢ်ခံဂၤန့ၣ် အိၣ်ဒီးအိၣ်ဝဲဒၣ်မံၤအသၣ်နီၢ်ကီၢ်လီၤနီၤ. ဒီးမ့ၢ်ဘၣ်တဲတဘျီန့ၣ်န့ၣ် တၢ်တဲလၢအကၠီတကူလၢၢ်န့ၣ်နီၤ, အဝဲန့ၣ်အနီၢ်ဒိၣ်တစဲးအဃိန့ၣ် အအဲၣ်ဒိးဘၣ်သးကီးလၢပှၤကူပှၤကညီပှၤဂုၤပှၤဂၤသ့ၣ်တဖၣ်န့ၣ် ကဟဲတိစၢၤမၤစၢၤဒီးကဟဲခူၣ်လီၤစၢၤဂၤဖုနီၤ. အဝဲန့ၣ်ဟးတဲဘၣ်ဝဲဒၣ်ပှၤဒူဖိသဝီဖိ, ပှၤသူၣ်က့သးပှၢ်မ့ၢ်ဂ့ၤ အတံၤဖိသကိးဖိ ပှၤအိၣ်ဖဲဒူဖိသဝီပူၤသ့ၣ်တဖၣ်န့ၣ်နီၤ, မတၤတဂၤမးတဟဲဘၣ်နီၤ. မတၤတဂၤမး တဟဲမၤစၢၤဘၣ်တကးဒံးဘၣ်န့ၣ် ပှၤတဂၤ ပှၤတဂၤဂၤလၢ ကဟဲထီၣ်ဘူးကဟဲမၤစၢၤဝဲဒၣ် ပှၤဒီပုၢ်ဝဲၢ်ခွါ ပှၤဒီပုၢ်ဝဲၢ်ခံဂၤအံၤဘၣ်နီၤ. ဒီးမ့ၢ်တဲလၢတကူလၢၢ်န့ၣ်တဘျီန့ၣ် အတဲဘၣ်ဒ့မုၣ်န့ၣ် ဒ့မုၣ်ဧၢ, ပမ့ၢ်ပာ်ပဖုယၤဒုးန့ၣ် ကနၢလီၤနီၤ. အဃိန့ၣ်ဒုး ကၠီဒုးကလဲၤခူၣ်လီၤဝဲဒၣ် ဖုဖုအပူၤဖဲဒၢးခီၣ်ထံးတီတီလီၤ. ဘၣ်မနုၤဃိလဲၣ်, ပကၠီဒုးတန့ၢ်ဘၣ် ပဒီပုၢ်ဝဲၢ်ဖိခံဂၤဒၣ်. တၢ်ဖဲန့ၣ်န့ၣ် တကူလၢၢ်န့ၣ် အကစၢ်နီၢ်ဆံးတစဲး အနီၢ်ဆံးက့လီၤနီၤ. ဒီးဒ့မုၣ်ဖီလ့န့ၣ်နီၤ အဝဲန့ၣ် အညါဘီအနီၢ်ဆံးဒံးက့လီၤ. အဃိန့ၣ် ဒီပုၢ်ဝဲၢ်ခံဂၤလၢန့ၣ် အကၠီဝဲဒၣ်ဖုတဂၤန့ၣ် တန့ၢ်ဒံးဘၣ်နီၤ. ဖဲန့ၣ်ဆၢကတီၢ်န့ၣ် မ့ၢ်ဘၣ်တဲလၢအကၠီန့ၣ် တဲဝဲဒၣ်ဒ့မုၣ်လၢကလဲၤခူၣ်လီၤဒၣ်ဖုပူၤတီတီဖဲဒၢးခီၣ်ထံးလီၤဒီး အဝဲလဲၤခူၣ်ဝဲဒၣ်န့ၣ် ခူၣ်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 ဘျီန့ၣ် လၢဒ့မုၣ်တဂၤန့ၣ် တဲကၠီဧၢ တဲဝဲဒၣ်ဖုဘၢလံ တဲဝဲဒၣ် ဖုဖုဒုးအဘၢလံ. အဃိန့ၣ်ဒီး ပကအိးထီၣ်ဖုဒါခဲ, ပကအိးထီၣ်ဖုဒါဒီး ပကဆီၣ်လီၤတဲဝဲဒၣ်ဖဲဖုဒါဃိဒီး ကလီၤတဲဝဲဒၣ်ဖဲတၢ်ပူၤဒီး ပကတွံၢ်အီၤဖဲန့ၣ်ဝံၤလီၤ တဲဝဲဒၣ်. ဖဲန့ၣ်ဘျီဒီး ဒီပုၢ်ဝဲၢ်ခံဂၤန့ၣ် မၤဝဲဒၣ်ဒ်သိး အဝဲသ့ၣ်တၢ်ကူၣ်အသိးန့ၣ် ခူၣ်လီၤဘၣ်ဘၢဝဲဒၣ်ဖုတဂၤန့ၣ်ဝံၤက့နီၤ. ဖဲန့ၣ်ဘျီဒီးပှၤတကူလၢၢ်န့ၣ် အဝဲတဲဘၣ်ဒ့မုၣ်န့ၣ် တဲဝဲဒၣ်ဒ့မုၣ်ဧၢ တဲဝဲဒၣ်ဖုဖုတဲပှၤလၢပမ့ၢ်တအိၣ်လၢဖဲ သးမ့ၢ်တအိၣ်လၢၤဘၣ်န့ၣ် ပကဘၣ်ပိာ်ထီၣ်လိာ်သးခံဒီး ပကဘၣ်ပိာ်ထီၣ်ဝဲဒၣ်ထံကျိတဘိန့ၣ် တုၤလၢထံကျိတဘိန့ၣ် အကွၢ်ခံတုၤလၢ ပထံၣ်ဝဲဒၣ်ပှၤကူပှၤကညီ တဲဝဲဒၣ်. ဒီးမ့ၢ်ဘၣ်တဲလၢအဖုၣ်န့ၣ် ဒီပုၢ်ဝဲၢ်မုၣ်ဒီပုၢ်ဝဲၢ်ခွါခံဂၤန့ၣ် မၤဝဲဒၣ်ဒ်သိးအဖုမၢလီၤအသိးန့ၣ်လီၤ. ဝံထီၣ်ထၢၣ်ဝံထီၣ်မီၤနီၤ. ဖဲလၢအဒီပုၢ်ဝဲၢ်ခံဂၤ ဒီပုၢ်ဝဲၢ်ဖိခံဂၤန့ၣ် ဝံထီၣ်ထၢၣ်ဝံထီၣ်မီၤ ဟးထီၣ်ဆၢကတီၢ်န့ၣ် လဲၤလီၤလၢသဝီပူၤန့ၣ် တဲဘၣ်ပှၤဒူဖိသဝီဖိ တဲဝဲဒၣ်လၢ တဲဝဲဒၣ်ဒူဖိသဝီဖိသ့ၣ်ဧၢ တၢ်ဘျုးတၢ်ဖှိၣ်လီၤ တဲဝဲဒၣ်. ပဝဲဒီပုၢ်ဝဲၢ်ဖိခံဂၤဒီး ပမ့ၢ်မၤကမူၤမၤကမၣ်ဘၣ်သုမ့ၢ်ဂ့ၤ, ဒ်သိး ပမ့ၢ်ကဲဖိၣ်ဃဲဆၢခိၣ်မ့ၢ်ဂ့ၤ, ပမ့ၢ်အိၣ်ဘၣ်လၢသုဒူပူၤသုသဝီပူၤဒီး သုမ့ၢ်သူၣ်ဘၣ်အၢသးဘၣ်အၢဘၣ်ဖုးပှၤလၢ ပအိၣ်လၢသုဒူပူၤသုသဝီပူၤအဃိန့ၣ်န့ၣ် ခဲဒုးပကဟးထီၣ်လီၤ ဝံသးစူၤဘၣ်ပှၤနီၤ. ပှၤဒီပုၢ်ဝဲၢ်ဖိခံဂၤန့ၣ် တချုးလၢဟးထီၣ်သဝီဒံးဘၣ်န့ၣ် ပှၤဖဲန့ၣ်န့ၣ် ပှၤသဝီဖိသ့ၣ်တဖၣ်န့ၣ်ဒုးန့ၣ် ထုးထီၣ်ဒီးနီၣ်လဲၤ, ထုးထီၣ်ဒီးနီၣ်ပၤ, လူၤတီၢ်ပသ့ဝဲဒၣ်ပှၤဒီပုၢ်ဝဲၢ်ခံဂၤန့ၣ်, ဃါအ့ကၠိအ့န့ၢ်ဝဲ ဃါထုးဃါဒိးဝဲ ဃါဒံးဒိးအ့ကၠိအ့န့ၢ်လူၤတီၢ်ဖဲဝဲနီၤ. မ့ၢ်ဒီးတကူလၢၢ်ဒီးအဒ့မုၣ်ဖီလ့န့ၣ် ကၢထီၣ်က့ၤခံဂၤ အဝဲသ့ၣ်စံးထီၣ်ဝဲဒၣ်လၢထံခံန့ၣ်လီၤနီၤ. ဒီးမ့ၢ်ဘၣ်တဲဒီပုၢ်ဝဲၢ်ဖိခံဂၤန့ၣ်ထီၣ်နီၤ, ထီၣ်မးထီၣ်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 လဲၤပိာ်ထီၣ်ထံကျိန့ၣ် ပိာ်ထီၣ်ထီၣ်ဒီးလ့ကပၤလၢၢ်ကပၤလ့ကပၤ ပိာ်လီၤတၢ်ကပူၤတၢ်ကပၤ ပိာ်ထီၣ်တၢ်တြီပူၤန့ၣ် မ့ၢ်တဲလၢအဖုၣ်န့ၣ် လဲၤမံလၢကျဲတသီနီၤ. လဲၤမံလၢကျဲတသီဘျီဒုးန့ၣ် ပှၤတထံၣ်တၢ်လီၤတိၢ်လီၤဆီနီတမံၤဒံးဘၣ်နၤဧၢ. ဖဲန့ၣ်စးထီၣ်လဲၤကဒီးလီၤနီၤ. လဲၤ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  မ့ၢ်ဘၣ်တဲန့ၣ် လဲၤဒီးဝဲဒီနံၤ ဒီနံၤနီၤ တုၤလၢမုၢ်ခ့ဆွံန့ၣ် တထံၣ်ဒီးတၢ်ဘၣ် တထံၣ်ဒီးပှၤကူပှၤကညီဒံးဘၣ်နီၤ. ခံဂၤန့ၣ် မ့ၢ်ဘၣ်တဲလဲၤမံဝဲဒၣ်လၢကျဲန့ၣ် နွံသီကျဲတဲဝဲဒၣ်. လဲၤမံဝဲဒၣ်နွံသီကျဲဘျီန့ၣ် လဲၤထံၣ်ဝဲဒၣ်လၢဒဲဖိတဖျၢၣ်နီၤ. လဲၤထံၣ်ဝဲဒၣ်လၢဒဲဖိတဖျၢၣ်ဘျီန့ၣ်န့ၣ် မ့ၢ်လၢတကူလၢၢ်န့ၣ်ဒၣ်ကဲလၢကၠီဒီး အဝဲန့ၣ်လဲၤကိးဝဲဒၣ်န့ၣ် တဲဝဲဒၣ်ဟံၣ်ကစၢ်, အၢ ဟံၣ်ကစၢ်အိၣ်ဧါ တဲဝဲဒၣ်. အဝဲလဲၤကိးဝဲန့ၣ်ဘျီဒီး မ့ၢ်ဘၣ်တဲန့ၣ် ဟံၣ်ကစၢ်န့ၣ်ဟဲလီၤလၢဖုသးပှၢ်တဂၤနီၤ. ဒီးတၢ်တဲလၢဖုသးပှၢ်တဂၤန့ၣ်ဒုး ခိၣ်ဆူၣ်ဝါခါဆူၣ်ဝါခါဆူၣ်ဖးထီနီၤ. ဖဲန့ၣ်ဘျီဒုးန့ၣ် တၢ်ဟဲတဲဒ်လဲၣ်န့ၣ် တၢ်တဲတၢ်လံၤမုၣ်တၢ်လံၤခွါဧၢ သုကလဲၤဖဲလဲၣ်. ဘၣ်ဃးလၢဖုအိၣ်တၢ်လီၢ်ဖဲန့ၣ် မတၤတဂၤမးဟဲတတုၤဘၣ်. တကးဒံးဘၣ်န့ၣ် ပှၤဟဲလၢအတုၤလၢညါသ့ၣ်တဖၣ်န့ၣ် သူၣ်ပှၢ်သးပှၢ်သံလၢာ်လံ. မ့ၢ်မတၤတဲယက့ၤသုလၢသုဟဲဖဲလဲၣ်, မ့ၢ်မတၤဟဲဆှၢသုလဲၣ် တဲဝဲဒၣ်. ဖဲန့ၣ်တကူလၢၢ်န့ၣ် အဝဲတဲဘၣ်ဝဲဒၣ်ဖုသးပှၢ်တဂၤန့ၣ်ဒ်အံၤနၤဧၢ, တဲဝဲဒၣ်ဖုဧၢ, တဲဝဲဒၣ်, ဘၣ်ဃးဝဲဒၣ်လၢယဖုလၢတချုးသံဒံးဘၣ်န့ၣ် အဝဲတဲယၤလၢ ဟဲထီၣ်ဝဲဒၣ်ပီထီၣ်ထံကျိတဘိအံၤ တုၤလၢထံကျိကွၢ်ခံန့ၣ် နကထံၣ်ဘၣ်ဝဲဒၣ်ပှၤအိၣ်ဖဲန့ၣ် တဲဝဲဒၣ်. အဃိန့ၣ်ဒီး မ့ၢ်ဘၣ်တဲန့ၣ် ပကနၣ်ဝဲဒၣ်ပဖုကလုၢ်ဒီးပဟဲထီၣ်, ဒီးပဖုတအိၣ်လၢၤဘၣ်လီၤန့ၣ် ပဟဲထီၣ်ဝဲဒၣ်လၢနအိၣ်န့ၣ်လီၤ. တၢ်တဲဝဲဒၣ်ဖဲန့ၣ်လီၤန့ၣ် ဖုသးပှၢ်န့ၣ်တဲအီၤဒ်အံၤ, တဲလံၤမုၣ်လံၤခွါဧၢ, ဟဲထီၣ်လၢဟံၣ်ပူၤန့ၣ်, ဟဲထီၣ်, ဖဲန့ၣ်ဘျီန့ၣ် မ့ၢ်ဘၣ်တဲတကူလၢၢ်ဒီးဒ့မုၣ် အဝဲ ဖီလ့လ့န့ၣ်လီၤ. အဝဲဒၣ်ဒီပုၢ်ဝဲၢ်ခွါ ဒီပုၢ်ဝဲၢ်မုၣ်ခံဂၤန့ၣ် ဒီပုၢ်ဝဲၢ်ခံဂၤန့ၣ် လဲၤထီၣ်လၢဟံၣ်ပူၤ, လဲၤထီၣ်ဖဲလၢတကူလၢၢ်ဒီး တုၤမ့ၢ်လၢလဲၤထီၣ်လၢဖုဒၣ်န့ၣ်ဟံၣ်ပူၤတဘျီဃီန့ၣ်နီၤ ဆ့ၣ်နီၤအိၣ်ဃိဒိၣ် လဲၤပဲာ်ထီၣ်အစုနီၤ. အဒ့မုၣ်န့ၣ်ဆ့ၣ်နီၤလဲၤပဲာ်ထီၣ်အစုဃဲဖဲန့ၣ်, ဖုသးပှၢ်ဒီးဟဲက့ၤထီၣ်လၢဒၢးပူၤတဘျီန့ၣ်နီၤ, ပှၢ်ဖုသးပှၢ်တဲအီၤဒ်နၤဧၢ, တၢ်လံၤဖိဧၢ တဲဝဲဒၣ်, သုဝဲခံဂၤန့ၣ် မ့ၢ်သုမိၢ်သုပၢ်သုပုၢ်သုဝဲၢ်တအိၣ်ယၤ, သုဘၣ်ဟဲညီတပၢၢ် သုဘၣ်ဟဲညီလၢယအိၣ်န့ၣ်. ဖဲန့ၣ်ဒုးတကူလၢၢ်တဲဝဲဒၣ်, အၢ ပမိၢ်ပပၢ်န့ၣ်သံဒၣ်ပှၤလၢပဖိသၣ်ခါလံနီၤ. အဃိန့ၣ်ဒီးပဖုန့ၣ်ကွၢ်လုၢ်ဒိၣ်ထီၣ်ပှၤ, မ့ၢ်ဘၣ်တဲန့ၣ် ပဒိၣ်ထီၣ်ဘၣ်လၢပဖုတၢ်ကဟုတၢ်ကယၢ်ဖီလာ်, ဒီးတကးဒံးဘၣ်န့ၣ် ပဝဲသ့ၣ်တဖၣ်န့ၣ်နီၤ ပအိၣ်လၢဒူပူၤသဝီပူၤဖဲန့ၣ် ပှၤမၤအၢမၤသီပှၤနီၤ. ပှၤမၢပှၤမ့ၢ်ဂ့ၤ ပှၤကွၢ်လၢပှၤအဲၣ်ဒိးမၤပှၤ ပှၤတီၢ်ပှၤ ပှၤဆိၣ်ပှၤထုပှၤနီၤ. အဃိန့ၣ် တုၤလၢပဟးထီၣ်ဒၣ်လဲာ်န့ၣ် ပှၤဒူဖိသဝီဖိဒီသဝီန့ၣ် လူၤတီၢ်ပှၤဒီး တကးဒံးဘၣ်န့ၣ် ပဘၣ်စံၣ်ဖျိးဒီး ပကဘၣ်ဟဲတုၤလၢနအိၣ်န့ၣ်လီၤ. အဃိန့ၣ်ဒီး ပဝဲဒီပုၢ်ဝဲၢ်ဖိခံဂၤဒီး ဒိၣ်ထီၣ်ဘၣ်လၢတၢ်နာ်တၢ်ကျံၤအလီၢ်လီၤနီၤ. မ့ၢ်ဘၣ်တဲဖဲန့ၣ်လီၤန့ၣ် ဖုသးပှၢ်တဲ အၢ တၢ်လံၤဖိ တဘၣ်ကိၢ်ဘၣ်ဂီၤတဂ့ၤ တဲဝဲဒၣ်, ဘၣ်ဃးလၢတၢ်တရၢၢ်န့ၣ် တဘၣ်ကိၢ်တဘၣ်ဂီၤတဂ့ၤ, ဒီးတၢ်ပူၤကွံာ်န့ၣ် တဘၣ်ဆိကမိၣ်လၢၤတဂ့ၤ တဲဝဲဒၣ်. ပှၤလၢအမၤတၢ်အၢန့ၣ် ပှၤလၢအတမၤစၢၤဝဲဒၣ်ပှၤဖိၣ်ဃူပှၤဖိၣ်ဃဲဘၣ်, ပှၤလၢအအိၣ်ဒီးတၢ်အိၣ်တၢ်ယၢၤဒီး မ့ၢ်တမၤစၢၤပှၤဖိၣ်ဃဲ ပှၤဖှီၣ်ဖိယာ်ဖိဘၣ်န့ၣ်န့ၣ် မုၢ်တနံၤနၤကသ့ၣ်ညါဘၣ်ဝဲလီၤ တဲဝဲဒၣ် တဘၣ်ကိၢ်တဂ့ၤ. ဒီးတၢ်တဲတယံာ်တမီၢ်ဘျီဒီး တကူလၢၢ်န့ၣ် အဝဲအိၣ်ဒီးဖုသးပှၢ်ဖဲန့ၣ် ဖုသးပှၢ်တဂၤန့ၣ်နီၤ, အဝဲဒၣ်န့ၣ် တအီၣ်တၢ်ဖံးတၢ်ညၣ်ဘၣ်နၤဧၢ ဖုသးပှၢ်တဂၤန့ၣ်, အီၣ်ဘၣ်ဃးလၢတၢ်သူတၢ်သၣ်နီၤ, ဒ်အမ့ၢ်ဝဲဒၣ်တဒွံသၣ် မ့ၢ်တၢ်သူတၢ်သၣ်လၢ ပှၤသူၣ်က့သးပှၢ်လၢပျၢၤအီၣ်တၢ်သူတၢ်သၣ်သ့ၣ်တဖၣ်န့ၣ်န့ၣ်, ဖုသးပှၢ်န့ၣ် အီၣ်ဒၣ်တၢ်သ့ၣ်တဖၣ်န့ၣ်လီၤ. ဒီးမ့ၢ်ဘၣ်တဲလၢပှၤဒီပုၢ်ဝဲၢ်ခံဂၤဒုးဒၣ်, မ့ၢ်ဘၣ်တဲလၢအဝဲသ့ၣ်န့ၣ် အီၣ်မ့ၤအီထံနီၤ, တုၤမ့ၢ်လၢလဲၤအိၣ်ဒီးဖုသးပှၢ်တၢ်န့ၣ် ထံၣ်ဒၣ်ဖုသးပှၢ်ဟးအီၣ်ကၠီလၢတကွံသၣ်မတၤသၣ် နဲးသၣ်ကွၢ်လီၤတၢ်သူတၢ်သၣ်န့ၣ်, ပှၤဘၣ်အီၣ်ပီၢ်ဝဲအခီၣ်ထံးန့ၣ် ဖးနးယါယ့နီၤ. ဒီးတၢ်တဲလၢဖုသးပှၢ်န့ၣ် အဝဲန့ၣ် ဖဲအဟံၣ်ခီၣ်ထံးကပိာ်ကပၤနာ်က့ သူဒ်သိး တကွံမ့ၢ်ဂ့ၤ, ဒ်သိးတၢ်သူတၢ်သၣ်နဲးသၣ်မ့ၢ်ဂ့ၤနီၤ သူဝဲဒၣ်နီၤ. ဒီးအဝဲသ့ၣ်န့ၣ် အီၣ်ဝဲဒၣ်တၢ်ယါန့ၣ် တနံၤဂီၢ်တနံၤဂီၢ်နၤဧၢ, ဒီးမူဝဲက့လီၤ. ဒီးဖဲန့ၣ်ဘျီန့ၣ် ဘၣ်တနံၤနီၤ, ဖုသးပှၢ်န့ၣ် တဲဘၣ်ဝဲဒၣ်တကူလၢၢ်န့ၣ်, တဲလံၤခွါဧၢ, ဖုဖုနၤဒုးသးပှၢ်ထီၣ်လံနီၤ, ဖုဒုးမၤတပ့ၢ်လၢၤယ့ၢ်ဘၣ်, ဒ်နဖုတအိၣ်လၢၤယ့ၢ်ဘၣ်အသိးနာ်က့ဒီး ဖုနာ်က့ဖုသးပှၢ်ထီၣ်လံဒီး အဃိန့ၣ်ဒုး ဖုနာ်က့မၤတပ့ၢ်လၢၤဘၣ်နီၤ. ဖုကသံဆံးဆံးမီၢ်ဒုး ဖုတဲနၤတဘၣ်ဘၣ်အဃိန့ၣ်န့ၣ်နီၤ, တချုးလၢဖုသံတဘၣ်န့ၣ်န့ၣ်, ဖုဟ့ၣ်လီၤကီနၤ ဖုဘီနီၣ်ထိးတဘိတဲဝဲဒၣ်. ဘၣ်ဃးလၢဖုဘီနီၣ်ထိးတဘိအံၤဒုး တမ့ၢ်ကီးလၢဘီနီၣ်ထိးလၢအသူအပူၤထဲန့ၣ်တၢၢ်ဘၣ်တဲဝဲဒၣ်. နာ်က့ဒုးနသူကသ့တဘျုးမံၤညါက့ၤ ဖုကပျးနၤမးတဲဝဲဒၣ်. ဖဲန့ၣ်ဘီနီၣ်ထိးတဘိန့ၣ်နီၤ, နမ့ၢ်ကွၢ်ထံထံယိယိဖိန့ၣ် နကွၢ်ဒ်သိးပှၤဘီနီၣ်ထိးယိယိဖိလီၤ. ဘၣ်ဆၣ်သနာ်က့နီၤ, တၢ်တဲဝဲဒၣ်ဘီနီၣ်ထိးတဘိန့ၣ်, ဘၣ်ဃးဒ်သိးလၢ နအူပျၢ်အူသ့ၣ်သ့နီၤ, နအူပျၢ်အူသ့ၣ်န့ၣ် ဒ်သိး တၢ်အုးအိၣ်လၢသ့ၣ်ဖးထီခံလၢဃီသူဃီဂီၤခံဒၣ်လဲာ်နီၤ, နမ့ၢ်အူနာ်က့န့ၣ် တဲဝဲဒၣ် ပျၢ်အူဝဲန့ၣ်ဆူၣ်ဒိၣ်မးနီၤ, နအူနကလံၤမ့ၢ်ဆူၣ်န့ၣ် တဲဝဲဒၣ် မ့ၢ်ဘၣ်တဲဘၣ်တၢ်အုးအဘၣ်သ့ၣ် သ့ၣ်ဒ့ဝၣ်ဒ့န့ၣ် မ့ၢ်ဘၣ်တဲသ့ၣ်ဒ့ဝၣ်ဒ့ဘိၣ်ကကၢ်ညါဘၣ်ဒ့နီၤ, ပှၤပျၢ်အူဝဲန့ၣ်ဖးဆူၣ်တဲဝဲဒၣ် ဘီနီၣ်ထိးတဘိလီၤနီၤန့ၣ် ဖဲလီၤဖုသးပှၢ်န့ၣ်ပျးဒီးသီတကွဲးနၤဧၢ, ဖုသးပှၢ် ဝံၣ်န့ၢ်က့ၤဝဲဒၣ်ဘီနီၣ်ထိးတဘိန့ၣ် ဘၣ်ဂီၢ်န့ၣ်, ဖဲန့ၣ်ဘျီနီၤ, ဘီနီၣ်ထိးတဘိန့ၣ် တမ့ၢ်ဘီနီၣ်ထိးယိယိဖိလဲၣ်, နကွၢ်ကဒါထံထံနီၤ, ဘီနီၣ်ထိးတဘိလီၤဂာ်လၢဂုၢ်အီၤနီၤ, ဖဲန့ၣ်နီၤ မ့ၢ်ဘၣ်တဲန့ၣ် တၢ်တဲဝဲလၢတကူလၢၢ်န့ၣ် ကွၢ်လီၤဘီနီၣ်ထိးတဘိဒ်သိး လီၤဂာ်လၢဂုၢ်ဖဲန့ၣ်ဆၢကတီၢ်န့ၣ် တကူလၢၢ်န့ၣ် အဂုၤညီလီၢ်ခံတခါနီၤ, တဲဖုတဲဝဲဒၣ် နဘီနီၣ်ထိးတဘိ နကကဲထီၣ်လၢဂုၢ်ဧါ, အ့ ဖုတဲကဲထီၣ်ဝဲသု နကကွၢ်မးတဲဝဲဒၣ်အံၤ, ဖဲန့ၣ်ဆၢကတီၢ်န့ၣ်နီၤ, ဖု သးပှၢ်န့ၣ် ပျဲလီၤ ပာ်လီၤဝဲဘီနီၣ်ထိးတဘိန့ၣ်ရူၢ်န့ၣ်နီၤ, ကဲထီၣ်ညါလၢဂုၢ်သီတဘိတဲဝဲဒၣ်. ဂုၢ်သီတဘိန့ၣ်ဒုး တမ့ၢ်လၢဂုၢ်သီကလီကလီဘၣ်နီၤ. မ့ၢ်အ့ၣ်ဘၣ်နၤမ့ၢ်ဂ့ၤ, မ့ၢ်ဖျးဘၣ်နၤမ့ၢ်ဂ့ၤန့ၣ်နီၤ, နတကၢနတခိးဘၣ်ဒီး အစုၣ်မ့ၢ်ထီၣ်ဒုးန့ၣ်သံလီၤနီၤ. ဖဲန့ၣ်ဘျီဒုး ပှၤတကူလၢာ်န့ၣ်ဒုး အဝဲန့ၣ်လၢသးပူၤန့ၣ်ဒုး ပှၤ ပလီၤပျံၤယဲ ဂုၢ်သီတဘိအံၤဒုး မၤဘူးဘၣ်ဘူၣ်လၢၤလဲၣ်ဖု. ဖဲလီၤန့ၣ် ဖုဖးဒိၣ်န့ၣ်တဲ ဖုတဂၤန့ၣ်တဲဝဲဒ်နၤဧၢ လံၤဖိ, တၢ်လၢဂုၢ်ဝဲန့ၣ်, တၢ်လၢဘီနီၣ်ထိးဝဲန့ၣ် အိၣ်ဒီးတၢ်သိၣ်တၢ်သီယဲဖုတဲ. တၢ်လၢဘီနီၣ်ထိးဝဲန့ၣ်နီၤ, တဘၣ်မ့ၢ်လၢနသူၣ်ဒိၣ်သးဖျိးထီၣ်တၢ်တဘျီဃီဃူဒီး နကဝံၣ်လီၤခရံာ်ဒီး နကပဲလီၤပူၤဒီး ကဲထီၣ်ဂုၢ်ယၤန့ၣ်တဘျီဃီတမ့ၢ်ဘၣ်. နကဘၣ်နထ့နသး, ထ့နသးဃဲဃဲ, တုၤလၢနတူၢ်မ့ၢ်တကဲ, နကိးမ့ၢ်တကဲလၢၤဘၣ်ဘျီန့ၣ် နသူဝဲဒၣ်ဂုၢ်ဘီနီၣ်ထိးတဘိန့ၣ် နသူသ့လီၤတဲဝဲဒၣ်. ဒီးမ့ၢ်ဘၣ်တဲဖဲန့ၣ်ဘျီန့ၣ် တကူလၢာ်န့ၣ် တိၢ်နီၣ်ဃၣ်ဃဲဒီးဖုတဲဝဲဒၣ်, ဒ်သိးကကဲထီၣ်က့ၤလၢဘီနီၣ်ထိးတဘိအဂီၢ်န့ၣ် ပကဘၣ်မၤက့ၤယါလီၤဂုၢ်တဘိအံၤန့ၣ်. ဖဲန့ၣ်ဘျီန့ၣ်ယါနီၤ ဖုသးပှၢ်န့ၣ် တဲအီၤဒ်အံၤ တၢ်လံၤဖိဧၢ တိၢ်နီၣ်မ့ၢ်ဘၣ်နီၤ, တိၢ်နီၣ်မ့ၢ်ဘၣ် နတိၢ်နီၣ်တၢ်ဝဲအံၤမ့ၢ်တဘၣ်ဘၣ်ဒီး နဘၣ်ဃးလၢနဂုၢ်သီတဘိန့ၣ်ဒုး တကဲထီၣ်က့ၤနၤလၢဘီနီၣ်ထိးလၢၤဘၣ်နီၤ. အဃိန့ၣ် တိၢ်နီၣ်မ့ၢ်ဘၣ်ဖုကရိးယနၤ, ဘၣ်ဃးလၢဖုကရိးယနၤတၢ်တခါ တဲဝဲဒၣ်. ဖဲန့ၣ်ဘျီဒီး မ့ၢ်ဘၣ်တဲန့ၣ် တၢ်တဲလၢတကူလၢာ်န့ၣ် အခိၣ်နူာ်ဖျဲးအံၤလီၤနီၤ, ခိၣ်နူာ်အ့ၣ်ယနၤဧၢ, ကနၣ်ဝဲဒၣ်ဖုတဂၤန့ၣ် တၢ်တဲဝဲဒၣ်နၤဧၢ. ဖဲလီၤန့ၣ် ဖုတဲအီၤ တၢ်လံၤဖိဧၢ, နကတီၢ်နသးလံဧါ တဲဝဲဒၣ်, နကတီၢ်သးလံဧါ. ဒီးမ့ၢ်ဘၣ်တဲလၢတကူလၢာ်န့ၣ် အဝဲန့ၣ်တဲဘၣ်ဖုဧၢ, ဖုဧၢ, ယကတီၢ်သးလံနီၤ, ယခိးကနၣ်လၢနကတဲယၤလံ. ဖဲလီၤန့ၣ် ဖုသးပှၢ်န့ၣ်တဲအီၤဒ်အံၤ တၢ်လံၤဖိဧၢ, နကဘၣ်ရိးန့ၢ်ဝဲဒၣ်ထါဖိတဖျၢၣ်နီၤ. အဃိန့ၣ် ဖုကရိးယနၤနီၤ, အူရၤအူရၤ ဖုဂုၢ်သီ, ကဲထီၣ်က့ၤလၢဘီနီၣ်ထိး တဲဝဲဒၣ်. တိၢ်နီၣ်မ့ၢ်ဘၣ်နီၤ ဖုကရိးယနၤသီတဝီ တဲဝဲဒၣ်. အူရၤအူရၤ ဖုဂုၢ်သီ, ကဲထီၣ်က့ၤလၢဘီနီၣ်ထိး. ဖဲန့ၣ်ဘျီန့ၣ် မ့ၢ်ဘၣ်တဲလၢဖုသးပှၢ်န့ၣ် ရိးယဒၣ်ယဲန့ၣ်တဘျီဃီန့ၣ် ဂုၢ်တဘိန့ၣ် ကဲထီၣ်ဝဲဒၣ်လၢနီၣ်ထိးဘိတဘိဃီဝဲဒၣ်လၢဖုသးပှၢ်ဘီနီၣ်ထိးတဘိန့ၣ်လီၤ. တဘျီယါန့ၣ်ယါနီၤ, တကူလၢာ်န့ၣ်ဒုးန့ၣ် ပှၢ်သူၣ်ခုသးခုနီၤ, အသူၣ်ခုသးခုနီၤ, သူၣ်ခုသးခုတခါန့ၣ်ဒုး ပှၢ်တူၢ်ဝဲတသ့တူၢ်ဝဲတဘၣ်လၢၤဘၣ်. ဘျီန့ၣ်ဒုး အဝဲဒၣ်န့ၣ် အိၣ်ဝဲဒၣ်ထူၣ်မီတဖျၢၣ် ထူၣ်မီစ့တဖျၢၣ်နီၤ, ဒီးဘီနီၣ်ထိးတဘိလံ. တဘျီညါဒုး အဝဲသးခုဘျီန့ၣ် စံးဘျုးစံးဖှိၣ်ဝဲဒၣ်ဖုသးပှၢ်န့ၣ်, ဖုသးပှၢ်န့ၣ်ဒုး တဲဘၣ်ဝဲဒၣ်လၢအဒ့မုၣ်လၢ အဝဲဖီလ့လ့န့ၣ်နီၤ, တဲဝဲဒၣ်လံၤမုၣ်ဧၢ နဲဒၣ်ဒုး ဖုဟ့ၣ်နၤတၢ်တအိၣ်နီတမံၤဘၣ် တဲဝဲဒၣ်. ဘၣ်ဃးလၢဖုန့ၣ်နီၤ အိၣ်ဖိသၣ်ခွါပှၢ်ဂၤလီၤအဃိန့ၣ်န့ၣ်, ဘၣ်ဃးလၢပှၤပိာ်မုၣ်ပိာ်မၢၤဒီးဖုနာ်က့ တထံၣ်ဘူးထံၣ်ဘဲကြီကြီဘၣ်အဃိန့ၣ်န့ၣ် မ့မ့ၢ်လၢနဂီၢ်ဒီး ဖုဟ့ၣ်နၤတၢ်တအိၣ်နီတမံၤဘၣ် တဲဝဲဒၣ်. နာ်က့န့ၣ်နီၤ ဖုဟ့ၣ်လၢနကၠီကၠီန့ၣ်ဒုးဒီး နကၠီကၠီနာ်က့ ကကွၢ်ထွဲက့ၤဒၣ်ဝဲနၤန့ၣ် တဲဝဲဒၣ်. စးထီၣ်ဖဲန့ၣ်ဘျီဒီး မ့ၢ်ဘၣ်တဲ ဖုသးပှၢ်န့ၣ် တယံာ်တမီၢ်ဘၣ်နီၤ အဝဲဒၣ်န့ၣ်ဒီး တၢ်သးပှၢ်လံဒၣ် ပှၤသးပှၢ်တကဲလၢၤဘၣ်ယါန့ၣ်ဘျီဒီး တၢ်အိၣ်ဆူၣ်အိၣ်ချ့အမ့ၢ် ကသံဆံးယံာ်ဆံးမီၢ်မ့ၢ်သ့ၣ်ညါလီၤသးယၤတၢ်န့ၣ် တဲဘၣ်ဝဲဒၣ်ဒီပုၢ်ဝဲၢ်ဖိခံဂၤန့ၣ်လၢ တယံာ်တမီၢ်နာ်က့ ဖုဒုးတအိၣ်လၢၤဘၣ် မၤတပ့ၢ်လၢၤဘၣ်. ဒီးမ့ၢ်ဘၣ်တဲလၢအဖုၣ်န့ၣ် ဖုသးပှၢ်န့ၣ် သးသမူဟးထီၣ်ဒီးသံဝဲဒၣ်န့ၣ်လီၤ. ဖုဒၣ်န့ၣ်ဒုးတုၤလၢအသံန့ၣ် အဝဲန့ၣ်အသံတမျိုးနီၤ. အသံန့ၣ် မ့ၢ်တဲအသံဝံၤလီၢ်ခံန့ၣ်နီၤ လီၤဘှံးလီၤနီၤ. လီၤဘှံးလီၤဘှံးလီၤဘှံးလီၤန့ၣ် နကွၢ်အိၣ်ထဲန့ၣ်အဃံဒီး အိၣ်က့ၤအဃံဘျီန့ၣ် မ့ၢ်ဘၣ်တဲ တကူလၢာ်န့ၣ် အဝဲဟံးန့ၢ်ဖုသးပှၢ်န့ၣ်အဃံတက့ၢ်နီၤ. အဝဲဟံးန့ၢ်ဝဲဒၣ်ဖုသးပှၢ်န့ၣ် အဂုၢ်ဃံတက့ၢ်နီၤ. အဝဲပာ်ဃာ်ဃဲဆူန့ၢ်ဝဲလၢအထၢၣ်ပူၤဃဲနီၤ. ဘျီန့ၣ် အဝဲလဲၤခူၣ်လီၤဘၢဝဲဒၣ်ဖုသးပှၢ်န့ၣ် အဃံအကွဲသ့ၣ်တဖၣ်န့ၣ်ဘျီန့ၣ် မ့ၢ်ဘၣ်တဲအဝဲအိၣ်ဝဲဒၣ်ဖဲန့ၣ်န့ၣ် ဒီပုၢ်ဝဲၢ်ဖိခံဂၤန့ၣ် အိၣ်ဘျီန့ၣ်ယၤနီၤ မ့ၢ်ဘၣ်တဲလၢတကူလၢာ်န့ၣ် အဝဲတဲဘၣ်ဒ့မုၣ်န့ၣ် ဘၣ်တနံၤန့ၣ် တဲဝဲဒ့မုၣ်ဧၢနီၤ, ကၠီကဟးလိာ်ကွဲဘၣ် ကၠီကဟးဃုအီၣ်ကွၢ် ဖုဖုလၢညါဒုးအိၣ်ဖုအအိၣ်ဒံးခါဒုး ပအီၣ်တၢ်ဖံးတၢ်ညၣ်န့ၣ် အဝဲန့ၣ် တအီၣ်ဘၣ်အဃိန့ၣ် ပအီၣ်ဒီးတသ့ဘၣ်နီၤ. မ့မ့ၢ်လၢပဝဲနၤဒီးပှၤဒုး ပအီၣ်ညီနုၢ်တၢ်ဖံးတၢ်ညၣ်တယၢ်အဃိန့ၣ်ဒုး ပအဲၣ်ဒိးအီၣ်နီၤ တဲဝဲဒၣ်. ဒီးဒီပုၢ်ဝဲၢ်ဖိခံဂၤန့ၣ် ဒီးဒ့မုၣ်န့ၣ်တဲအီၤဒီး ကၠီဧၢ, ဒီးနမ့ၢ်ဟးဃုအီၣ်ဒၣ်န့ၣ် ဟးဃုမး တဲဝဲဒၣ်. နဃုအီၣ်ကွၢ် တၢ်မုၢ်တၢ်ဖံးတၢ်ညၣ်န့ၣ် မ့ၢ်ဘၣ်န့ၣ် နဃုအီၣ် တဲဝဲဒၣ်. တကူလၢာ်န့ၣ် ဟးဃုအီၣ်တၢ်န့ၣ် ခီၣ်ထံးန့ၣ် ဟးဃုတၢ်ဘိးဘိ ဖဲဟံၣ်အဒဲခီၣ်ထံးလီၤနီၤ. ဟးဖဲဒဲခီၣ်ထံးဘၣ်ဃးလီၤလံၣ်လံၣ်ဘီဖိ ထိၣ်ဂ့ၤဖိ ဆီမံၤဖိဒုးဒၣ်နီၤ အီၣ်ကဲဝဲလဲၣ် တဲဝဲဒၣ်. အဝဲထုးထီၣ်ဝဲဒၣ် ဘီနီၣ်ထိးတဘိန့ၣ်န့ၣ် ထုးထီၣ်နကွၢ်န့ၣ်နီၤ အူလီၤတထံၣ်န့ၣ် ပျၢ်အူန့ၣ် အဆၣ်ဖျိးထီၣ်ဆွါလီၤနီၤ. မ့ၢ်ပျၢ်အူအဆၣ်အိၣ်ဧါတအိၣ်ဧါန့ၣ် ယၤတဘၣ်ဘၣ် ဘၣ်ဆၣ်သနာ်က့န့ၣ် တၢ်တဲလၢ ဘီနီၣ်ထိးတဘိန့ၣ် လီၤဆီလီၤနီၤ. နထုးထီၣ်ဝံၤနအူလီၤန့ၣ် လီၤဂာ်ဒ်သိးလၢပျၢ်အူလဲၤတၢ်ဆူၣ်မးနီၤ, နခးလီၤဒ်သိးထိၣ်ဂ့ၤဒီးထိၣ်ဂ့ၤသံ နခးဒီးဆီမံၤဆီမံၤသံ, တဲဝဲလံၣ်ဘီအိၣ်လၢ အဝဲစုၣ်ကၠီခံဒၣ်လဲာ်န့ၣ် နအူထီၣ်ဆွံန့ၣ်နီၤ, လံၣ်ဘီလီၤတဲဖၢလီၤနီၤ, ဘျၢတဘျၢတမီၣ်န့ၣ်ညါနီၤ. ပှၤတကူလၢာ်န့ၣ်တၢ်ဖဲန့ၣ်ခါန့ၣ်နီၤ အကစၢ်တမ့ၢ်လၢဖိသၣ်ခွါဒံးဘၣ်နီၤ, ကအိၣ်ဒ်သိး 12 နံၣ် 13 နံၣ်ရဲၣ်လံ မ့ၢ်ဘၣ်တဲဒ်သိးလၢအဖုၣ်န့ၣ် ဟးဃုအီၣ်ကဒ့မုၣ်တၢ်ဖံးတၢ်ညၣ်တနံၤဘၣ်တနံၤ, တသီဘၣ်တသီဘျီန့ၣ် တကူလၢာ်န့ၣ် ဖိသၣ်ခွါထီၣ်လံ တဘျီညါန့ၣ်, ဒီးဒ့မုၣ်နာ်က့န့ၣ်နီၤ မုၣ်ဂနီၤခရၢနီၤ တၢ်တဲဝဲလၢ အဝဲနီၢ်ဖီလ့လ့တၢ်န့ၣ်န့ၣ်, တဲဖီလ့တၢ်န့ၣ်နီၤ ဒီးပှၤမုၣ်ဂ့ၤဒီးတၢ်တခါန့ၣ် ဒုးဂ့ၤဂ့ၤဘၣ်ဂ့ၤကဲနီၤ. ဒီးဘၣ်တနံၤန့ၣ် အကၠီဟးတဘျီန့ၣ် အကၠီတဲအီၤ ဒ့မုၣ်ဧၢ, နဲဒၣ်န့ၣ် နအိၣ်လၢလီၢ်ခံဒုန့ၣ် ကၠီကတဲနၤဒ်လီၤ, ကၠီကမၣ်လီၤပီထွဲလီၤနၤနီၤ. တဘၣ်ဟးလၢအဂုၤအဂၤ တဘၣ်ဟးနီၣ်လိၣ်တဂ့ၤအီၤ ဒ့မုၣ်ဧၢ, နလဲၤဒၢၣ်အီထံဒၣ်လဲာ်နီၤ, ဖဲလၢကၠီတအိၣ်ဘၣ်ဆၢကတီၢ်န့ၣ်န့ၣ် နတဘၣ်လဲၤဒၢၣ်အီထံဘၣ်. တကးဒံးဘၣ်န့ၣ် ဟီၣ်ခိၣ်လိၤဃီသွါကးပ့ၢ်တြဲၤ, ကးပ့ၢ်နတြဲၤ တဘၣ်လဲၤလီၤလၢဟီၣ်ခိၣ်လိၤတဂ့ၤ တဲဝဲဒၣ်. ဃီသွါဒၣ်လဲာ်န့ၣ် တဘၣ်လဲၤလီၤနီတသွါဘၣ်, ကဘၣ်အိၣ်လၢဟံၣ်ပူၤဒီးအိၣ်ခိးကၠီတုၤလၢကၠီမ့ၢ်ဟဲက့ၤမး, နမ့ၢ်အဲၣ်ဒိးဟးလိာ်ကွဲန့ၣ် ကၠီကဟးလိာ်ကွဲယနၤန့ၣ်လီၤ. ဒီးမ့ၢ်ဘၣ်တဲန့ၣ်နီၤ, အဝဲဖီလ့န့ၣ် အဝဲကနၣ်ဝဲဒၣ်ကၠီကလုၢ်နီၤ, ခီၣ်ထံးန့ၣ် ကနၣ်ဝဲဒၣ်ကၠီကလုၢ်ဒိၣ်မးန့ၣ်လီၤ. ဒီးဘၣ်တနံၤန့ၣ် အကၠီန့ၣ်ဟးယံၤနၤဧၢ, အကၠီဟးယံၤဘျီဒီး မ့ၢ်ဘၣ်တဲန့ၣ် ဘၣ်လဲၤညါတၢ်ဖးယံၤ ဟးလိာ်ကွဲဝဲဖးယံၤဒီး ဒ့ဟးဒ့မုာ်ဘၣ်အီၤ, ဒ့ဟးဒ့မုာ်ဘၣ်အီၤ, ဒ့လဲၤဒ့မုာ်ဘၣ်လီၤဒီး ဟဲက့ၤလၢဟံၣ်ဘၣ်တုၤလၢာ်လဲၣ် တၢ်ဘျီညါဒုး, ဒီးမုၢ်ဟါန့ၢ်အီၤလၢပှၢ်ပူၤနီၤ. တုၤလၢမုၢ်ဟါန့ၢ်အီၤလၢပှၢ်ဘျီန့ၣ် ပှၢ်အဝဲန့ၣ် ကဟဲက့ၤနာ်က့တထံၣ်ကျဲလၢၤဘၣ်နၤဧၢ တၢ်တဘျီညါဒုး, တုၤမ့ၢ်လၢကဟဲက့ၤတထံၣ်ကျဲလၢၤဘၣ်န့ၣ် အဝဲမံတ့ၢ်ဝဲဒၣ်လၢပှၢ်ပူၤန့ၣ်လီၤ တဘျီညါ. မ့မ့ၢ်လၢဒ့မုၣ်လၢအိၣ်လီၢ်ခံဒုးန့ၣ် ဘၣ်ကိၢ်ဘၣ်ဂီၤညါန့ၣ် မ့ၢ်ယကၠီတၢ်မ့ၢ်မၤကီသးကလဲၣ် မ့ၢ်ဟးမ့ၢ်ဂုၢ်အ့ၣ်သံအီၤ မ့ၢ်ဘီၣ်သိၣ်တၢ်ဝဲၤအီၣ်သံဝံၤအီၤ မ့ၢ်မတၤဒုး မ့ၢ်ဘီၣ်သိၣ်အီၣ်ဧါ မ့ၢ်မတၤဒုး တၢ်ကကဲထီၣ်သးဒီးဒ်လဲၣ်န့ၣ်နီၤ. အဒ့မုၣ်တၢ်န့ၣ်ဒုးဘၣ်ကိၢ်ဘၣ်ဂီၤ တဲဝဲဒၣ်, အိၣ်ဝဲမးတသ့ အိၣ်ဝဲမးတဘၣ်လၢၤဘၣ်နီၤ. ဖဲန့ၣ်ဘျီန့ၣ် ယတၢ်တဲဝဲဒၣ် မ့မ့ၢ်ဘၣ်ဃးလၢတဲဝဲ နဖီလ့န့ၣ်ဒုးနီၤ, နီၢ်ဖီလ့န့ၣ် ဖီလ့န့ၣ်ဒုးပှၢ်တဘျီန့ၣ်ဒုး အိၣ်ဝဲတသ့လၢၤဘၣ်န့ၣ် မံတန့ၢ်လၢၤဘၣ်. မံတန့ၢ်လၢၤဘၣ်နၤဒီးတၢ်မုၢ်ခံးလံနီၤ, ကဟးဒၣ်လဲာ်န့ၣ် ဟးတဘၣ်လၢၤဘၣ်. မ့ၢ်ဘၣ်တဲလၢအကၠီဒုးန့ၣ် ပှၢ်မုၢ်ဆ့ၣ်ထီၣ်န့ၣ် အကၠီန့ၣ်ဟဲက့ၤဂီၤဒိၣ်မးနီၤ. အကၠီဟဲက့ၤဂီၤဒိၣ်မးဒၣ်န့ၣ်န့ၣ် အကၠီဟဲက့ၤဂီၤဘျီန့ၣ် မ့ၢ်ဘၣ်တဲအကၠီန့ၣ် တချုးလၢဟဲက့ၤကတုၤလၢအဟံၣ်ဒံးဘၣ်န့ၣ်န့ၣ် ဖဲန့ၣ်ဆၢကတီၢ်န့ၣ်နီၤ, တၢ်တဲဝဲဒၣ်လၢတၢ်အုးဖးဒိၣ်တဒုနီၤ. တၢ်အုးဖးဒိၣ်တဒုန့ၣ်ဒုး အဝဲန့ၣ်ထီဘိန့ၣ် အိၣ်ဝဲဒၣ်လၢသ့ၣ်ဖးထီခံ ဝၣ်ဖးထီခံ လၢဃီသူဃီဂီၤခံနၤဧၢ. အဝဲန့ၣ်ကွၢ်ကၠူၣ်ဝဲဒၣ်လၢ တကူလၢအဒ့မုၣ်လၢအမ့ၢ်ဝဲဒၣ် ဖီလ့န့ၣ်နီၤ. ကွၢ်ကၠူၣ်ဝဲကိးနံၤ ကိးနံၤဘျီန့ၣ် သူၣ်အိၣ်သးအိၣ်ဘၣ်ဝဲနၤဧၢ. သူၣ်အိၣ်သးအိၣ်ဘၣ်ဝဲလီၤဒီးအဲၣ်ဘၣ်ဝဲနီၤ. ဒီးတဲဝဲဒၣ်တၢ်တနံၤညါန့ၣ် တချုးလၢ တဲဝဲဒၣ်တကူလၢဟဲက့ၤတုၤလၢအဟံၣ်ဒံးဘၣ်န့ၣ် တၢ်အုးဖးဒိၣ်ဒုန့ၣ်နီၤ. တၢ်အုးဖးဒိၣ်ဒုန့ၣ်ဒုး ထိၣ်ကဲထီၣ်သးလၢပှၤကညီတဂၤနၤဧၢ တၢ်တဲဝဲဒၣ်. ထိၣ်ကဲထီၣ်သးလၢပှၤကညီတဂၤန့ၣ်ဘျီဒီး ဒိၣ်ပိာ်ခွါဂ့ၤမးနၤ. ဒိၣ်ပိာ်ခွါန့ၣ်ဒုးဖးဒိၣ်ဖးထီနီၤ တဲဝဲဒၣ်နီၤ ကွၢ်န့ၣ် ညၣ်ဝါကျိကနၤ ဒိၣ်ပိာ်ခွါလီၤအဲၣ်လီၤကွံဒိၣ်မး. ဖဲဘျီဒီးတၢ်တဲဝဲဒၣ်လၢအဟဲတဲဝဲဒၣ်ဖီလ့န့ၣ် တဲဝဲဒၣ်ဒ့မုၣ်ဧၢ တဲဝဲဒၣ် အိးထီၣ်တြဲၤအိးထီၣ်နဖီမီၢ် နအိၣ်လၢနဟံၣ်ပူၤဒီနံၤဒီနၤယါတဘၢဘၢန့ၣ် နအိၣ်ကကဲဝဲလဲၣ်ဒ့မုၣ်. အဃိန့ၣ် အိးထီၣ်နတြဲၤဒီးကၠီကလဲၤထီၣ်ဟးအိၣ်ကိးကီနၤက့နၤဧၢ တဲဝဲဒၣ်. ဖဲန့ၣ်ဘျီဒီးဖီလ့န့ၣ် ဆိကမိၣ်လၢပှၤကူပှၤကညီနီၢ်ကီၢ်လီၤနီၤ. ဆိကမိၣ်လၢပှၤကူပှၤကညီနီၢ်ကီၢ်လီၤ တၢ်အံၤဒုးမ့ၢ်ယကၠီဒုးတဲယၤလၢအိးထီၣ်တြဲၤတဂ့ၤ. နဒုးအိးထီၣ်ဘၣ်ဘူၣ်လဲၣ်တၢ်အံၤဒုး. ဖဲလီၤန့ၣ် ဖီလ့ကွၢ်ထံလီၤဃဲဃဲ ပှၤတဂၤဒီးပှၤကူပှၤကညီနီၢ်ကီၢ်ဧၢ, တလီၤဂာ်ဝဲလၢ ဆၣ်ဖိကီၢ်ဖိတၢ်ဝံတၢ်နါတၢ်ဝဲတၢ်သီဘၣ်နၤဧၢ, လီၤဂာ်လၢပှၤကူပှၤကညီလီၤမးလဲၣ်. နာ်က့တဘျီန့ၣ်နီၤ ဖီလ့န့ၣ် တအိးထီၣ်န့ၢ်တြဲၤဘၣ် တဲဝဲဒၣ် သးအိးထီၣ်န့ၢ်တြဲၤတသ့ဘၣ် တဲဝဲဒၣ် ဘၣ်မနုၤဃိလဲၣ်န့ၣ်နီၤ. ယကၠီန့ၣ် တဲယၤလၢ သးမ့ၢ်တဟဲက့ၤဒံးဘၣ်န့ၣ် တဘၣ်အိးထီၣ်န့ၢ်တြဲၤတဂ့ၤ. ဖဲဘျီန့ၣ်နီၤ တၢ်အုးဖးဒိၣ်ဒုန့ၣ် တဲဝဲဒၣ်ဖီလ့န့ၣ် တဲဝဲဒၣ် ဒ့မုၣ်ဧၢ နကၠီန့ၣ်ဟးဖးယံာ်လံဧါ. တဲဝဲဒၣ် ယကၠီန့ၣ်ဟးတယံာ်ဒံးဘၣ် ဟးဖဲမဟါကၢလီၤနီၤ. မ့ၢ်ဟးဃုခးထီၣ်ဒီး ဟဲက့ၤကနီၤကးတစဲးဖိမှဲၤအမ့ၢ်ယၤတဘၣ်ယံာ်ဘၣ်. ဒီးယအိၣ်ခိးဝဲဒၣ်အီၤန့ၣ် ဒီးတကၠိၢ်ဖိတၢ်ပိာ်ခွါတဂၤန့ၣ် တဲဒ့မုၣ် တဲဝဲတၢ်အုးဖးဒိၣ်ဒုန့ၣ်မး အတဲဝဲဒၣ်ဖီလ့န့ၣ် တဲဝဲဒ့မုၣ် ကၠီဝဲနာ်က့ ကၠီအိၣ်တယံၤဒီးနၤဘၣ်နီၤ ကၠီဒုးအိၣ်တယံၤဒိၣ်ဒိၣ်ဘၣ်. မ့ၢ်လဲၤလၢခီၣ်န့ၣ်လဲၤတုၤ ကၠီဝဲနာ်က့ ကၠီဟးလိာ်ကွဲတခီတဘျီကါအံၤဒီး ကၠီဟဲတုၤဘၣ်လၢနဟံၣ်နဃီယါလီၤနီၤ. ဒီးကၠီတၢ်လီၢ်တၢ်ကျဲန့ၣ် တမ့ၢ်လၢအယံာ်ထဲန့ၣ်တၢၤဘၣ် တဲဝဲဒၣ်, နမ့ၢ်အဲၣ်ဒိးလဲၤဟးန့ၣ် နလဲၤဟးသ့လီၤ. ဒီးဖဲန့ၣ်ဘျီန့ၣ် တဲဝဲဒၣ်တၢ်အုးဖးဒိၣ်ဒုန့ၣ် ကၢထီၣ်ခံလီၤက့ၤနီၤ. က့ၤလီၤန့ၣ် ပိာ်ထီၣ်ကျဲလၢန့ၣ်တကပၤန့ၣ် ထီၣ်လၢတကွံကျါ က့ၤထီၣ်လၢကျဲလၢန့ၣ်တကပၤန့ၣ် က့ၤဒီးလီၤမၢ်. ဖီလ့န့ၣ် ကွၢ်ကၠူၣ်နီၤ, ပှၤတဂၤဒီးက့ၤပိာ်ညီကျဲဖဲန့ၣ်တဘိနီၢ်ကီၢ်နၤ. ဖဲန့ၣ်ဘျီန့ၣ် ဖီလ့န့ၣ် လၢအသးပူၤဒီး တၢ်ပိာ်ခွါတဂၤဒုးဒိၣ်ပိာ်ခွါဂ့ၤနၤဧၢ, အသးပူၤန့ၣ်အိၣ်ဃာ်လံနၤဧၢ, တၢ်ဂ့ၤတၢ်ဝါတခါန့ၣ်ထံၣ်ဝဲဒၣ်လံနီၤ. ဖဲန့ၣ်ဘျီဒီး မ့ၢ်ဘၣ်တဲန့ၣ်ဒုး တၢ်တဲလၢတကူလၢၢ်န့ၣ် တၢ်နံၤညါန့ၣ် ဟဲက့ၤပၢၢ်ထီၣ်သွါ ဟဲက့ၤတုၤလီၤန့ၣ်နီၤ, တဲဘၣ်ဒ့မုၣ် အီန့ၢ်ကၠီတြဲၤနီၤ. ဖဲန့ၣ်ဘျီဒီး အဒ့မုၣ်န့ၣ် အိးထီၣ်န့ၢ်အီၤအကၠီတြဲၤန့ၣ်, ဒီးအဒ့မုၣ်န့ၣ်တဲအီၤဒီး ကၠီဧၢ, ဒီးနလဲၤကဖျိက့ၤဖဲလဲၣ်ကၠီ, နလီၤမၢ်ဖးယံၤဖးစၢၤနတၢ်အံၤ မ့ၢ်နလဲၤဖျိက့ၤဖဲလဲၣ်. ဆိကမိၣ်သးလၢမ့ၢ်ဆၣ်ဖိကီၢ်ဖိဘီၣ်သိၣ်တၢ်ဝဲအီၣ်ဝဲနၤလံဧါ, မ့ၢ်နဟးလၢကျဲဒီးဂုၢ်ဖျးသံနၤလံဧါ, ယၤတဘၣ်လၢၤလံ. ဖဲန့ၣ်ဘျီန့ၣ် အဒ့မုၣ်န့ၣ် တဲဘၣ်ကၠီမးဒီး ကၠီတဲအီၤ ဒ့မုၣ်, ဒ်သိးကၠီမၢလီၤတံၢ်နၤအသိးန့ၣ် နတဘၣ်ဟးကနၣ်ပှၤဂုၤပှၤဂၤကလုၢ်ဘၣ်အီၤ ကၠီတဲ. တၢ်လီၢ်ဝဲန့ၣ် တမ့ၢ်ဒ်သိးတၢ်လီၢ်လၢဒူပူၤသဝီပူၤဘၣ်နီၤ, ခ့ဒိၣ်ပှၢ်ယီၤအဃိန့ၣ်နီၤ, တဘၣ်အိးထီၣ်န့ၢ်ပှၤကူပှၤကညီတြဲၤနီတဂၤတဂ့ၤ, မ့တမ့ၢ်လၢနကၠီဘၣ်န့ၣ်နီၤ. မ့ၢ်ဘၣ်တဲဖဲန့ၣ်ဘျီန့ၣ် ဖီလ့န့ၣ်ဒုးတိၢ်နီၣ်ဃါဃဲ လၢအသးပူၤန့ၣ်ဒုး ပှၤဖိသၣ်ခွါတဂၤဒုး ဟဲဖျါတဘျီလံ, ဖိသၣ်ခွါတဂၤဒုးဟဲဖျါတဘျီနၤ. ဘျီဖဲန့ၣ်န့ၣ် မ့ၢ်ဘၣ်တဲန့ၣ် တကူလၢအဒ့မုၣ်ဂၤန့ၣ် မၤမိၢ်လံၤမိၢ်လံၤနီၤ, အကၠီတဲဒၣ်ဘျီန့ၣ် နံၤမိၢ်လံၤမိၢ်လံၤ လီၤဂာ်လၢအသးပူၤန့ၣ် ဒ်သိးတၢ်လီၤဆီဘၣ်အီၤနီၤ. နာ်က့န့ၣ် တကူလၢၢ်န့ၣ် ကွၢ်ထံအဒ့မုၣ်တဘျီ, ဒ့မုၣ်ဧၢ, ကၠီတတဲနံၤ ကၠီတတဲဂဲၤလိာ်ကွဲနၤဘၣ် တဲဝဲဒၣ်. ဖဲန့ၣ်ဘျီဒီး အဒ့မုၣ်န့ၣ်တဲအီၤဒီး ကၠီဧၢ, ဒီးယဲနာ်က့ဒီး နတဲယၤတၢ်လၢအဘၣ်လၢအမုာ်လီၤဒီး ယကနၣ်ဒီးအမုာ်သူၣ်မုာ်သးဘၣ်အံၤလီၤမး တဲဝဲဒၣ်. တဲဒၣ်တယံာ်တမီၢ်တဘၣ်န့ၣ် မုၢ်ဆ့ၣ်ထီၣ်ဒီးသီတနံၤနီၤ, တကူလၢၢ်န့ၣ် ဟးဒီးလံနၤဧၢ, တၢ်ပလီညါလဲၤဟးဒီးဘီနီၣ်ထီးတဘိန့ၣ်, လဲၤန့ၣ်ဒုးဟဲက့ၤကၠီတၢ်ဖံးတၢ်ညၣ်န့ၣ် ဟဲက့ၤကၠီမးမးလီၤနီၤ. ပှၤဟးန့ၣ်အရှ့ၣ်ထီၣ်အံၤလံနၤဧၢ တကူလၢၢ်န့ၣ်, လဲၤဘၣ်သ့န့ၣ် ဟးမ့ၢ်ခးတၢ်ဒ့န့ၣ်ဒီး လဲၤဝဲဒ့မုၢ်ခးတၢ်ဖံးတၢ်, တၢ်ဖိဒ်သိးတၢ်ဖိတၢ်လံၤ, တၢ်ဟိဧါ တၢ်ဃီဧါ တၢ်ဘီဧါ မတၤဒုဧါ ကွၢ်လၢခးန့ၣ်န့ၣ်, သူၣ်ခုသးခုနီၤ. ဒ်သိးဟးညီနုၢ်လီၤန့ၣ် ဒ့လဲၤဒ့မုၢ် ဒ့လဲၤဒ့မုၢ်နီၤ. မ့ၢ်ဘၣ်တဲအသီတနံၤန့ၣ် အဝဲဟးဒီးလံနီၤ. ဟးဒီးလၢဝံၤလီၢ်ခံဘျီန့ၣ်, မ့ၢ်ဘၣ်တဲတကူလၢၢ်လဲၤပသ့တၢ်နံၤညါန့ၣ်, လဲၤပသ့န့ၣ်တဘိးဘၣ်နၤဧၢ. လဲၤနီၤန့ၣ် တဲဝဲဒၣ် ဒ့လဲၤဒ့မုၢ် ဒ့လဲၤဒ့မုၢ်နီၤ, လဲၤမံလၢကျဲတသီခံသီသၢသီဒၣ်လဲာ်နာ်က့န့ၣ်နီၤ, တနီၣ်လၢဒ့မုၢ်ဘၣ်နၤဧၢ ပှၤတဂၤန့ၣ် တဘျီညါအံၤဒုး, ဖဲန့ၣ်ဝံၤဘျီယၤနီၤ. တၢ်တဲဝဲဒၣ်လၢအဒ့မုၣ်န့ၣ် အိၣ်လၢလီၢ်ခံန့ၣ်နီၤ. ပှၤတၢ်အုးဖးဒိၣ်တဒုန့ၣ် ဟဲထိၣ်ကဲထီၣ်သးလၢပှၤပိာ်ခွါဒီးလံနၤဧၢ. ဟဲဒီးလံနၤ တဲဒ့မုၣ် အိးထီၣ်တြဲၤဟီ တဲဝဲဒၣ် ယကွၢ်ဟုၣ်နၤဖး ယဟဲဟးဒီး, နတအိးန့ၢ်ယၤတြဲၤနီတဘျီတကးဒံးဘၣ်နာ်က့န့ၣ်, ဒီးနကၠီတၢ်ဒီးလီၤမၢ်တဟဲက့ၤလၢဟံၣ်, ယဆိကမိၣ်နကၠီတၢ်မ့ၢ်တဟဲက့ၤလၢၤလဲၣ်, မ့ၢ်ဟးသံနၢ်ကၢ်လံဧါ လီၤမၢ်တဘျုးသီလံဒီး, ဒီးဖီ, အဝဲ ဖီလ့နာ်က့နီၤ, တဲဝဲဒၣ်ကန့ၣ်လီၤ ယကၠီတၢ်ဒီးလီၤမၢ်ဖးယံာ်လံန့ၣ် မ့ၢ်လဲၤကိးဖျဲၣ်, လဲၤလီၤမၢ်သၢသီလွံၢ်သီယဲၢ်သီလံနၤ တၢ်တဘျီညါတဟဲက့ၤပၢၢ်ထီၣ်ဒံးဘၣ်နၤ, အဃိန့ၣ်ဒုးမ့ၢ်လဲၤတုၤက့ၤဖဲလဲၣ်, မ့ၢ်အသံလံဧါ, ပှၤဖဲလီၤ တၢ်အုးဖးဒိၣ်တဒုန့ၣ်နီၤ တၢ်အုးလၢအလိၣ်ကဲထီၣ်လၢပှၤပိာ်ခွါတဂၤန့ၣ်နီၤ တၢ်အုးဒုန့ၣ်တဲဝဲဒၣ်, ဒ့မုၣ် တဲဝဲဒၣ် နကၠီန့ၣ်ဒုးအသံလံ, အမ့ၢ်တသံဘၣ်န့ၣ် အဟဲက့ၤဖးယံာ်လံ, နကၠီန့ၣ်တမ့ၢ်ညီလၢဟးညီဖးယံာ်ဖးစၢၢ်ထဲန့ၣ်တီဝဲဘၣ်အံၤ အဝဲဒၣ်န့ၣ်, မ့ၢ်သ့မ့ၢ်ညီန့ၣ် အိးန့ၢ်လၢကၠီတြဲၤန့ၣ်နီၤ ကၠီကလဲၤထီၣ်ဟးအိၣ်ကိးနၤ တဲဝဲဒၣ် တမံၤတမံၤဒီး, အဝဲနမ့ၢ်လိၣ်တၢ်မၤစၢၤတမံၤဂ့ၤတမံၤဂ့ၤနာ်က့ဒီး ကၠီကမၤစၢၤနၤဒၣ်ဝဲ တဲဝဲဒၣ်. မ့ၢ်ဘၣ်တဲလၢအဖုၣ်ဘျီန့ၣ်နီၤ, အဝဲဖီလ့ဒီးန့ၣ်ဒုး အဝဲန့ၣ် ဆိကမိၣ်တၢ်တဘၣ်လၢၤဘၣ်ဒီး အိးထီၣ်ဝဲဒၣ်တြဲၤန့ၣ် လၢအိးထီၣ်တြဲၤဝံၤန့ၣ်နီၤ, ပှၤဖါန့ၣ်ဒုးတဲဒၣ်ဒီး ဖီလ့ဝဲန့ၣ်တကၠိဖိဝံၤဘျီန့ၣ်, ကွၢ်ဝဲဒၣ်ဖီလ့ဒိၣ်တၢ်ဂ့ၤနီၤ. ဘျီန့ၣ် ကွဲးဝဲဒၣ်ဖီလ့န့ၣ် တဲဒၣ်ဒ့မုၣ်, ပိာ်ကၠီခံနီၤ တဲဝဲဒၣ်, ပိာ်ကၠီခံ, ဖီလ့နာ်က့တဲအီၤ, အဝဲဒၣ်ကၠီဧၢ တဲဝဲဒၣ်, ယကၠီန့ၣ်နီၤ တအဲၣ်ဝဲဒၣ်လၢယဟးလီၤလၢ ယဟံၣ်တဖျၢၣ်ဃီတဘိညါပူၤဘၣ်, ဃီသွါဒၣ်လဲာ်လၢန့ၣ်, တအဲၣ်ဒိးလၢယလဲၤဝၢ်လီၤလၢ ယလဲၤယီၢ်လီၤဘၣ်နီၤ, အဃိန့ၣ်ဒုး ယတအဲၣ်ဒိးလဲၤလီၤဘၣ် တဲဝဲဒၣ်, ယကဘၣ်အိၣ်ခိးယကၠီလီၤ. ဖဲန့ၣ်တၢ်အုးဖးဒိၣ်တဒုန့ၣ်တဲအီၤလၢ နကၠီန့ၣ်သံလံ တဲဝဲဒၣ်. ဘၣ်သ့ၣ်ညါဃါလၢနကၠီန့ၣ်သံလံ, နဃုနကၠီန့ၣ်တဘၣ်လၢၤဘၣ်နီၤ, နကၠီန့ၣ်သးသမူတအိၣ်လၢၤဘၣ်, သံဖးယံာ်လံ. ဖဲန့ၣ်ဘျီဒီး ဖဲန့ၣ်လီၤဖီလ့န့ၣ်သးယဲယီၤလံနီၤ, တဘျီန့ၣ်ပိာ်ထီၣ်ဝဲဒၣ်တၢ်အုးတဒုန့ၣ်ခံနီၤ. တၢ်အုးတဒုန့ၣ် ဖဲန့ၣ်ဆၢကတီၢ်န့ၣ် ကဲပှၤပိာ်ခွါတဂၤလီၤနၤဧၢ. ပိာ်ကဲပှၤပိာ်ခွါတဂၤတကၠိဖိနီၤ, တုၤမ့ၢ်လၢလဲၤတလၢဖီလ့န့ၣ် တလၢဝဲဒၣ်ဟံၣ်တလၢတကွံကျါကပၤပှၢ်ပူၤတစဲးဘျီန့ၣ် အဝဲကွၢ်နီၤ ကွၢ်ထံၣ် တၢ်တဂၤတမ့ၢ်ပှၤတၢ်ပိာ်ခွါလၢအဒိၣ်တၢ်ဂ့ၤတဂၤန့ၣ်လၢမုၢ်, လၢတၢ်အုးဖါတံၢ်တဒုလံ, တၢ်အုးတဒုဒီးပြဲဘၣ်နၤ. ဖဲလီၤန့ၣ် ဖီလ့န့ၣ်ဒုးတၢ်စံၣ်အတၢ်ဘူၣ်လၢာ်ဒီး တၢ်အုးဖးဒိၣ်တန့ၣ် တဲအီၤဒ်အံၤ တဲဝဲဒၣ်, တၢ်တဲအီၤလၢပှၤကညီကျိာ်လီၤနီၤ, တၢ်တဲအီၤဒ့မုၣ် ထီၣ်ပီၣ်ကၠီခံတဲဝဲဒၣ်, ထီၣ်လၢကၠီချၢဃံအံၤ, နမ့ၢ်တထီၣ်ဘၣ်ဒီး ကၠီဝဲဒီး ကၠီသးတမုာ်ဘၣ်ခဲကၢန့ၣ်နီၤ, ကၠီကအီၣ်နၤလီၤခဲကၢ. ဝံၤဖီလ့န့ၣ်ပျံၤတၢ်ယံၤနၤဧၢ ဖဲန့ၣ်, အဝဲန့ၣ်ဒီးတကၠိဖိန့ၣ် တၢ်အုးတဒုန့ၣ် ဖီၣ်ထီၣ်အီၤဃဲနီၤ. တၢ်အုးတဒုန့ၣ် ဖီၣ်ထီၣ်ဃီလၢတၢ်အုးပဲာ်ထီၣ်လၢအကိာ်ဘိလိၤဃဲကနၤ. အဝဲန့ၣ်ဖီလ့အိၣ်လၢတၢ်အုးဖးဒိၣ်တဒုန့ၣ် အကိာ်ဘိလိၤန့ၣ်ဃဲနီၤ. တဘျီန့ၣ်န့ၣ် တၢ်အုးဖးဒိၣ်တဒုန့ၣ် ထီၣ်လၢသ့ၣ်ခံန့ၣ် ကၠိ ကၠိ ကၠိက့ၤထီၣ်လၢ ဃီသူဃီဂီၤခံတဲဝဲဒၣ်, ထီၣ်လၢလ့ဖးထီလၢဖးထီခံ, ထီၣ်လၢသ့ၣ်ဖးဒိၣ်ဖးကၠီသ့ၣ်တဖၣ်ခံဘျီန့ၣ် ယတဲဝဲဒၣ်တၢ်အုးဖးဒိၣ်တဒုန့ၣ် က့ၤတုၤဝဲဒၣ်လၢအတၢ်လီၢ်န့ၣ်န့ၣ်, နကွၢ်ဖးညါန့ၣ်န့ၣ် တဲဝဲဒၣ်ဖဲန့ၣ်နအိၣ်ဒီးလၢၢ်တကၢၤလ့တကီၤ တၢ်ကပီၤတၢ်ကပၤဖဲန့ၣ် သ့ၣ်ဖးဒိၣ်ဝၣ်ဖးဒိၣ်ဖးထီလဲၤလဲၤနီၤ. တၢ်အုးဖးညါန့ၣ် ဒုးအိၣ်ကလုာ်ကလုာ်နၤဧၢ, တၢ်အုးဖးဒိၣ်ဒီးအိၣ်, တၢ်အုးဂီၤမဲဒီးအိၣ်, တၢ်အုးဝါမဲဒီးအိၣ်, တၢ်အုးကဝီၤခံဒီးအိၣ်, တၢ်အုးဂီၤခံဒီးအိၣ်, တၢ်အုးဒုးအိၣ်ကလုာ်ကလုာ်န့ၣ်. ဖဲန့ၣ်ဘျီန့ၣ်နီၤ တၢ်အုးဖးဒိၣ်တဒုန့ၣ် က့ၤတုၤဒၣ်န့ၣ် ကိးပသူထီၣ်လၢအကလုၢ်ဖးဒိၣ်တပျၢ်န့ၣ် တဲဝဲတၢ်အုးတရၢန့ၣ် ဟဲဖှိၣ်ညါဒီဒူၣ်န့ၣ်, တုၤလၢတၢ်အုးတဒူၣ်န့ၣ် ဟဲဖှိၣ်ညါဒီဒူၣ်ဖဲန့ၣ်ဝံၤန့ၣ် တဲဝဲဒၣ် တကၠိဖိနီၤ, လ့ဖးဒိၣ်တဘ့ၣ်ဟဲယူၤညါဘဲဘဲဘဲနီၤ. လ့ဖးဒိၣ်တဘ့ၣ်န့ၣ် ဟဲယူၤညါဒွံဒွံဒွံ ကၠီလီၤညါဆူကနၤ တုၤမ့ၢ်လၢလ့ဖးဒိၣ်တဘ့ၣ်န့ၣ် ဟဲကၠီလီၤဆူကနၤဖဲန့ၣ်ဆၢကတီၢ်န့ၣ်, တၢ်တဲဝဲဒၣ်လၢတၢ်အုးဖးဒိၣ်တဒုန့ၣ် လဲၤထုးထီၣ်ညါတၢ်အုးဖိတဒုနီၤ, ကွံာ်ဃီၤနၤဆွံဆူ, တဲဝဲဒၣ်လ့ဖးဒိၣ်တဘ့ၣ်န့ၣ်အအိၣ်န့ၣ်, လ့ဖးဒိၣ်တဘ့ၣ်န့ၣ် ကဝီၤညါတၢ်အုးဖိတဒုန့ၣ် ကၠီဆွံနုာ်ညါလၢအကိာ်ပူၤန့ၣ် အီၣ်ညါဝဲကွၢ်ကွၢ်နီၤ. မ့ၢ်တဘျီန့ၣ်ဒုန့ၣ် ပှၤဖီလ့န့ၣ် ကွၢ်လီၤတၢ်အုး, တၢ်အုးလဲၤလဲၤ, ဒီးနကွၢ်ဃီၤလၢန့ၣ်တကပၤလၢတၢ်လီၢ်ခံန့ၣ်, လ့ဖးဒိၣ်တဘ့ၣ်ဒီးတၢ်ပြဲဘၣ်, တဲဝဲဒၣ်လ့တဘ့ၣ်ဒီးတၢ်, နဒိးလီၤယဲၢ်ဂၤဃုဂၤမးန့ၣ် အတီနၤန့ၣ်ဒ်တဲဝဲဒၣ်, လ့တဘ့ၣ်န့ၣ်တပြဲဘၣ်နီၤ. ဖဲန့ၣ်န့ၣ် တၢ်တဲဝဲဒၣ်လ့ဖးဒိၣ်တဘ့ၣ်န့ၣ်, တမ့ၢ်ပှၤဂုၤပှၤဂၤလ့ဘၣ်, မ့ၢ်ဝဲဒၣ်တၢ်အုးဖးဒိၣ်တဒုန့ၣ်အလ့န့ၣ်လီၤ. တဘျီန့ၣ်ယါ, တၢ်တဲလၢတၢ်အုးဖးဒိၣ်တဒုန့ၣ် က့ၤကွဲဒၣ်ဖီလ့ဖဲန့ၣ်ဘျီန့ၣ်လီၤ. ပှၤက့ၤကိးဝဲဒၣ်လၢအလီၢ်မံဂဲၤမံန့ၣ်လီၤ. မ့ၢ်ဘၣ်တဲလၢဖီလ့န့ၣ် အဝဲတုၤမ့ၢ်လၢတၢ်အုးဖးဒိၣ်တဒုန့ၣ် ဟဲကၠီဝံၤလီၢ်ခံဘျီန့ၣ်နီၤ, အကၠီလၢတကူလၢၢ်န့ၣ် ဟဲက့ၤယဲလီၤနၤဧၢ, တကူလၢၢ်န့ၣ် ဟဲက့ၤတုၤလၢအဟံၣ်ဘျီန့ၣ်ဒုး ဒ့မုၣ်တၢ်ဒုးလဲၤဂဲၤဖျ့ ကိးညါဒ့မုၣ်, ဝဲဒ့မုၣ်, ဝဲဒ့မုၣ်ဖီလ့နီၤ, ကိးထီၣ်ကစၢၢ်လီၤကလိနီၤ, လူၤဃုဂၤဒ့မုၣ်တဂၤန့ၣ်ဒုးလူၤဃုမးလူၤဃုနီၤ. ထီၣ်ကစၢၢ်လီၤကလိဖးညါန့ၣ်န့ၣ် တဲဝဲဒၣ်ပီလီၤဝဲဒၣ်တၢ်လူၢ်တၢ်တြီၤသ့ၣ်တဖၣ်န့ၣ် လဲၤမးလဲၤ ဃုဖးညါန့ၣ် လၢလ့သူလ့ဂီၤကျါ လၢလၢခိၣ်လ့ကျါ လၢထံမုၢ်ထံကျါ ဟးဃုဝဲတလံနီၤ. ဟးဃုဝဲဒၣ်ဒ့မုၣ်တဂၤန့ၣ် ဃုဝဲတဘၣ်လၢၤဘၣ် တဘျီန့ၣ်န့ၣ်, ပှၤတကူလၢၢ်န့ၣ်နီၤ ဆိကမိၣ်ထီၣ်ဝဲလံ တဘျီညါဒုး ဒ့မုၣ်န့ၣ် မ့ၢ်ကၢထီၣ်ခံဒီးက့ၤဆူဒူပူၤသဝီပူၤဃီဧါ နတၢ်အံၤဒုး, ဖဲန့ၣ်ဘျီန့ၣ် တကူလၢၢ်န့ၣ် ခိၣ်နူာ်ထီၣ်လံ ကက့ၤလီၤဃုကွၢ်လၢဒူပူၤသဝီပူၤထံၣ်, ယဒ့မုၣ်တဂၤနာ်က့ဒီး တၢ်အိၣ်လၢခိခိၣ်ပှၢ်ပူၤကါဒုးဒီး တၢ်အဲၣ်ဒိးအိၣ်ဘၣ်ဒီးတံၤဖိသကိးဖိ အိၣ်ဘၣ်ဒီး အဲၣ်ဒိးအိၣ်ဘၣ်ဒီးသမူသကိးယၢ်သၢ, မ့ၢ်နကက့ၤလၢအဒူပူၤသဝီပူၤ ပဒူပူၤသဝီပူၤနကါ, ဖဲလီၤတကူလၢၢ်ဆိကမိၣ်ဒီးနၤ တမ့ၢ်ဘၣ်လဲၣ် တၢ်အံၤဒုး, ဒ့မုၣ်ဒီးတက့ၤညီ တက့ၤလၢဒူပူၤသဝီပူၤ တသူၣ်အိၣ်သးအိၣ်လၢဒူပူၤသဝီပူၤနီတဘျီဒီးကက့ၤဒုး, တမ့ၢ်ဘၣ်လဲၣ် တၢ်အံၤဒုး. ဒီးမ့ၢ်ဘၣ်တဲဖဲမလီၤန့ၣ် တကူလၢၢ်န့ၣ် ဆိကမိၣ်တၢ်တဘၣ်လၢၤဘၣ်. တၢ်တနၤန့ၣ် တကူလၢၢ်န့ၣ် မံအိၣ်ဘှံးဝဲဒၣ်န့ၣ်လီၤ. မံအိၣ်ဘှံးအိၣ်သါ တဲဝဲဒၣ်တယံာ်တမီၢ်န့ၣ် လၢမုၢ်ဂီၤခီန့ၣ်နီၤ, ပှၤထံၣ်လၢတၢ်အုးတဂီၢ်နၤဧၢ, တၢ်အုးတဂီၢ်ဟဲအီၣ်ဘၣ်သ့ဝဲဒၣ်တကူလၢၢ်တကွံကျါန့ၣ်န့ၣ် အီၣ်မးတကးဘၣ် ကၠီထီၣ်ဒီး ကၠီအ့ၣ်ထီၣ်တဲဝဲဒၣ် အဝဲတကွံသ့ၣ်တဖၣ်န့ၣ် ဒီသံၣ်ဒီသံၣ်ဒီဖူန့ၣ်, တၢ်အုးတရၢၢ်န့ၣ် ဒီကူဒီဂီၢ်န့ၣ် ဟဲလီၤတဝီဃီန့ၣ် တဲဝဲဒၣ် တကွံဖဲန့ၣ်တဃၢၤတဂီၢ်န့ၣ်န့ၣ် အသၣ်လီၤမၢ်လၢကၠီ ပှၢ်ဖဲန့ၣ်ဘျီဒီး ပှၢ်တကူလၢၢ်န့ၣ်ဒုး ကွၢ်တၢ်အုးတဂီၢ်ဒီး ပိာ်တလၢလံအသး တကူလၢၢ်ဝၣ်လီၤအူထံၣ်န့ၣ် တၢ်အုးလီၤပဲခံဒုတဲဝဲ, အူဖဲန့ၣ် တၢ်အုးလီၤပဲခံဒု, လီၤတဲာ်လၢအဖိတဒုဒီးအဒိၣ်တဒုန့ၣ်, ပှၢ်မ့ၢ်လၢအဒိၣ်တဒုန့ၣ် သံတဘျီဃီလီၤနၤဧၢ တဲဝဲဒၣ်, ဘၣ်ဝဲဒၣ်ဒီး အဝဲတကူလၢအပျၢ်အအူန့ၣ်, ဖဲန့ၣ်ဒီးမ့ၢ်ဘၣ်တဲလၢအဆံးတဒုန့ၣ်ဒုး ဘၣ်တီတီအကံၣ်ဒုန့ၣ် ကံၣ်ဒုကၢ်ပြးနၤဧၢ ပှၢ်ကိးပသူကၢရၣ် တဲဝဲဒၣ်လၢတၢ်အုးဖိတဒုန့ၣ်ဒုး လၢအဒိၣ်တဒုဒုးသံတဘျီဃီန့ၣ်, တဲဒၣ်တကူလၢလဲၤဖီၣ်ဒီးလၢအဒိၣ်တဒုန့ၣ် ဟဲက့ၤထီၣ်ဖီအီၣ်ဝဲဃဲဃဲ အီၣ်ဝဲဃဲဃဲ, မ့မ့ၢ်လၢအဆံးတဒုဒုန့ၣ် တကူလၢပာ်လီၤဝဲဒၣ်ကပၤန့ၣ် ပှၢ်တဲညါတၢ်န့ၣ် သီၣ်မဲာ်မဲာ်မးမးန့ၣ်, ပှၢ်တကူလၢကနၣ်တကဲဘၣ်နၤ တကူလၢတဲဝဲဒၣ်, နအဲၣ်ဒိးသံဧါတၢ်အုးဖိ, နမ့ၢ်အဲၣ်ဒိးသံန့ၣ် ယကဖီဃုနၤခီဒံးအိၣ်ခီဒံး ယအီၣ်လၢအဒိၣ်တဒုတလၢဒံးဘၣ် ခဲကၢမး ယကအီၣ်က့ၤနၤခဲကၢန့ၣ်, တကၠိဖိန့ၣ်နီၤ တၢ်အုးဖိဒုန့ၣ် အမဲာ်ထံလီၤ တဲဝဲဒၣ်. တုၤမ့ၢ်လၢတၢ်အုးဖိဒုန့ၣ် အမဲာ်ထံလီၤ ဖဲန့ၣ်ဘျီန့ၣ်, ပှၢ်တကူလၢကွၢ်တဒၣ် ယလီၤသးကညီၤကီးလံနၤ, တၢ်အုးဖိတဒု, ယကွၢ်နၤဒီးယသးကညီၤနၤ ဃဒၣ်ဃီလဲၣ်တၢ်အံၤ, ဖဲန့ၣ်တကူလၢန့ၣ် အဝဲလဲၤထုးထီၣ်က့ၤဒၣ်ပျၢ်တဘိန့ၣ်ဃဲကနၤ, တကူလၢန့ၣ် ဘိၣ်ဘံထီၣ်ကိးန့ၢ်ဝဲဒၣ်တၢ်ကံးညာ်တဘ့ၣ်ဒီး ဘိၣ်ဘံထီၣ်ဝဲနီၤ, ဘိၣ်ဘံထီၣ်န့ၢ်ဝဲတၢ်အုးဖိဒုန့ၣ် အစုဒ့ဒီး ပျဲစံၣ်လီၤက့ၤဝဲတၢ်အုးဖိတဒုန့ၣ် ပျဲက့ၤဝဲ ဖဲန့ၣ်ဘျီဒီးတကူလၢန့ၣ်ဒုး တၢ်တနၤန့ၣ် အဝဲမံနီၤ, မံဒုးဆိကမိၣ်လံနၤ, မ့ၢ်ယဒ့မုၣ်တဂၤ မ့ၢ်တၢ်အုးတဂီၢ်ဧဲ, ဟဲဒီးကၠီဘၣ်ဖုးအီၤဟီဧါနၤ, တမ့ၢ်ဘၣ်, တၢ်အုးတဂီၢ်ဒုး အဖးဒိၣ်ဖးသံတထံၣ်နီတဒုဒုး, အိၣ်န့ၣ်ထံတမီၢ်န့ၣ်ဒုး ကကၠီယဒ့မုၣ်ဒီး ကဟဲကွဲယဒ့မုၣ်ဒီး အလၢ်လၢ်တအိၣ်ယံဘၣ်ဧါနၤ. ဖဲန့ၣ်ဘျီဒုးပှၢ် တကူလၢဒုးဒွးလီၤမုၢ်ဆ့ၣ်ထီၣ် မုၢ်ဝါတဝါဒီး ကလူၤဃုက့ၤပှၤ, ကလူၤဃုက့ၤအဒ့မုၣ်ထံၣ်နၤ, ကလဲၤလီၤဃုလၢပှၤကူပှၤကညီကျါထံၣ်ဧါ တၢ်အံၤဒုး. ဖဲန့ၣ်မုၢ်ဆ့ၣ်ထီၣ်န့ၣ် တကူလၢန့ၣ် ကၠီနီၣ်ထီဘိတဘိ ဝံထီၣ်ဒီးအထၢၣ်ဖိတဖျၢၣ်နီၤ, အထၢၣ်ဖိတဖျၢၣ်န့ၣ် အပူၤန့ၣ် အိၣ်ဒၣ်ဖုထူၣ်မီစ့တဖျၢၣ်, ဒီးဖုသးပှၢ်တဂၤ ဂုာ်ဃံတက့ၢ်နၤဧၢ, ဂုာ်ဃံတဘ့ၣ်ဖိနၤ, အဝဲဖျီလီၤလၢပှၤကူပှၤကညီကျါန့ၣ် လဲၤလဲၤလဲၤ မ့ၢ်ဘၣ်တဲလၢအပုၢ်န့ၣ်, အဝဲလဲၤတုၤလၢပှၤကူပှၤကညီကျါနီၤ, တဘျီညါဖိသၣ်ခွါခြၢလံနၤ ဝးလီၤလၢပှၤကူပှၤကညီကျါလီၤဒီး ဝဲပှၤကူပှၤကညီတဂီၢ်န့ၣ်ဒုး ထံၣ်ထီၣ်ဝဲဒၣ်တဲဝဲဒၣ်လၢတကူလၢၢ်န့ၣ်နီၤ, ပှၤကွၢ်လီၤဆီနၤဧၢ, တၢ်လၢတကူလၢၢ်န့ၣ် အကူကၤတၢ်တမျိုးအံၤနီၤ, အဝဲန့ၣ် အကူကၤတၢ်နာ်က့သ့ၣ်န့ၣ် လီၤဆီနီၤ, ဒ်သိးအဒ့မုၣ်ထါန့ၢ်အီၤ ဆ့ကူဆ့ကၤသ့ၣ်တဖၣ်လီၤဆီယံနၤဧၢ, အဃိန့ၣ် အဝဲနုာ်လီၤလၢပှၤသဝီကျါလၢပှၤဒူပူၤသဝီပူၤန့ၣ် ပှၤတဲလံနၤ, တၢ်တဂၤလီၤဂာ်လၢဖိၣ်ဃဲတကူလၢၢ်လၢညါဂၢၢ်တဂၤဃီလံ, ပှၤတဲ ပှၤတဲလီၤဖဲန့ၣ်ဒီး ပှၤသံကွၢ်ဖိၣ်ဃဲ, အဝဲပှၤသံကွၢ်တကူလၢၢ်န့ၣ် နၤတကူလၢၢ်ဧါနၤ တဲဝဲဒၣ်. ဖဲမ့ၢ်လီၤဒီးဖိၣ်ဃဲန့ၣ် ဖိၣ်ဃဲတကူလၢၢ်န့ၣ် တဲဒီး ယၤန့ၣ် တကူလၢၢ်လီၤမးလဲၣ်, ဘၣ်မနုၤဃိလဲၣ် တဲဝဲဒၣ်. ဟ့ ပှၤတဲအီၤ မ့မ့ၢ်တကူလၢၢ်န့ၣ် ဟဲက့ၤယီၢ်လၢပဒူပူၤသဝီပူၤတဂ့ၤ, ဟဲက့ၤလီၤယီၢ်ဘၣ်အၢဘၣ်ဃးလၢပဒူပူၤသဝီပူၤနီတစဲးတဂ့ၤ တဲဝဲဒၣ်. အ့ဟ့ဒီး တကူလၢၢ်တဲအီၤဒီး ယတမၤကမူၤမၤကမၣ်ဘၣ်သုဒီး ယဟးထီၣ်ဝံၤအလီၢ်ခံဒီး ယဃ့ဝံသးစူၤ ယဃ့ပျၢ်ဘၣ်သု ယတၢ်ကမူၤတၢ်ကမၣ်ဝံၤလံဒီး ယဟဲက့ၤခဲဒီး တမ့ၢ်လၢယအဲၣ်ဒိးဟဲက့ၤယံဘၣ်, ယဟဲက့ၤဃုကွၢ်ဝဲဒၣ်ယဒ့မုၣ်တဂၤတၢ်လီၤမ့ၢ် သုထံၣ်ဘၣ်ယဲဧါနၤ. ဟ့ ပှၤတဲအီၤ ဘၣ်ဃးလၢနပုၢ်နဝဲၢ်ဧါ နဒ့မုၣ်ဧါ နဒ့ဖိဧါ နဒ့ဖီဧါ သ့ၣ်ညါဘၣ်. ပှၤတထံၣ် ပှၤတသ့ၣ်ညါ ပှၤတမၤဘူး ပှၤတကွၢ်ဘူးနတၢ်နီတဂၤဘၣ် အ့ နဒ့မုၣ်န့ၣ် ပဖှီၣ်သံယါဂီၤ တကျၢၤသံတကျၢၤခီ ဒိၣ်တၢ်တဃး ဃးသံဃးအၢၣ်မတၤကကွၢ်န့ၢ်နၤလံ တဲဝဲဒၣ်. မ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ, တၢ်တဲလၢဖိၣ်ဃဲတကူလၢၢ်န့ၣ်ဒုး တုၤမ့ၢ်လၢအဝဲက့ၤလီၤသဝီဖဲန့ၣ်ဝံၤန့ၣ်, မ့ၢ်ဘၣ်တဲလၢသဝီသးပှၢ်န့ၣ် ဟဲလီၤဆူအအိၣ်နီၤ. သဝီသးပှၢ်ဟဲလီၤဆူအအိၣ်တဘျီဃီန့ၣ် သဝီသးပှၢ်န့ၣ် တမ့ၢ်လၢ သဝီသးပှၢ်သူၣ်ဂ့ၤသးဝါမးနၤဧၢ, သဝီတဖျၢၣ်န့ၣ် ပှၤတသူၣ် ပှၤသူၣ်တဂ့ၤသးတဝါနီတဂၤဘၣ်. ပှၤ သဝီသးပှၢ်န့ၣ် ဟဲလီၤတဘျီဃီနီၤ, ထုးထီၣ်ညါဃဲဖးဒိၣ်တဘ့ၣ်န့ၣ် ကျီပသ့တကူလၢၢ်န့ၣ် ကျီပသ့တကူလၢၢ်ဖိကနၤဒီး တကူလၢၢ်န့ၣ်နီၤ ပှၤကျီဒီးဃဲဒီးဘၣ်ဒီးဃဲဒီး ရ့းလီၤဝဲထၢန့ၣ်, ရ့းလီၤထၢကနၤဘျီန့ၣ်နီၤ, ပှၤ တကူလၢၢ်န့ၣ်သးပနီၣ်ဝံၤအသး, တုၤမ့ၢ်လၢတကူလၢၢ်သးပနီၣ်ဝံၤအသးဘျီန့ၣ်ဒီး မ့ၢ်ဘၣ်တဲလၢပှၤအိၣ်ဖဲသဝီသ့ၣ်တဖၣ်န့ၣ် ပှၤကွၢ်န့ၣ်နီၤ, ပှၤကွၢ်လၢဖိၣ်ဃဲတကူလၢၢ်တဂၤဒီးအသံလံ, ပှၤအါဒံအါဂၤထံၣ်ဒ်သိးလၢပှၤတဂၤဒီးသံလံနီၤ. ဒီးမ့ၢ်ဘၣ်တဲဖဲန့ၣ်ဘျီဒီး ပှၤကလဲၤခူၣ်လီၤဝဲဒၣ်ဖိၣ်ဃဲတကူလၢၢ်န့ၣ်, ပှၤလဲၤခူၣ်အပူၤမူနီၢ်လံ. ပှၤလဲၤခူၣ်လီၤအပူၤမူနီၢ်ဒီး ပှၤလဲၤကၠီဝဲဒၣ်လံနီၤ, တဘျီန့ၣ် ပှၤဘ့ၣ်ဘၢပဲဘၢလီၤဝံၤလံ. အဝဲဒၣ်ပှၤခူၣ်လီၤလံနီၤ, မ့ၢ်ဘၣ်တဲဖိၣ်ဃဲတကူလၢၢ်န့ၣ် ပှၤခူၣ်လီၤလံတဘျီန့ၣ်, ဖဲန့ၣ်ဘျီန့ၣ် ဖိၣ်ဃဲတကူလၢၢ်န့ၣ် လၢပျုၤပူၤတကပၤနၤဧၢ လၢပျုၤပူၤတကပၤန့ၣ် အဝဲက့ၤနီၤ ပှၤအကျဲဟိကျဲပျီရၣ်, က့ၤတထံၣ်န့ၣ် ပှၤကိးပှၤတဲအီၤ ဖိဒိၣ်ခွါဧၢ, အဝဲက့ၤလၢပျုၤပူၤတကပၤန့ၣ်, ပှၤက့ၤထံၣ်ပှၤကူပှၤကညီဒီဒူၣ်, ပှၤအဲၣ်ဘၣ်အီၤဒီဒူၣ်လၢအဝဲလဲၤထံၣ်န့ၣ် ပှၤဟ့ၣ်လီၤဒီးဆ့ကူဆ့ကၤ လဲၤဖဲန့ၣ်ဒီးပှၤဒုးအီၣ်ဒုးအီတၢ် လဲၤဖဲန့ၣ်ဒီးအီၣ် လဲၤဖဲန့ၣ်ဒီးအီၣ် ဝ့ၢ် ပှၤတဲအီၤ ဖိဒိၣ်ခွါဧၢ နဲဒၣ်တၢ် နအိၣ်လၢဟီၣ်ခိၣ်ချၢန့ၣ်န့ၣ် ပှၤတအဲၣ်ပှၤတကွံနၤ ပှၤမၤနၢၤအီၣ်မၤဃီနၤနီၤ ဟဲက့ၤလၢယတကပၤန့ၣ် ကွၢ်လၢနအီၣ်ဝံၣ်နအီၣ်ကဲန့ၣ် ဖဲန့ၣ်ဘျီဒီး ပှၤလၢဖိၣ်ဃဲတကူလၢဒီးလၢအဝံအကလၤတခီဖးန့ၣ်နီၤ ပှၤအီၣ်ဖးန့ၢ်နၤဧၢ လၢကျီလၢကျါဒီး ပှၤဒုးအီၣ်တၢ်အီၣ်ဝံၣ်တၢ်အီၣ်ဆၢနီၤ ဖဲဘျီဒီး ပှၤအဝဲအိၣ် အဝဲက့ၤတုၤဖဲသဝီတဖျၢၣ်ဘျီတဲဝဲဒၣ် သးကဘၣ်လဲၤဆူမဲာ်ညါဒၣ် ပှၤတဲအီၤလဲၤဟီ ဖိဒိၣ်ခွါလဲၤဟီ ဖိၣ်ဃဲတကူလၢ ပှၤတဲလဲၤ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  ပှၤဆှၢပၠးလၢလ့ၣ် ပှၤဆှၢပၠးလၢလ့ၣ်ဧါ ပှၤဆှၢပၠးလၢကသ့ၣ်ဧါနီၤ ပှၤဆှၢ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 ဘျီန့ၣ် လဲၤတုၤလၢတဲဝဲဒၣ်နီၤ ကွၢ်ကၠိလၢန့ၣ်တကပၤန့ၣ်နီၤ ပှၤဝ့ၢ်ဖးဒိၣ်တဖျၢၣ်န့ၣ်ဒုးလီၤဘီလီၤမုၢ်နီၤ ဝ့ၢ်ဖးဒိၣ်တဖျၢၣ်န့ၣ်ဒုးလီၤဘီလီၤမုၢ် ပှၤဒိၣ်တၢ်တဂၤဂ့ၤ တဂၤဂ့ၤနီၤ ဖဲန့ၣ်ဆၢကတီၢ်န့ၣ် ဖိၣ်ဃဲတကူလၢန့ၣ် လဲၤတုၤဖဲန့ၣ်ထံၣ်ဃီန့ၣ်နီၤ အလါ ပှၤခိးတြဲၤဖိသ့ၣ်တဖၣ်န့ၣ်ဒုး ပှၤတဲအီၤဟဲလဲၣ် ဖဲလဲၣ် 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 နဲဒၣ်န့ၣ် ဟဲက့ၤဖဲန့ၣ် ပှၤဒူဖိသဝီဖိတကျါန့ၣ်ဒီး ဟဲဆှၢနၤဒီဒူၣ်န့ၣ်မ့ၢ် ပှၤဒူဖိသဝီဖိအဲၣ်ဘၣ်နၤဆ့ရၤဆံးဘီဆံးမုၢ်ညါယံာ်လံလံနၤ ပှၤဒူဖိသဝီဖိသ့ၣ်တဖၣ်န့ၣ် တဲဝဲဒၣ်လၢပအဲၣ်အီၤဝဲသၢ အဝဲဒၣ်တၢ် အိၣ်လၢခိခိၣ်လၢန့ၣ်တကပၤန့ၣ်နီၤ အီၣ်ဘၣ်အီ တအီၣ်ဘၣ်တအီဘၣ်ဘၣ် ဘၣ်ဃးလၢပှၤကူပှၤကညီနာ်က့န့ၣ်နီၤ ပှၤတအဲၣ်အီၤတကွံအီၤဘၣ်နၤဧၢ မ့မ့ၢ်လၢတကပၤဒီး ပကဘၣ်အဲၣ်အီၤကွံအီၤလီၤနၤဧၢ ဘၣ်ဆၣ်သနာ်က့နီၤ ပှၤခိးတြဲၤဖိတဖုန့ၣ်ဒုး အဝဲန့ၣ် ပီၢ်လိာ်သးခံ က့ၤတဲကျၢၤဘၣ်လၢ တဲဝဲဒၣ်အိၣ်ဒီးကစီၤပၤတဂၤနၤဧၢ ဖဲန့ၣ်ဘျီန့ၣ် လၢပျုၤပူၤန့ၣ်အီၤန့ၣ် ကစီၤပၤန့ၣ်တဲဒၣ် အမံၤယါလဲၣ် ပှၤတဲ တဲလၢတကူလၢၢ်နၤဧၢ ဖိၣ်ဃဲတကူလၢၢ်န့ၣ် ပှၤတဲဟ့ၣ်တၢ်ဖိသၣ်ဂၤန့ၣ်ဒုး အဟဲက့ၤသ့ဒံးဝဲလဲၣ် တဲဝဲဒၣ် ပှၤတဂၤန့ၣ် ဟဲက့ၤတသ့ဒံးဘၣ် ဟဲက့ၤတသ့ဒံးဘၣ် ဘၣ်မနုၤဃိလဲၣ်န့ၣ် အဝဲဒၣ်န့ၣ်န့ၣ် ကဘၣ်ဟဲက့ၤကဒါလၢခိခိၣ်ဒံးနၤဧၢ ဖဲန့ၣ်န့ၣ် ပှၤတၢ်တဲဝဲဒၣ်လၢတကူလၢၢ်န့ၣ်ဒုး ပှၤတအီန့ၢ်အီၤတြဲၤဘၣ်နၤဧၢ ပှၤတအီန့ၢ်အီၤတြဲၤဘၣ်လီၤဒီး ပှၤဆှၢက့ၤအီၤန့ၣ် ပှၤဆှၢက့ၤအီၤဒီဖှဲးနၤဧၢ ပှၤဒူဖိသဝီဖိသ့ၣ်တဖၣ်န့ၣ် တဲအီၤဖိဒိၣ်ခွါဧၢ နဲဒၣ်န့ၣ်ဒုး နဟဲက့ၤန့ၣ်နီၤ ကစီၤပၤတအဲၣ်ဒံးဘၣ် အဝဲလၢတကပၤန့ၣ်နီၤ လၢပျုၤပူၤတကပၤဒီး ပှၤတအဲၣ်ဒံးလၢနဟဲက့ၤဒံးဘၣ်အဃိန့ၣ် က့ၤကဒါက့ၤ ပှၤဟဲက့ၤဆှၢက့ၤအီၤဒီဖှဲးနီၤ ပှၤဟဲက့ၤဆှၢက့ၤအီၤဒီဖှဲး အဝဲတုၤလၢပှၤဟဲက့ၤဆှၢတုၤလၢ အက့ၤလီၤလီၢ်ကျဲတဘိန့ၣ် နီၣ်ထီၣ်သးခွါကနၤ လၢအနီၣ်ထီၣ်သးခွါကနၤန့ၣ်နီၤ တၢ်တဲဝဲဒၣ်လၢ ဖဲပှၤလဲၤခူၣ်လီၤလီၢ်န့ၣ် တၢ်တဲထွံၣ်တဖှဲးနၤဧၢ ထွံၣ်တဖှဲးလဲၤဘါထီၣ်ဟီၣ်ခိၣ်လၢမ့ၢ်ကလဲၤအီၣ်ဟါနၤ သ့ၣ်ညါဘၣ် ထွံၣ်တဂီၢ်န့ၣ်ဒီဖှဲးနၤဧၢ ထွံၣ်တဖှဲးန့ၣ် လဲၤဘါထီၣ်ဟီၣ်ခိၣ်န့ၣ် ဘါထီၣ်ဘါထီၣ်ဟီၣ်ခိၣ် ဘါဘါဘါထီၣ်ဟီၣ်ခိၣ်ဖဲန့ၣ်တပျၢ်ထွံၣ် အဝဲနီၣ်ထီၣ်သးလၢထွံၣ်ဟဲ ဘါထီၣ်တုၤဒီးအဝဲဂဲၤဆၢထၢၣ်တဖုဖဲန့ၣ်တထံၣ် တဲဝဲထွံၣ်တဂီၢ်စံၣ်တမှံစံၣ်ကၠီၤကျီၤနီၤ ထွံၣ်တဂီၢ်က့ၤစံၣ်ဝဲသ့လၢသဝီပူၤန့ၣ် ထွံၣ်တကျးနာ်က့အပျံၤတၢ်ကဖးဆါနၤ တဲဝဲဒၣ် တုၤလၢထွံၣ်အိၣ်အကျါတဒုန့ၣ် ဒ်သိးမိၤညီတၢ်ဒီနၤ တဲဝဲဒၣ် တုၤမ့ၢ်လၢအမိၤတၢ်ဒီနၤတုၤဒၣ်လဲာ်လၢ ဒ်သိးမ့ၢ်ဘၣ်တဲအယီၤကၢ်လီၤလီၤနီၤ ထွံၣ်တဒုန့ၣ် မိၤဝဲဒၣ်ဒီနၤတုၤမ့ၢ်မိၤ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 တၢ်လၢတုၤလၢအကလုၢ်တသီၣ်လၢၤဘၣ်ယံာ်လီၤဒီး ထွံၣ်တဒုန့ၣ်သံလိာ်ဖးထီန့ၣ် မ့မ့ၢ်လၢဖိၣ်ဃဲတကူလၢၢ်ဒီး ဟဲက့ၤပၢၢ်ထီၣ်လံနၤဧၢ တဘျီညါအံၤန့ၣ် ဟဲက့ၤလီၤလၢသဝီပူၤန့ၣ် အလါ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  ဘၣ်အၢဘၣ်သီဒီးကပ့ၤန့ၣ် ဟီၣ်ခိၣ်န့ၣ် ဝ့ၢ်ပှၤသဝီဖိသ့ၣ်တဖၣ်န့ၣ် ထံၣ်ဒီးလၢဖိၣ်ဃဲတကူလၢၢ်ဟဲက့ၤလီၤတထံၣ်ဃီန့ၣ်ယါ သဝီဖိန့ၣ် ပှၤဖိဒံဖိသၣ်န့ၣ် စံၣ်တမှံစံၣ်ကၠီၤကျီၤ ပှၤသူၣ်က့သးပှၢ်န့ၣ် စံၣ်တမှံစံၣ်ကၠီၤကျီၤနီၤ တၢ်တဲဝဲဒၣ်လၢဖိၣ်ဃဲတကူလၢၢ်န့ၣ်နီၤ အဝဲမိၢ်အဘီနီၣ်ထိးတဘိန့ၣ် ဒီးပှၤဆိကမိၣ်လၢဘီနီၣ်ထိးနါစံၣ်နါစိၤလၢ ပှၤတၢၢ်လီၤဝဲဒၣ်ဖဲတၢ်ကပၤဖဲန့ၣ် အဝဲထံၣ်အဘီနီၣ်ထိးတဘိနၤဧၢ တဘျီညါ အဝဲက့ၤထံၣ်ဘီနီၣ်ထိးတဘိ လၢအထၢၣ်တဖျၢၣ်န့ၣ်နီၤ ဒီးထူၣ်မီက့တဖျၢၣ်န့ၣ် မ့ၢ်လဲၤအိၣ်က့ၤဖဲလဲၣ်န့ၣ်ဒီး ကဘၣ်လူၤဃုက့ၤလီၤနၤဧၢ တဘျီညါအံၤဒီး တလူၤဃုဘၣ်ဒီးတသ့ဘၣ်နီၤ ဖဲန့ၣ်တကူလၢၢ်န့ၣ် အဝဲလဲၤဝၢ်ထီၣ်ဆူသဝီသးပှၢ်ဟံၣ်ပူၤနၤဧၢ လဲၤထီၣ်ဆူသဝီသးပှၢ်ဟံၣ်ဘျီဒီး ဝ့ၢ်သဝီသးပှၢ်တၢ်ပျံၤတၢ်တဘျီန့ၣ် ပျံၤတၢ်န့ၣ် အမဲာ်သၣ်န့ၣ် ထီၣ်သူထီၣ်လါထီၣ်နီၤ ကနီၤကရဲၣ်လၢာ်နၤ တကူလၢၢ်န့ၣ် အဝဲဖိၣ်ဃဲတကူလၢၢ်န့ၣ် လဲၤတဲအီၤ ဟ့ နၤအံၤလီၤ တဲဝဲဒၣ် နကျီအံၤန့ၣ် ယနီၣ်ဘၣ်ဒံး ဟ့ၣ်က့ၤယထၢၣ်တဲဝဲ ဟ့ၣ်က့ၤယထၢၣ်ဒီးယထူၣ်မီက့န့ၣ် ဟ့ၣ်က့ၤယထၢၣ်နီၤ ဒီးဖဲန့ၣ်ဒီးတၢ်တဲဝဲဒၣ်လၢ သဝီသးပှၢ်န့ၣ် ဘျးလီၤညီထၢၣ်တဖျၢၣ်ဃီ လၢဖိၣ်ဃဲတကူလၢၢ်အထၢၣ်တဖျၢၣ်န့ၣ် ဖဲတၢ်ကပၤတီတီဝဲန့ၣ် ဖိၣ်ဃဲတကူလၢၢ်ဒီး အဝဲလဲၤထုးထီၣ်က့ၤအထၢၣ်တဖျၢၣ်န့ၣ် ပူၤကွၢ်လီၤဝဲဒၣ်ဒီးထူၣ်မီက့တဖျၢၣ်အိၣ်ဒံးနီၤ ထူၣ်မီက့တဖျၢၣ်န့ၣ်အိၣ်ဒံး တကးဒံးဘၣ်ဒီး ပှၤဘၣ်ဃးလၢဖုသးပှၢ် အဂုာ်ဃံတဘ့ၣ်န့ၣ်အိၣ်ဒံးနီၤ အဝဲဟံးထီၣ်အထၢၣ်တဖျၢၣ်န့ၣ် ဘျးထီၣ်ဝဲဃဲ ဝံၣ်အခိၣ်ပြးပြး တဲဝဲသဝီသးပှၢ်နၤအံၤဒုး နၤဒုးနမၤအၢမၤသီတၢ်ယၤဒုး နမ့ၢ်ခဲကၢဒုး နမ့ၢ်က့ၤလၢပျုၤပူၤဒုး တဲဝဲ ယကဟဲက့ၤတဲကျၢၤဆိနၤကလီၤ တဲဝဲဒၣ်. နမ့ၢ်က့ၤလၢပျုၤပူၤဒုး ပှၤတဒုးအီၣ်နၤမ့ၤဘၣ်, ပှၤတအဲၣ်နၤဘၣ်, ပှၤတဒုးထီၣ်နၤလၢဟံၣ်ပူၤဘၣ်. နၤဒုး နမ့ၢ်က့ၤလၢပျုၤပူၤတကပၤဒုး ကွၢ်လၢနတူၢ်တၢ်ပ့ၣ်န့ၣ် ပှၤကထူနၤလၢနပၢၢ်န့ၣ် ပှၤကထူနၤ ပှၤကမၤဒၢၣ်နၤ ပှၤခိးလီၤသုခိၣ်ဃာ်ဒီဒူၣ်လံ, ပှၤခိးလီၤသုခိၣ်. အဃိန့ၣ်န့ၣ် ယဲယက့ၤဒုး ယက့ၤတုၤလံ ပှၤအဲၣ်ယၤပှၤကွံယၤဒီဒူၣ်လီၤ. အဃိန့ၣ်ဒုး ယဲယဟဲက့ၤကဒါဒီး ယတဲသ့ၣ်နီၣ်ဘၣ်နၤဒီး ဒ်သိးယတဲကျၢၤဘၣ်နၤမး ဒ်သိးနမ့ၢ်က့ၤလၢန့ၣ်တကပၤနာ်က့န့ၣ် ပှၤကတူၢ်လိာ်ခီၣ်ဆၢကီးနၤလၢအဂ့ၤ ပှၤကဒုးအီၣ်ဒုးအီကီးနၤ နကက့ၤဘၣ်မုာ်မုာ်ခုၣ်ခုၣ်ဘျ့ဘျ့ဆှီဆှီနီၤ. အဃိန့ၣ် သဝီသးပှၢ်ဧၢ, တဘၣ်ပျံၤယၤတဂ့ၤနီၤ. ယဲန့ၣ် ယတမ့ၢ်ပှၤအၢပှၤသီဘၣ်နီၤ. အဃိန့ၣ် စးထီၣ်မုၢ်တနံၤညါဒီးဆူမဲာ်ညါန့ၣ် သုသဝီတဖျၢၣ်န့ၣ် ဘှီဘၣ်က့ၤတကဲး တဲဝဲ. ပှၤဖဲန့ၣ် သဝီသးပှၢ်န့ၣ် အဖုးလီၤသးငွါနၤဧၢ တဘျီညါန့ၣ်ဒုး ဒီးသဝီသးပှၢ်န့ၣ်တဲအီၤ, ဒီးဖိဒိၣ်ခွါ ဖိၣ်ဃဲဧၢ နကလဲၤဂ့ၤဖဲလဲၣ်. ဟ့, ယဲဒၣ်အံၤဒုး ယတၢ်လဲၤအိၣ်ဒံး ယတၢ်က့ၤအိၣ်ဒံးနီၤ. အဃိန့ၣ်ဒုး ယကဘၣ်လဲၤ ယကဘၣ်က့ၤလီၤ. ဖဲန့ၣ်ဖိၣ်ဃဲတကူလၢာ်န့ၣ် ကၢထီၣ်အခံန့ၣ် ဖျီထီၣ်, ဖျီလီၤနီၤ. အဝဲဒၣ်န့ၣ် အဝဲန့ၣ်ကဘၣ်လူၤဃုကွံာ်အဒ့မုၣ်ဒံးမး. အဃိန့ၣ် ကၢထီၣ်ခံဖျီလီၤနီၤ. စးထီၣ်ဖဲန့ၣ်ဒုး ပှၢ်သဝီသးပှၢ်န့ၣ်ဒုး ဖုးလီၤအသး, သဝီသးပှၢ်န့ၣ် အမါမ့ၢ်ဂ့ၤ, သဝီသးပှၢ်န့ၣ် အဖိမုၣ်အဖိခွါမ့ၢ်ဂ့ၤဒုး တဲသကိးဒၣ်နၤ တဲပၢ်ဧၢ, တဲဝဲဒၣ် ဖိခီဖျိလၢ သုဝဲသုဟံၣ်သုဒူသုသဝီဖဲန့ၣ် သုကွၢ်ထံၣ်ဆံးကွၢ်တလီၤတကးတဘၣ် သုမၤအၢမၤသီဘၣ်ဖိၣ်ဃဲအဃိန့ၣ်, ဖိၣ်ဃဲအသံဟဲက့ၤမူထီၣ်က့ၤတဲတၢ်ခါဒုး, မ့ၢ်သုမ့ၢ်နာ်နၤ, သုမ့ၢ်တနာ်ဘၣ်ဒုး အဝဲလၢသုဂီၢ်လီၤ တဲဝဲဒၣ်. ဖဲန့ၣ်န့ၣ် တဲဝဲဒၣ် သဝီသးပှၢ်အဖိမုၣ်တဒါဆံးဆံးဖိတဂၤတဲဒၣ်နီၤ. ဖဲန့ၣ်ဆၢကတီၢ်န့ၣ် တဲဝဲဒၣ်လၢ တၢ်ပီလၢ အဝဲသဝီသးပှၢ်အဖိမုၣ်တဒါဆံးဆံးဖိန့ၣ် အတဲဒၣ်ယဲန့ၣ်ဝံၤန့ၣ် အပၢ်န့ၣ်နီၤ, ဝးဝးလီၤလၢသဝီပူၤန့ၣ် ဒိတကျီတၢ်ဒၣ်ရဲၣ်နၤဧၢ, ဒိတကျီတၢ်ထံၣ်န့ၣ် ပှၤသဝီဖိဟဲဒီသဝီန့ၣ်, ပှၤတဲအၢ သဝီသးပှၢ်တဲဒၣ်, ပှၤဖိဒိၣ်ခွါဖိၣ်ဃဲဒီး အဒ့မုၣ်န့ၣ်ဒုးနီၤ အိၣ်မူလၢညါန့ၣ် ပမၤနၢၤမၤဃၣ်ညါအီၤ တဲဝဲ, တကးဒံးဘၣ်န့ၣ်နီၤ ပမၤအၢမၤသီတုၤဒၣ်လဲာ်လၢယကျီသံအီၤနီၤ. အဃိန့ၣ် အဝဲမူထီၣ်က့ၤတန့ၢ်ဒံးဘၣ်, မူထီၣ်က့ၤနီၤ အဝဲဟဲက့ၤတဲဝဲဒၣ်ဒ်နၤဧၢ ဘၣ်ဃးလၢပဒူပူၤပသဝီဖဲန့ၣ်နီၤ, ပကဘၣ်ဆူမဲာ်ညါန့ၣ်နီၤ ပကဘၣ်အဲၣ်တူၢ်တံၢ်တူၢ်တမှံၤနီၤ, ပကဘၣ်မၤစၢၤဝဲဒၣ် ပကဘၣ်အဲၣ်လိာ်သးကွံလိာ်သး ပကဘၣ်မၤစၢၤဝဲဒၣ်မုၣ်ကမဲဖိၣ်ဃဲနီၤ, ပတဘၣ်မၤနၢၤဝဲဒၣ်ပှၤဖှီၣ်ဖိယာ်ဖိလၢၤဘၣ်. ပှၤဖှီၣ်ဖိယာ်ဖိပမ့ၢ်ထံၣ်န့ၣ်နီၤ ပကဘၣ်အဲၣ် ပကဘၣ်ကွံ ပကဘၣ်တိစၢၤမၤစၢၤအီၤ တဲဝဲ. အဃိန့ၣ်ဒုး သုမ့ၢ်က့ၤလၢပျုၤပူၤတကပၤန့ၣ်န့ၣ် သုကက့ၤဘၣ်ဂ့ၤဝါဝါ သုကအိၣ်ဘၣ်မုာ်မုာ်ခုၣ်ခုၣ် အီၣ်ဘၣ်ဝံၣ်ဝံၣ်ဆၢဆၢနီၤ. ဘၣ်ဆၣ်နာ်က့ဒုး သုသူၣ်သုသး သုမ့ၢ်ပာ်သူၣ်ပာ်သးလီၤဒ်သိးလၢ သုမ့ၢ်အဲၣ်ဒိးမၤနၢၤအီၣ်ပှၤကညီလဲၤလဲၤယါအံၤဒုးန့ၣ်နီၤ, သုမ့ၢ်က့ၤလၢန့ၣ်ဒုး တၢ်ကထူသု တၢ်ကမၤဒၢၣ်သု တၢ်ကဘၢၣ်သုကပီၤ တၢ်ကဘၢၣ်သုကပၤ တကးဒံးဘၣ်န့ၣ်နီၤ သုအိၣ်ဘၣ်တမုာ် သုအိၣ်ဘၣ်တယုၢ်ဘၣ်. အဃိန့ၣ်န့ၣ် စးထီၣ်မုၢ်တနံၤညါဒီးဆူမဲာ်ညါန့ၣ်နီၤ ဒ်ယမ့ၢ်ဝဲဒၣ်သဝီသးပှၢ်တဂၤအသိးန့ၣ် ယတဲကျၢၤသုနီၤ သုကဘၣ်ဘှီလီၤက့ၤသုတၢ်မူန့ၣ်လီၤ. ပှၤလၢသဝီဖိအကျါတဂၤနၤဧၢ, ကွၢ်ထီၣ်သဝီသးပှၢ်မ့ၢ်တဲဝဲဒၣ် ဒီးဖါတံၢ်သဝီသးပှၢ်ဧၢ တဲဝဲဒၣ်ဒီး တမ့ၢ်ဘၣ် တဲဝဲဒၣ် ဒီးနဖိၣ်ဃဲဒၣ်န့ၣ်လဲၤက့ၤဖျီ, လၢတကူလၢာ်န့ၣ်လဲၤက့ၤဖျီ. အဝဲန့ၣ်ကၢထီၣ်ခံတဲဒၣ်ယၤဝံၤယါန့ၣ်နီၤ ပာ်သးမုာ်မုာ်ခုၣ်ခုၣ်လီၤနီၤ တၢ်သူၣ်ဒိၣ်သးဖျိးတအိၣ်ဘၣ်နီၤ. ယကျီသံအိၣ် ယကျီဒၣ်လဲာ်န့ၣ် တတဲယၤတၢ်နီတမံၤဘၣ်ဒီး တဲယၤတၢ်ကတိၤလၢအမုာ်မုာ်ခုၣ်ခုၣ်ဒီး ကၢထီၣ်ခံဒီးက့ၤဝဲဒၣ်န့ၣ်လီၤနီၤ. ပှၤဒူဖိသဝီဖိတဲဝဲဒၣ်ဒီး သဝီသးပှၢ်ဧၢ နဲနာ်က့ဒုး နကဘၣ်ဘှီလီၤကီးနသးအီၤ, နဟိထီၣ်န့ၣ်နီၤ အိၣ်နထ့နတၢ်သူၣ်ဒိၣ်သးဖျိးလဲၤလဲၤလီၤ. ပှၤဒူဖိသဝီဖိဒၣ်လဲာ်န့ၣ် ဘၣ်ပျံၤဘၣ်နၤဒံးအဃိန့ၣ် နဲနာ်က့နကဘၣ်ပၢၤလီၤကီးနသးဒီး နဘၣ်ပျီၢ်လီၤကီးနသးအီၤ. သဝီသးပှၢ်တဲဒၣ် ယကနိးလၢလံ, ယကနိးလၢလံ တဲဝဲဒၣ် ယပျံၤတၢ်ဘျဲလံအဃိန့ၣ်ဒုး ယကဘၣ်ဘှီက့ၤလီၤက့ၤသးလီၤနီၤ. ဘၣ်တဲလၢအဖုၣ်န့ၣ် သဝီဖဲန့ၣ်ဒီတဖျၢၣ်န့ၣ်နီၤ, သဝီဖိကိးဒံးနီၢ်ဂၤဒဲးန့ၣ် ပှၤတမှံၤပှၤတပျီၤမ့ၢ်ဂ့ၤ မ့ၢ်လဲၤဘၣ်က့ၤထီၣ်က့ၤလီၤဘၣ်န့ၣ် ပှၤဒုးအီၣ်ဒုးအီ ပှၤမၤပှၤတိစၢၤမၤစၢၤဝဲဒၣ်ဂ့ၤရၤနၤဧၢ. မ့ၢ်ဖဲန့ၣ်ဒုး မ့ၢ်ဘၣ်တဲလၢဖိၣ်ဃဲတကူလၢာ်န့ၣ်နီၤ, တဘျီညါဒုး အဝဲဒၣ်န့ၣ်ဒုး လူၤဃုဂၤဒ့မုၣ်န့ၣ်န့ၣ်, လူၤဃုဒံးလဲၣ် လူၤဃုဒံးလီၤဒုး ဃုတဘၣ်လၢၤဘၣ် က့ၤကဒါတုၤလၢအအိၣ်ဒၣ်လီၢ်လၢအဒၢးန့ၣ် အဝဲက့ၤတီလီၤလၢအဒၢးပူၤန့ၣ်, ဖဲန့ၣ်ဆၢကတီၢ်န့ၣ်နီၤ ပှၤဆိကမိၣ်တၢ်တဘၣ်လၢၤဘၣ်. ဆိကမိၣ်တၢ် ဖဲဆိကမိၣ်တၢ်ဆၢကတီၢ်န့ၣ် အဝဲထံၣ်လၢတၢ်အုးဖိတဒုနီၤ, တၢ်အုးဖိတဒုလၢအအူဝဲဒီးပျၢ်ဝံၤလၢအခီၣ်ဒ့ဆါတဒုန့ၣ်, တၢ်အုးဖိတဒုန့ၣ် ဟဲတဲအီၤဒ်အံၤနၤဧၢ, တဲဝဲဒၣ် တဲဝဲဒၣ်ဧၢ မၤစၢၤယၤ ပှၤကညီဧၢ မၤစၢၤယၤက့ၤ တဲဝဲ, တယံာ်တမီၢ်ဘၣ်ဒုး ယကစၢ်စီၤပၤန့ၣ်, တၢ်အုးကစၢ်စီၤပၤတဒုန့ၣ်ဒုး ကဒုးအီၣ်ယၤလၢအလ့ဖးဒိၣ်လီၤ. အခီဖျိလၢယဲဒၣ်အံၤန့ၣ် ယဟဲဝဲဒၣ်လၢပှၤကူပှၤကညီကျါအဃိန့ၣ်ဒုး အဝဲယကစၢ်စီၤပၤန့ၣ်ဒုး ကဒုးအီၣ်ယၤလၢအလံာ်ဖးဒိၣ်တဘ့ၣ်န့ၣ်လီၤ. အဃိန့ၣ်ဒုး ဝံသးစူၤနမၤစၢၤယၤ မ့ၢ်သ့မၤစၢၤယၤ တဲဝဲဒၣ်, ယကဟဲကအိၣ်ကဒုဒီးနၤနီၤ. ဖဲန့ၣ်တကူလၢာ်တဲဝဲဒၣ် အ့ တၢ်ဂုၤဖိ နဟဲတဲဒၣ်သ့ဒၣ်ဟီလီၤ တဲဝဲဒၣ်, နဟဲတဲဒၣ်မ့ၢ်သ့ယၤဒုး နဟဲအိၣ်ဒီးယၤယဲန့ၣ် တဘၣ်နီတမံၤဘၣ် ဟဲ, နာ်က့န့ၣ် ယကသံကွၢ်နၤတၢ်တမံၤ ဟဲလံ ဟဲလံ ယကသံကွၢ်နၤတၢ်တမံၤ. ဖဲန့ၣ်တၢ်ဂုၤဖိဒုးန့ၣ် ဟဲတီၢ်ငဲတီၢ်ငဲနီၤ, ဟဲထီၣ်လၢဝဲဒၣ်လၢ တဲဝဲဒၣ်တကူလၢာ်ဟံၣ်ပူၤဘျီန့ၣ်နီၤ တကူလၢာ်သံကွၢ်ဒံးနၤဧၢ, တၢ်ဂုၤဖိဧၢ, မ့ၢ်နမၤစၢၤယၤကသ့တမံၤမံၤဧါ တဲဝဲဒၣ် လူၤဃုစၢၤကွၢ်ယၤ ယဒ့မုၣ်တဂၤ ယဒ့မုၣ်တဂၤဒုးလီၤမၢ်ဖးယံာ်လံနီၤ, မ့ၢ်လဲၤအိၣ်က့ၤဖဲလဲၣ် လဲၤအိၣ်က့ၤဖဲလဲၣ် မ့ၢ်သံလံဧါ. အ့ တၢ်ဂုၤဖိဒုဒုန့ၣ်နီၤ တဲအီၤဒံးနၤ, အ့ ပှၤကညီဧၢ တဲဝဲ, ယထံၣ်ပှၤကညီမုၣ်တဂၤဝဲသ့ အိၣ်လၢတၢ်ဂုၤဖးဒိၣ်အလီၢ်န့ၣ်, တၢ်ဂုၤဖးဒိၣ်ပာ်အီၤလၢအမါလံ. တကးဒံးဘၣ်န့ၣ် တၢ်ဂုၤဖးဒိၣ်တဒုန့ၣ်န့ၣ် ထီဘိန့ၣ်နီၤ, အသူဝဲဒၣ်လံာ်ဖးဒိၣ်တဘ့ၣ်န့ၣ်လီၤ. ဒီးဒုးအီၣ်ဝဲဒၣ်ပှၤလၢတၢ်အုး, ဒုးအီၣ်ဝဲ ပကဲတၢ်အုးမ့ၢ်ယၤ ဒုးအီၣ်ဝဲဒၣ်အလံာ်တဘ့ၣ်န့ၣ်လၢပှၤန့ၣ် တနံၤတဒု တနံၤတဒုကိးမုၢ်နံၤဒဲးလီၤ. အဃိန့ၣ်ဒုး ပဝဲနာ်က့ ပတူၢ်တဘူၣ်လၢၤဘၣ်. ဒ်သိးယၤအံၤန့ၣ် တယံာ်ဘၣ်န့ၣ် ခဲမုၢ်ဆ့ၣ် ခဲမုၢ်ဟါန့ၣ်နီၤ, အဝဲယကဘၣ်လၢယခဲလဲၣ်လၢယကဘၣ် အဝဲတၢ်အုးဖးဒိၣ်ဒုန့ၣ် အကဒုးအီၣ်ယၤလၢလံာ်ဖးဒိၣ်တဘ့ၣ်န့ၣ်လီၤ. အဃိန့ၣ်ဒုး ယထံၣ်ဝဲဒၣ် တဲပှၤပိာ်မုၣ်တဂၤဒိၣ်တၢ်ဂ့ၤဒိၣ်မး တဲဝဲဒၣ်, ခိၣ်သူဒီးဖးထီ, တၢ်နါဒ့ခံန့ၣ် ဘျၢရူကနၤ, ဒီးဒိၣ်တၢ်န့ၣ်လီၤအဲၣ်မး. အဃိန့ၣ် အိၣ်ဒၣ်လၢတၢ်အုးဖးဒိၣ်ဒုန့ၣ်နၤကပၤန့ၣ် တဲဝဲဒၣ်. ဖဲန့ၣ်ဘျီန့ၣ် မ့မ့ၢ်လၢတကူလၢဒုန့ၣ်နီၤ, ပှၤတဘျီန့ၣ် တၢ်အုးဖးဒိၣ် တၢ်အုးဖးဒိၣ် နဒုးနကတိၤကီၢ်ဒီးယၤတၢ်ဟီနၤ. ဖဲန့ၣ်ဘျီန့ၣ်နီၤ, တၢ်တဲလၢတကူလၢန့ၣ် အဝဲန့ၣ်တဲဘၣ်ဝဲဒၣ်တၢ်အုးဖိဒုန့ၣ် တဲဝဲ တၢ်အုးဖိဧၢ, ယကမၢအီၣ်နၤတၢ်တမံၤနီၤ. အဃိန့ၣ်လဲၤ, နမ့ၢ်က့ၤလၢတၢ်အုးကျါန့ၣ်, လဲၤဟ့ၣ်န့ၢ်ယၤသံၣ်တဘ့ၣ်လၢယဒ့မုၣ်အိၣ်န့ၣ်. အဃိန့ၣ် နမ့ၢ်ထံၣ်လၢယဒ့မုၣ်န့ၣ် နလဲၤဟ့ၣ်အီၤလၢသံၣ်တဘ့ၣ်န့ၣ် အသ့ၣ်ညါ အကသ့ၣ်ညါဝဲဒၣ်တဘျီဃီလၢ နဟဲလၢယအိၣ်န့ၣ်လီၤ. ဖဲန့ၣ်ဘျီဒီးတၢ်အုးဖိဒုတဲဝဲဒၣ် ယဟ့ၣ်န့ၢ်နၤန့ၣ်, မ့ၢ်ယဟဲက့ၤလၢနအိၣ်ကတုၤဒံးဧါ တတုၤဘၣ်နီၤ. အဃိန့ၣ်ဒုး ယတၢ်အုးကစီၤပၤန့ၣ် မ့ၢ်ဖီၣ်ဒီးယၤဒီး မ့ၢ်ကွံာ်ဃီၤယၤဆူ အလံာ်ကီကြၤတဘ့ၣ်န့ၣ်အအိၣ်ဘျီန့ၣ်, အလံာ်ဖးဒိၣ်တဘ့ၣ်န့ၣ်ဘျီဒီး လံာ်ဖးဒိၣ်တဘ့ၣ်န့ၣ် ကအီၣ်ယၤလီၤ. ဟ့ၣ်တဲဝဲဒၣ် တဘၣ်ကိၢ်တဂ့ၤ, တဲဝဲဒၣ်, တကူလၢန့ၣ် တဲအီၤတဘၣ်ကိၢ်တဂ့ၤ, က့ၤဆှၢန့ၢ်ဆိယၤသံၣ်တဘ့ၣ်ဆူယဒ့မုၣ်အိၣ်န့ၣ်ဝံၤန့ၣ်, ဟဲက့ၤစံၣ်တဘျီဃီဆူယအိၣ်န့ၣ်. ဖဲန့ၣ်ဘျီဒီး တၢ်အုးဖိဒုန့ၣ် မၤလၢမိၢ်လံၤမိၢ်ကၠီၣ် မိၢ်လံၤမိၢ်ကၠီၣ်ဒီး ကၠီထီၣ်ဒီးသံၣ်တဘ့ၣ်ဒီး မ့ၢ်ဘၣ်တဲန့ၣ် မၤဝဲဒၣ်ဒ်သိးတကူလၢတဲအီၤအသိးန့ၣ်. ဖဲန့ၣ်ဘျီဒီး တၢ်အုးဖိန့ၣ် က့ၤဟ့ၣ်လီၤဝဲဒၣ်လၢ တဲဝဲဒၣ် အဝဲဖီလ့န့ၣ် အဝဲ လုၢ်ထံဆၢကတီၢ်န့ၣ်, တၢ်အုးဖိန့ၣ် လဲၤကွံာ်လီၤန့ၢ်ခိၣ်သံၣ်တဘ့ၣ်ဃဲ, တဲနကၠီဟ့ၣ်လီၤနၤ. ဝ့ၢ်တဘျီန့ၣ်နီၤ, ဖီလ့ဒုးနီၣ်သးလံနၤဧၢ, တဘျီန့ၣ် သ့ၣ်နီၣ်ဝဲ ယကၠီတၢ်ဒီး ယသ့ၣ်နီၣ်ဘၣ်ဝဲသု, ယဆိကမိၣ်သးလၢယကၠီတၢ်သံလံဟီဘၣ်ဃးသးတသံဒံးမုၢ်နၤန့ၣ်. ဖဲန့ၣ်ဘျီဒီး မ့ၢ်ဘၣ်တဲဖီလ့န့ၣ် အလုၢ်ထံဝံၤခွံထီၣ်အခိၣ်နီၤ, လၢအခွံထီၣ်အခိၣ်တထံၣ်ဃီန့ၣ် အဒိၣ်တၢ်ဂ့ၤထီၣ်ပသ့ကဒီးတဘျီဃီန့ၣ်န့ၣ်, အ့ၣ် နၤဧၢ, တၢ်တဲဝဲဒၣ် တၢ်အုးဖးဒိၣ်တဒုန့ၣ်ဒုး အ့ၣ် နၤ ထိၣ်ကဲထီၣ်ညါသးလၢပှၤကညီတဘျီဃီဆှါနီၤ. တဲဟီၣ်ခိၣ်ချၢန့ၣ်နီၤ, ပှၤပိာ်မုၣ်ဂ့ၤယါန့ၣ် နဂ့ၤန့ၣ်နီၤ, နဂ့ၤဒိၣ်န့ၢ်ပှၤပိာ်မုၣ်လၢဟီၣ်ခိၣ်ချၢတကးဘၣ် နဂ့ၤဒိၣ်န့ၢ်ဒံးမုၣ်ဃါမုၣ်ဖိဒံး တဲဝဲဒၣ်. ဖဲန့ၣ်တၢ်အုးဖးဒိၣ်န့ၣ် ထိၣ်ကဲထီၣ်သးလၢတၢ်အုးဖးဒိၣ်တဒုဃီကၠီကနၤတဘျီဃီန့ၣ်. ဖဲန့ၣ်ဘျီန့ၣ် ဖီလ့န့ၣ်ဒုးမၤတဘၣ်လၢၤဘၣ်, ကဘၣ်က့ၤယၤလဲၤကွၢ်လၢပှၤလ့ဖးထီ, ကွၢ်န့ၣ်ဒီးလ့သူလ့ကီး ကွၢ်န့ၣ်ဒီး ဃီသူဃီဂီၤခံ, ကွၢ်လၢန့ၣ်ဒီးတၢ်ဖးဒိၣ်ဖးထီလၢ ကစၢၢ်ခံကလိကျါန့ၣ် နကွၢ်ဒီး နလဲၤလီၢ်တအိၣ်လၢၤနီတပၤလဲၣ် တၢ်အံၤဒုး ကွၢ်န့ၣ်ဒီး တၢ်အုးဖးဒိၣ်, ကွၢ်န့ၣ်တၢ်အုးဖးဒိၣ်အပျဲၢ်, ပှၤယၤအံၤဒုး ယကဘၣ်လဲၤက့ၤဖဲလဲၣ်, ယကဘၣ်မၤက့ၤဒ်လဲၣ်ဒုး ယၤတဘၣ်လၢၤဘၣ်နီၤ. ဘၣ်တဲလၢအဖုၣ်ဘျီန့ၣ် တၢ်အုးဖိတဒုန့ၣ် က့ၤကွံာ်လီၤန့ၢ်ဒၣ်သံၣ်ကၢန့ၣ်ဝံၤနီၤ. တၢ်အုးဖးဒိၣ် ဘၣ်တဲလၢတၢ်အုးကစီၤပၤဒုန့ၣ် ထံၣ်ထီၣ်တဘျီဃီန့ၣ် တၢ်အုးကစီၤပၤတဲဒၣ် ဟ့ၣ် နဖိသၣ်ဒုန့ၣ် ဟဲက့ၤလံနီၤ, နဟးဃုအီၣ်န့ၢ်ဆၣ်န့ၣ် ဖးယံာ်ဖးယီၤလံ. အဃိန့ၣ် ခဲကဲန့ၣ် နကဘၣ်လဲၤ ယကဘၣ်ဒုးအီၣ်နၤဒီးယလ့ဖးဒိၣ်လီၤ. ဟဲဃီ, ပှၤတဘျီန့ၣ် တၢ်အုးဖိတဒုန့ၣ် ထိၣ်လီၤတဲာ်သးလၢတၢ်ခီၣ်ထံးန့ၣ် ကဲလံနၤဧၢ. စံၣ်တၢ်အုးလၢစံၣ်ဒၣ်ရဲၣ်န့ၣ် တၢ်အုးအဂၤတရၢၢ်န့ၣ် လူၤပိာ်ထွဲအီၤခံဒီဒူၣ်လီၤ. တၢ်အုးဖးဒိၣ်ဒုန့ၣ် မၢဝဲဒၣ်တၢ်အုးအဂၤတရၢၢ်န့ၣ် လူၤဝဲဒၣ်တၢ်အုးဖိဒုန့ၣ်နၤဧၢ. ဖဲန့ၣ်လၢမ့ၢ်ဘၣ်တဲလၢအဖုၣ်န့ၣ် တၢ်အုးဖိဒုန့ၣ် ဟဲက့ၤစံၣ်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  ဟဲကိးပသ့ၣ် ကြၢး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 န့ၣ် ဟဲစံၣ်ကိးပသူတုၤလၢ တဲဝဲဒၣ် တကူလၢဒၢးခီၣ်ထံးလီၤန့ၣ် ပှၤတကူလၢဒုးဖုးလီၤကၠီ တၢ်အုးဖိတဒုန့ၣ်နီၤ ဟဲစံၣ်ညါန့ၣ် တဲဝဲဒၣ် ဟဲစံၣ်တခွ့ထီၣ်ညါဝဲဒၣ်လၢ တဲဝဲဒၣ် တကူလၢအဖံဘၣ်ခိၣ်န့ၣ် ကၠီအိၣ်ဃိဒိညါပျံၤညါဒၣ်န့ၣ် တကူလၢဒီးထုးဒီးဘီနီၣ်ထီၣ်တဘိန့ၣ် ကွၢ်လံန့ၣ် အ့ တၢ်အုးရၢၢ်ဟဲရၤလ့ၣ်နၤ, ဟဲညါဒီဂီၢ်ထံၣ်န့ၣ် တကူလၢန့ၣ် အဝဲဝံၣ်လီၤဘီနီၣ်ထီၣ်တဘိန့ၣ်, လၢဝံၣ်လီၤဘီနီၣ်ထီၣ်ညါန့ၣ် တဘျီဃီန့ၣ်နီၤ, အဝဲဖီၣ်ဒီးအူထံၣ်န့ၣ် တဲဝဲဒၣ်ပျၢ်အူန့ၣ် ဘၣ်ညါတၢ်အုးရၢၢ်န့ၣ် ဂၤဒုဂၤဒုတဘိတဒုတဘိတဒုတဘိနၤ, ဖဲန့ၣ်ဆၢကတီၢ်န့ၣ်နီၤ, တၢ်တဲဝဲလၢတကူလၢန့ၣ် အဝဲဝံၣ်ဃီၤဝဲဒၣ် အဘီနီၣ်ထီၣ်လၢအသီတကွဲး အူဘီမံနီၤဝဲကျီၢ်ထံၣ်ဂီၤန့ၣ် ကဲထီၣ်လၢဂုၢ်သီတဘိ ဂုၢ်သီတဘိ လူၤဖျးပာ်သ့ၣ်ဒီးတၢ်အုးတရၢၢ် တၢ်အုးတရၢၢ်န့ၣ် စံၣ်တမှံစံၣ်ကၠီၤကျီၤနီၤ တၢ်အုးတရၢၢ်သံညါဒီဂီၢ်န့ၣ်, ဒီးလၢတၢ်အုးလၢအပျံၤတၢ်ရၢၢ်န့ၣ်ဒုးန့ၣ် တဲဝဲဒၣ်ဘၣ်ဒီးပျၢ်အူတထံၣ်တဘိတထံၣ်တဘိကျါန့ၣ် ကၢထီၣ်ခံက့ၤနီၤ, ပှၢ်ဖဲန့ၣ်ဘျီန့ၣ် တၢ်တဲဝဲလၢတၢ်အုးဖိတဒုန့ၣ်ဒုး ပှၢ်ပျံၤတၢ်ဖုးတၢ်န့ၣ်ညါဝဲနၤဧၢ, ဖဲန့ၣ်ဘျီဒီး မ့ၢ်ဘၣ်တဲလၢတကူလၢန့ၣ် စးထီၣ်ရိးထီၣ်ကဒါဒီးတၢ်အူလၢ အဘီနီၣ်ထီၣ်တဘိန့ၣ် ကကဲထီၣ်က့ၤလၢ ဂုၢ်တဘိန့ၣ် ကကဲထီၣ်က့ၤလၢဘီနီၣ်ထီၣ်အဂီၢ်န့ၣ် အူဒီးလၢနၤအံၤနီၤ, အူရၤအူရၤဖုဂုၢ်သီ ကဲထီၣ်က့ၤလၢဘီနီၣ်ထီၣ်နီၤ, အဝဲအူလီၤဝဲဒၣ်န့ၣ်ခံထံၣ်ဝံၤန့ၣ်, ဂုၢ်သီတဘိန့ၣ် ကဲထီၣ်လၢဘီနီၣ်ထီၣ်တဘိဃဲလီၤန့ၣ်, တကူလၢန့ၣ် ဖီၣ်ထီၣ်ဝဲဒၣ်ဘီနီၣ်ထီၣ်တဘိဟဲက့ၤထီၣ်လၢဒၢးပူၤသွါနီၤ, ဘျီန့ၣ်သံကွၢ်ဒၣ်တၢ်အုးဖိန့ၣ် တဲဝဲဒၣ် မၤသးယလဲၣ် နထံၣ်ယဒ့မုၣ်လီၤယၤ, ဒီးယတဲမ့ၢ်ချုးလၢနကၠီဟ့ၣ်လီၤနၤ တဲဝဲဒၣ် ယလဲၤဟ့ၣ်အီၤသံၣ်န့ၣ်, ဖဲန့ၣ်လီၤဒီး တကူလၢန့ၣ် သးခုထီၣ်ကီတစဲးနၤဧၢ, ဖဲန့ၣ်တကူလၢန့ၣ် တဲဝဲဒၣ်ဒ်လဲၣ်န့ၣ်, ဒ်သိးလၢယလူၤက့ၤယဒ့မုၣ်ကန့ၢ်အဂီၢ်န့ၣ် ကသ့အဂီၢ်န့ၣ်ဒုး နမၤစၢၤယၤကသ့တမံၤမံၤဧါ တဲဝဲဒၣ်, အတဲဝဲဒၣ်လၢတၢ်အုးဖိန့ၣ် တၢ်အုးဖိတဲအီၤဒုး ယမၤစၢၤနၤဒုးကီဒိၣ်မး, ဘၣ်မနုၤဃိလဲၣ် တၢ်အုးကစီၤပၤန့ၣ် အိၣ်ဒီးလံာ်ဖးဒိၣ်တဘ့ၣ်, နမ့ၢ်မၤနၢၤမၤဃၣ်ဝဲဒၣ်ဖဲ သ့ၣ်ခံပှၢ်တီၤဖဲဒၣ်ဘၢဖဲနာ်က့န့ၣ်နီၤ, အဝဲမ့ၢ်တီထီၣ်ဒီးဝဲဒၣ်ဒီးနဒ့မုၣ်တဂၤဒီး လံာ်ဖးဒိၣ်တဘ့ၣ်န့ၣ် မ့ၢ်တီထီၣ်ဘျီန့ၣ်နီၤ, အဝဲဖျီလၢတၢ်လီၢ်ဂၤန့ၣ် နလူၤဃုကဘၣ်လၢာ်လဲၣ်. ပှၢ်တဲဝဲဒၣ်တကူလၢန့ၣ်လၢအဂီၢ်နာ်က့ဒုး ဆိကမိၣ်တၢ်ကီနၤဧၢ တဘျီညါအံၤဒုး, နဒ်လဲၣ်ဂ့ၤဒ်လဲၣ်ဂ့ၤ တကူလၢန့ၣ် တဲဝဲတၢ်အုးဖိဒုးန့ၣ် တဲဝဲဒၣ်ဒ်လဲၣ်ဂ့ၤဒ်လဲၣ်ဂ့ၤနာ်က့နီၤ, ယကလဲၤလူၤက့ၤယဒ့မုၣ်တဲဝဲ ပီၢ်ယခံနီၤ တၢ်အုးဖိတဲဝဲ, တၢ်အုးဖိန့ၣ်တဲ ပီၢ်နခံဘူး မ့ၢ်ပၣ်ဒီးနၤန့ၣ်, ပှၢ်တကူလၢန့ၣ်ဒီးဝံထီၣ်ဒီးထူၣ်မီၤစ့တဖျၢၣ်, အဝဲဝံထီၣ်ဒီး အဝဲကၠီဒီးဘီနီၣ်ထီၣ်တဘိန့ၣ်ဖျီလံနီၤ လဲၤလူၤဝဲဒၣ်ဒ့မုၣ်နၤဧၢ တဘျီန့ၣ်, ထီၣ်ကစၢၢ်လီၤကလိထီၣ်လၢသ့ၣ်ခံဝၣ်တီၤလဲၤဟးလူၤဃုအဒ့မုၣ်န့ၣ်, တၢ်အုးဖိဒုးန့ၣ် ပျးအီၤကျဲနၤဧၢ တဘျီန့ၣ်, လဲၤတုၤလၢတၢ်အုးတၢ်လီၢ်ဘျီ တၢ်အုးတရၢၢ်ဒုးတၢ်ရၤဘီရၤမုၢ်နၤဧၢ, ဖဲန့ၣ်ဘျီတကူလၢန့ၣ် ကွၢ်လီၤတၢ်အုးဖိန့ၣ် တဲဝဲဒၣ်, မၤယၤလဲၣ် ဘၣ်ထီၣ်က့ၤယၤလီၤ ကျဲရၢၢ်ဒုး, တၢ်အုးဖိတဲဝဲဒၣ် ပှၤထီၣ်လၢသ့ၣ်ခံလီၤ တဲဝဲ ပှၤထီၣ်ပျံၤမုၢ်သ့ၣ်ခံကျါန့ၣ် ထီၣ်, ပှၤထီၣ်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 တုၤလၢ သ့ၣ်ကၠီၤခံလၢန့ၣ်ဘျီဒီး ပှၤလဲၤနုာ်လၢလၢပူၤယါန့ၣ်, မ့ၢ်လၢအဂုၤအဂၤဒီးအကွဲးအကျဲတအိၣ်ဘၣ် တဲဝဲဒၣ် ပှၤလဲၤတၢ်တတီၤ ပှၤကူပှၤကညီဟဲတသ့လဲၤတသ့က့ၤတသ့နီတဂၤဘၣ်. ဒီးတကူလၢကွၢ်တၢ်ခါဒီး မ့ၢ်ကဲဃဲနၤဧၢ တၢ်တခါအံၤဒုး, ဘၣ်ဆၣ်နာ်က့တကူလၢန့ၣ် တဲဘၣ်တၢ်အုးဖိဒ်အံၤနၤဧၢ, တဲဝဲဒၣ်ဒ်အံၤနီၤ, တၢ်အုးဖိ တဲဝဲဒၣ်, အံၤ ယဟ့ၣ်လီၤဝဲဒၣ်နၤ ယပျၢ်အူတဘိနီၤ, ပျၢ်အူတဘိန့ၣ် အိၣ်ဒီးတၢ်စုၣ်နီၤ တဲဝဲ, အဃိန့ၣ် က့ၤထီၣ်, နလဲၤထီၣ်တုၤလၢသ့ၣ်ကၠီၤခံန့ၣ် နဆဲးဝဲဒၣ်ပှၤ, နဆဲးဝဲနသကိးတဒု, ဖဲန့ၣ်တဲဘၣ်နသကိးန့ၣ်, တဲအီၤလၢဆဲးနသကိးဒီဖှဲးန့ၣ် တဲဝဲ, ဆဲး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 တုၤလၢတၢ်အုးကစီၤပၤန့ၣ် ဝ့ၢ်တၢ်အုးဖိန့ၣ်တဲ က့ၤထီၣ်ဆဲးဘၣ်ဘူၣ်လံ တၢ်ခါအံၤဒုး, နတၢ်ခါအံၤဒုး က့ၤထီၣ်ဆဲးဘၣ်ဘူၣ်လံနၤ, မ့ၢ်က့ၤထီၣ်ဒီးပှၤဖီၣ်ယၤမ့ၢ်န့ၢ်ဒုး ယဟဲလီၤလၢနအိၣ်တတုၤလၢၤဘၣ်. ဒီးတကူလၢဆိကမိၣ်ဒီးတၢ်ကီနၤတၢ်အံၤဒုး, ဖဲန့ၣ်ဘျီန့ၣ် ပှၢ်တကူလၢန့ၣ်ဒုး ကွၢ်လီၤလၢစုၣ်ဖးထီခံဃီသူခိအခံန့ၣ် တၢ်အုးစံၣ်တဒုတဒုနီၤ, အဝဲလါထီၣ်ဒီး ပျၢ်အူတဘိန့ၣ် တွံၢ်, တၢ်အုးလီၤတဲာ်တဒု တွံၢ်, လီၤတဲာ်တဒု, အူပာ်သ့တဲဝဲတၢ်အုးတရၢၢ်န့ၣ် လီၤတဲာ်ကလၢ်လၢသ့ၣ်ခီၣ်ထံးန့ၣ်, တကၠိဖိန့ၣ်ဒီး တၢ်အုးလၢအကျါတဒုန့ၣ် က့ၤတဲဝဲတၢ်အုးကစီၤပၤလံနၤဧၢ တဲဝဲဒၣ်, ပှၤကညီဟဲခးအီၣ်ဒၣ်လံ ပှၤကညီဟဲခးအီၣ်ပှၤလံ တဲဝဲ, ပှၤကညီတဂၤဒုးခးတၢ်ဘျၢဒိၣ်မး, ကဘၣ်မၤယၤလံ, တၢ်အုးဖးဒိၣ်တဒုန့ၣ်န့ၣ်နီၤ, နၢ်ဟူထီၣ်တၢ်ကန့ၣ်တဘျီဃီဒီး, ပှၤတဂၤအံၤဒုးကမ့ၢ်တၢ်ပိာ်မုၣ်တဂၤကၠီနၤဧၢ ဖဲန့ၣ်ဒီးတၢ်အုးဖးဒိၣ်န့ၣ် ဖုလီၤကၠီနီၤ, ဖုလီၤကၠီတထံၣ်ဃီန့ၣ်နီၤ ကွၢ်လီၤဝဲဒၣ်လၢတၢ်ခီၣ်ထံးန့ၣ် တၢ်အုးဖိဒုန့ၣ် တဲဝဲဒၣ်အံၤတၢ်ဒုန့ၣ်လီၤ တဲဝဲ တၢ်အုးကစီၤပၤန့ၣ်, ဖဲန့ၣ်ဘျီန့ၣ်နီၤ တကူလၢန့ၣ်ဒုး ကိးပသူ ကိးဃ့ဘူၣ်လီၤဝဲတၢ်အုးဖးဒိၣ်ဒုန့ၣ်လံနၤဧၢ, မ့ၢ်ဘူၣ်န့ၣ်ဖုလီၤ ဟဲလီၤ, နဟံးယဒ့မုၣ်ဒီး ဟဲဟ့ၣ်က့ၤယဒ့မုၣ် တဲဝဲ တၢ်ဖးဒိၣ်ဒုန့ၣ်လၢတၢ်ဖီခိၣ်န့ၣ် တဲဝဲ, တဲဆၢလီၤက့ၤဝဲဒၣ်တကူလၢန့ၣ်, တသ့လၢၤဘၣ်, တညီလၢၤဘၣ်, နဒ့မုၣ်ဒုဒၢထီၣ်လံ နဒ့မုၣ်န့ၣ်ဒုဒၢထီၣ်လံ. တကူလၢဒုဆိကမိၣ်လံ, ယဒ့မုၣ်ဒုဒၢထီၣ်လံဒု ဒၢထီၣ်ဒၣ်ဟီ တၢ်တဘျီညါတၢ်, လီၤမၢ်ဖးယံၤဖးစၢၢ်လံယါဒု, ပှၢ်တကူလၢဒုဆိကမိၣ်တဘၣ်လၢၤဘၣ်, ဒီးယဒ့မုၣ်ဒီးမ့ၢ်ဒၢထီၣ်ဒီးကဒၢထီၣ်ကဒီးဝဲ, တၢ်အံၤဒုမၤတဘၣ်လၢၤဘၣ် ဘၣ်ဆၣ်သနာ်က့ဒု, ယအဲၣ်ဒိးဒုးန့ၢ်ဘၣ်ဃီလၢပှၤကူပှၤကညီလီၤနၤဧၢ, လၢတၢ်အုၣ်တၢ်သီၣ်ယါခါဒု, တဲဒီးဒုးကဲထီၣ်ကီးလၢယဒ့မုၣ်အဝၤဘၣ်အံၤ ဘၣ်ဆၣ်သနာ်က့ဒုတကူလၢတဲဝဲဒၣ်ဒ်နၤဧၢ, နမ့ၢ်ပာ်လီၤသးလၢပိာ်ခွါဒုဟဲလီၤနီၤ, ယကဒုးဒီးနၤထံၣ်တဲဝဲဒၣ်, တၢ်အုၣ်ဖးဒိၣ်ဒုန့ၣ်တဲအီၤလၢ နဒုးယၤမ့ၢ်နၢၤဒုန့ၣ် နဟံးက့ၤနဒ့မုၣ်သု တဲဝဲတဘၣ်နီတမံၤဘၣ်, နဒုးယၤမ့ၢ်နၢၤန့ၣ် ဟံးက့ၤနဒ့မုၣ်န့ၣ်, ဘၣ်ဆၣ်သနာ်က့ နဒုးယၤမ့ၢ်တနၢၤဘၣ်ဒီး ယကမၤသံနၤဒီး ယကဟံးနဒ့မုၣ်လီၤ. ဖဲန့ၣ်ဒုတကူလၢတဲဒၣ် ဘူၣ်ပဲနီၤ ဘူၣ်ပဲ, နမ့ၢ်ဒုးဒီးယၤဒု ယကဒုးဒီးနၤဒၣ်ဝဲလီၤ. စးထီၣ်ဖဲန့ၣ်ဘျီဒုန့ၣ်နီၤ ပှၢ်တၢ်အုၣ်ဖးဒိၣ်တဒုန့ၣ်နာ်က့ တလိၣ်နစးဘၣ်နၤဧၢ, အဝဲန့ၣ်အိၣ်ဒီးအဖှဲးနီၤ တၢ်အုၣ်ဖးဒိၣ်တဒုန့ၣ်, ကယဲၢ်မ့ၢ်တၢ်သူဧါ, ကယဲၢ်မ့ၢ်တဲဝဲဒၣ်လၢလံာ်ကြီကြၢးနီၤ, အဝဲန့ၣ်ဒုမ့ၢ်ဝဲဒၣ်လၢတၢ်အုၣ်ဖးဒိၣ်တဒုန့ၣ်အဖှဲးခဲလၢာ်လီၤနီၤ. စးထီၣ်ဖဲန့ၣ်ဘျီဒု မ့ၢ်ဘၣ်တဲလၢတကူလၢဒု အိၣ်ဒီးတၢ်အုၣ်ဖိဒုန့ၣ် တဲဝဲဒၣ်ပှၤကဘၣ်ဒုးယၤလဲၣ်, ဒ်လဲၣ်ဒ်လဲၣ်ဒု ဟ့ၣ်ကူၣ်လိာ်သးမ့ၢ်သ့ ဟ့ၣ်ကူၣ်လိာ်ကွၢ်သးတကဲး, တကူလၢန့ၣ်တဲတၢ်အုၣ်ဖိဒုန့ၣ်, ဟ့ၣ်တၢ်အုၣ်ဖိတဲအီၤဒၣ် တၢ်ရၢၢ်န့ၣ် နကူၣ်ဘၣ်ညီညီလဲၣ်, နအူဒီးနပျၢ်အူန့ၣ် တထံၣ်တဒု နအူတနံၤတစဲး နံၤစဲးလီၤမၢ်လၢာ်လီၤ သံလၢာ်လီၤ, အိၣ်တဲလၢအဖးဒိၣ်တဒုန့ၣ် နဘၣ်ကနိးက့ၤဒီးအီၤန့ၣ်တဲဝဲ ဖဲန့ၣ်ဘျီန့ၣ် တၢ်အုၣ်ဖိဒုန့ၣ် တဲယၤဘျီတကူလၢဆိကမိၣ်လံနၤ, တၢ်ဒီးယလူၤဃုမၢတဘၣ်ဒီးဘၣ်ဒီး ယခးကနၢၤဝဲလဲၣ် တၢ်အံၤ, ဒီးတၢ်အုၣ်တဒုဒု, တၢ်အုၣ်ကစီၤပၤတဒုဒု တမ့ၢ်ကလီကလးဘၣ် ဖးဒိၣ်တဒုဧါ, ယကွၢ်ထီၣ်မတၤတနံၤညါဒု ဖးဒိၣ်တဒု မ့ၢ်ဘၣ်တဲဖဲန့ၣ်ဘျီဒုဒီး တကူလၢန့ၣ် ဆိကမိၣ်တၢ်ကီထီၣ်ယံာ်လံ, ယကဘၣ်မၤဂ့ၤကလဲၣ်. နာ်က့ဒုတလိၣ်ဘၣ်နၤ, အပျဲလီၤယဂုၢ်သီတဘိဧါ, ဂုၢ်ဒုးဒၣ်လၢကျိၤလၢကျါလ့မုၢ်လ့ကပၤန့ၣ် ဂုၢ်ဒုးဟးအိၣ်ဝဲသ့လဲၣ်, ဂုၢ်ဒုးလဲၤဝဲကဘၣ်သ့, သ့ၣ်ဖိဝၣ်ဖိပျံၤမုၢ်ဆီၣ်ဘိကျါတဘၢဘၢန့ၣ်ဒုး ဘျိၣ်ထီၣ်ဝဲကဘၣ်သ့ဒၣ်ဟီနၤ. ဖဲန့ၣ်ဘျီမ့ၢ်ဘၣ်တဲတကူလၢန့ၣ်နီၤ ပျဲလီၤဝဲဒၣ်ဘီနီၣ်ထီတဘိန့ၣ် တဲဝဲဒၣ်ဂုၢ်သီဧၢ, တဲဝဲဒၣ် အဝဲလဲၤဟီ, လဲၤကွၢ်ကၠူၣ်န့ၢ်ကွၢ်ယဒ့မုၣ်န့ၣ်, နမ့ၢ်တိၢ်ကီၢ်ဒီးတၢ်အုၣ်တၢ်ဖီၣ်န့ၣ် မ့ၢ်ဘၣ်ဖျးန့ၣ်ဖျးတဲဝဲ, ကွၢ်လၢနမၤဘၣ်န့ၣ် မ့ၢ်ဘၣ်တိၢ်ဖျးန့ၣ်ဖျး, တကးဒံးဘၣ်န့ၣ်နီၤ လဲၤကွၢ်န့ၢ်ကွၢ်ယဒ့မုၣ်ဒၣ်န့ၣ် မ့ၢ်အဒၢနီၢ်ကီၢ်ဧါ, တကးဒံးဘၣ်နမ့ၢ်ထံၣ်ဒီးတၢ်အုၣ်ဖးဒိၣ်တဒုန့ၣ် နမ့ၢ်ဘၣ်ဖျးသံန့ၣ်ဖျးသံ, လဲၤထီၣ်ထံနီၤ. ဂုၢ်တဘိန့ၣ်ဘျိၣ်လီၤသွါ, ကဒၢလီၤမၢ်ပ့းနီၤ. ဖဲန့ၣ်တဘျီန့ၣ် ဂုၢ်တဘိန့ၣ်လဲၤလံနၤဧၢ တဘျီန့ၣ်, လဲၤလဲၤဘျိၣ်ထီၣ်လၢပျံၤမုၢ်ဆီၣ်ဘိကျါ ဘျိၣ်ထီၣ်လၢဟီၣ်ခိၣ်လိၤထီၣ်လၢကစၢၢ်ဖးထီခံလိၤဘျီန့ၣ် လဲၤလၢကၢၢ်မုၢ်ကၢၢ်ကပၤ ဘျိၣ်လၢကဆၢကဆိးတၢ်ကဆံၣ်ကဆိးလၢပျံၤမုၢ်ဆီၣ်ဘိကျါ, ပှၢ်ဂုၢ်တဘိန့ၣ်လဲၤတပှၢ်နီၤ. လဲၤလီၤန့ၣ် လဲၤထံၣ်နီၢ်ကီၢ်ဝဲဒၣ်လၢ တဲဝဲဒၣ်တကူလၢအဒ့မုၣ်ဖီလ့န့ၣ်, ဒၢပူလူကူလံနီၤတဘျီန့ၣ်, ဒီးတၢ်အုၣ်ဖးဒိၣ်တဒုန့ၣ် နာ်က့ကပီၤကပၤန့ၣ် နလဲၤမၤဘူးကလီကလးန့ၢ်ဝဲလဲၣ် နလဲၤဘျိၣ်လီၤနၤကိၤဘူၣ်ဝဲလဲၣ်နၤ, နလဲၤလီၤဒုးဒၣ် အကပီၤကပၤနာ်က့တဲဝဲဒၣ် တၢ်အုၣ်ရၢၢ်န့ၣ်နၤ ကၠီဒီးဃဲကၠီဒီးနၤကၠီဒီးမတၤဒုးစိယံနၤဧၢ, နလဲၤလီၤဂုၢ်တဘိတၢ်တီၢ်သံနၤဖီၣ်တၢ်ကွံလီၤနၤ, တၢ်မၢဝဲဒၣ်လၢ အဝဲလ့ဖးဒိၣ်အီၣ်နၤတဘျီဃီဒီးဝံၤလီၤဒီး တၢ်တဲလၢလ့ဖးဒိၣ်န့ၣ်နီၤ, အဝဲန့ၣ်ဂုၢ်ပျံၤအီၤနၤဧၢ, အဃိန့ၣ်ဒီးမ့ၢ်ဘၣ်တဲန့ၣ် မ့ၢ်ဘၣ်တဲလၢအဖုၣ်န့ၣ်နီၤ, ဂုၢ်တဘိန့ၣ် လဲၤထံၣ်ဝဲကၠီဒီး နာ်က့မၤတဘၣ်အီၤနီၤ, မ့မ့ၢ်လၢကျဲတဲကပိာ်တီၤန့ၣ် ဂုၢ်တဘိန့ၣ် လဲၤဖျးဝဲဒၣ် လဲၤအ့ၣ်ဝဲဒၣ် တၢ်အုၣ်လၢကျဲန့ၣ် သံကလၢ်လံနၤဧၢ, ဖဲန့ၣ် ဂုၢ်တဘိန့ၣ် ဟဲက့ၤတုၤလၢဝဲဒၣ်လၢ အဝဲတကူလၢန့ၣ်, တုၤမ့ၢ်လၢဂုၢ်သီတဘိန့ၣ် ဟဲက့ၤတုၤလၢတကူလၢဘျီဒီး တၢ်တဲယဝဲဒၣ်တကူလၢန့ၣ် တဲဒၣ်လၢ နဒ့မုၣ်ဒုးဒၢပှၢ်လံနီၤ, အဃိန့ၣ်ဒုးဒီး ယကလဲၤဖျးသံန့ၢ်နၤလၢတၢ်အုၣ်ကစီၤပၤနာ်က့တညီဘၣ်, တၢ်အုၣ်ကစီၤပၤနာ်က့ဒီး အခီၣ်ထံးနာ်က့ဒီး အပျဲၢ်ဖိလဲၤလဲၤဒီး ကၠီဒီးသ့ၣ်မုၣ်သ့ၣ်မုၣ်သ့ၣ်ကုာ်ကလၢ်, တကးဒံးဘၣ်န့ၣ် အံၤ လ့ဖးဒိၣ်တဘ့ၣ်ဒုးတပြဲဘၣ်နၤဧၢ, ခဲကၢဒီးယမ့ၢ်လဲၤဒုး လ့ဖးဒိၣ်တဘ့ၣ်န့ၣ် မ့ၢ်ကၠီၤယၤကၠီ မ့ၢ်ဖျးလီၤယၤကၠီ မ့ၢ်ယူၢ်လီၤယၤကွံာ်ဒုး ယဒ့ဝဲန့ၣ်တဲဝဲ, ဖဲန့ၣ်ဘျီဒီး အဝဲတကူလၢဒုးဆိကမိၣ်မၤတဘၣ်လၢၤဘၣ် တကူလၢန့ၣ် တကူလၢန့ၣ် စးထီၣ်အူထီၣ်ဒီးလံနီၤ, အူရၤအူရၤဖုဂုၢ်သီ, ကဲထီၣ်က့ၤလၢဘီနီၣ်ထီၣ်ဒီး တဲဝဲ ဂုၢ်သီတဘိန့ၣ် ကဲထီၣ်ဝဲဒၣ်လၢဘီနီၣ်ထီၣ်ဃဲကနၤ ဖဲန့ၣ်ဘျီန့ၣ်ယါ, မ့ၢ်ဘၣ်တဲန့ၣ်ဒုး တကူလၢဒုးဆိကမိၣ်တၢ်တဘၣ်လၢၤဘၣ်ဖးကီးတဘျီန့ၣ်, ဆိကမိၣ်ဟ့ၣ် သဝီပူၤဒုးဒၣ်ပှၤကူပှၤကညီဒီဒူၣ်ဝဲ တဘၢဘၢန့ၣ်ဒုး ပကဟဲကွဲလိာ်သးဒီးပှၤကူပှၤကညီဒီဒူၣ်, ကဘၢၣ်ထီၣ်ဃီ ကဘၢၣ်ထီၣ်ပျိၤထီၣ်ပျိၤ, ပျိၤမုၢ်ပျိၤ, ပျိၤကၠီၤထီၣ်လၢပျိၤန့ၣ်, တၢ်ဘၣ်မနုၤဃိလဲၣ်တၢ်တၢ်, ကနဲအိၣ်လၢစုကၠီၤခံ လၢသ့ၣ်ကၠီၤခံ လၢဃီကၠီၤခံဒၣ်လဲာ် ပှၤလဲၤထီၣ်သ့ဒုးဟ့ၣ်, က့ၤကူက့ၤကွဲပှၤကူပှၤကညီဧါနၤ. စးထီၣ်ဖဲန့ၣ်ဘျီန့ၣ် ယတၢ်တဲဝဲဒၣ်လၢတကူလၢၢ်န့ၣ်, တဲတၢ်အုးဖိန့ၣ် ပိာ်ယခံတဲဝဲဒၣ်, ယကလဲၤနၤလၢပှၤကူပှၤကညီကျါထံၣ်. စးထီၣ်ဖဲန့ၣ်ဘျီဒီး တကူလၢၢ်က့ၤလီၤတုၤလၢ ပှၤကူပှၤကညီကျါန့ၣ်ဒီး လၢတဝီသးပှၢ်န့ၣ်အိၣ်န့ၣ်, ပှၤတဘျီညါအံၤန့ၣ်နီၤ တဝီသးပှၢ်တၢ်ဒုးတူၢ်လိာ်ခီၣ်ဆၢဝဲဒၣ် ဖိၣ်ဃဲတကူလၢၢ်န့ၣ် မုၢ်မးနၤဧၢ, ဟ့ ဖိဒိၣ်ခွါဧၢ, ဖိဒိၣ်ခွါဖိၣ်ဃဲဧၢ, ဟဲက့ၤအီၣ်မ့ၤအီထံဒီးပှၤ, ပှၤဒူဖိသဝီဖိန့ၣ် ဟဲညါလၢအအိၣ်ဒီးသဝီန့ၣ် ဖဲန့ၣ်ဘျီန့ၣ်နီၤ ဟါလီၤခီလံ, ဟါလီၤခီလံနီၤ တကူလၢၢ်န့ၣ် တဲဝဲဒၣ်တဝီဖိဒ်အံၤနီၤ, ယလိၣ်ဘၣ်သုတၢ်မၤစၢၤတပှၢ်ကတၢၢ်လီၤ. တဲဝဲမ့ၢ်သုမၤစၢၤယၤကသ့ဧါ, သုအဲၣ်ဒိးမၤစၢၤယၤယဲဧါ. ပှၤဒူဖိသဝီဖိသ့ၣ်တဖၣ်န့ၣ်တဲအီၤနၤဧၢ, မ့ၢ်နလိၣ်ဘၣ်တၢ်မၤစၢၤဒ်လဲၣ်ဒ်လဲၣ်န့ၣ် တဲယပှၤနၤဧၢ, တဲယပှၤ, နမ့ၢ်တဲယပှၤဒ်န့ၣ် ပမၤစၢၤနၤပြးပြး ကိးထံၣ်ဒဲးဖြးဖြးလဲၣ် တဲဝဲဒၣ်. ကန့ၣ်ဟီနၤ, ဖဲန့ၣ်ဒုးတကူလၢၢ်တဲဝဲဒၣ်ဒ်အံၤနၤဧၢ, ယဒ့မုၣ်န့ၣ်နီၤ, တၢ်အုးဖးဒိၣ်တဒုကၠီလံ. အဝဲဒၣ်န့ၣ် တၢ်အုးတဒုန့ၣ် က့ၤကၠီလၢ ဃီသူဃီဂီၤကၠီခံလၢ လ့သူလ့ဂီၤကဆိးတၢ်လီၢ်တတီၤန့ၣ်န့ၣ်, ပှၤကွၢ်ထီၣ်ဒုးတယီၤကီၢ်န့ၣ်, နာ်က့ဒုးန့ၣ် ပထီၣ်မ့ၢ်တုၤလၢဃီသူဃီဂီၤကၠီခံ ပမ့ၢ်ပိာ်ဃီ, ပမ့ၢ်ပိာ်ဃီဃီမ့ၢ်ဂ့ၤ, ပမ့ၢ်ပိာ်ဃီတိၤဒုးန့ၣ်နီၤ ပလဲၤသ့လီၤ. အဃိန့ၣ်ဒုး ယအဲၣ်ဒိးလဲၤန့ၢ်ဘၣ်က့ၤယဒ့မုၣ်နၤ. သဝီဖိရၢၢ်န့ၣ်ဒုး တဘျီန့ၣ်တဲသကိးနၤ, ဟ့ၣ်ထုးထီၣ်ချံထုးထီၣ်ကွၢ်နၤ, ကၠီဒီးကွၢ်နီၤ ကၠီဒီးချံနီၤ ကတီၤထီၣ်သးဒီးပျံၤဒီးဆှီၣ် ပျံၤမုၢ်ဆှီၣ်ဘိ, ပှၤကျ့ထီၣ်ဒီးဃဲဒီးကွၢ်နီၤ, ပှၤကတီၤထီၣ်သးမူနီၤ. တဘျီန့ၣ် သဝီသးပှၢ်တဲဝဲဒၣ်, ကၠီဒီးချံမနုၤ ကၠီဒီးကျိမိၢ်ကျါန့ၣ် ကၠီဒီးကျိ ကၠီဒီးချံဒီးဝၣ်န့ၣ်, လဲၤလီၤန့ၣ် မ့ၢ်တိၢ်ကီၢ်ကယဲၢ်မ့ၢ်ဆၣ်ဖိကီၢ်ဖိန့ၣ် မ့ၢ်ဘၣ်ခးအီၣ်ဒီးပကအီၣ်, ပကအီၣ်သကိးအီသကိး ပကဖီအီၣ်တ့ၤအီၣ်, ဘၣ်ဃးလၢတၢ်အုးဝါမဲာ်တဒၣ် ပအီၣ်ဝံၣ်ကတၢၢ်ဒီး အဃိန့ၣ် မ့ၢ်တိၢ်ကီၢ်န့ၣ် ယွ့တက့ၢ်ဝဲဒၣ် ပှၤကလၤတံၤတံၤလီၤ. ပှၤဖဲန့ၣ်ဘျီဒ်န့ၣ် ကတီၤထီၣ်သးပှီၤပှီၤ ပှၤအိၣ်ဃူညါဝဲဒၣ်လၢ အဝဲတကူလၢၢ်ဖိၣ်ဃဲတကူလၢၢ်ဒီဖှဲးနီၤ. သဝီဖဲန့ၣ်ဒီသဝီ အိၣ်ဃူအီၤဒီသဝီလံ. တဘျီန့ၣ် မုၢ်ဆ့ၣ်ထီၣ်လံန့ၣ် မုၢ်ဆ့ၣ်ထီၣ်လံန့ၣ် ပိာ်လီၤလီၤသးခံပြး လဲၤသွါနီၤ, လဲၤပာ်သ့ဝဲဒၣ်တၢ်ဘိးဘၣ်, မ့ၢ်ဘၣ်တဲလၢအဖုၣ်န့ၣ်နီၤ, လဲၤတုၤလၢတၢ်လီၢ်တၢ်ကျဲလၢတၢ်ပာ်ပနီၣ်အလီၢ်ဖဲလၢတကူလၢၢ်အိၣ်တၢ်လီၢ် လၢတကူလၢၢ်အိၣ်ဘူးတၢ်လီၢ်ဒီး အဝဲအဒ့မုၣ်အိၣ်တၢ်လီၢ်န့ၣ်လီၤ. တဘျီန့ၣ် ပှၤကွၢ်ထီၣ်ပသ့ဃီသူဃီဂီၤတရၢၢ်တၢ်နကွၢ်န့ၣ် တယီၤကီၢ်န့ၣ်မးန့ၣ် ကွၢ်န့ၣ်ပိာ်ဖျါလၢအကၠီၤခံလီၤနီၤ. ဖဲန့ၣ်ဘျီဒုး ပှၤဒူဖိသဝီဖိသီၣ်ဒီသဝီနၤဧၢ, သီၣ်ကထူၣ်သီၣ်ဘးလီၢ်တဘျီန့ၣ် တၢ်အုးသ့ၣ်တဖၣ်န့ၣ်ဒီးပျံၤတၢ်ဖုးတၢ်က့ၤစံၣ်တၢ်မှံစံၣ်ကၠီၤကျီနီၤ. ဖဲန့ၣ်ဘျီဒုး မ့ၢ်ဘၣ်တဲန့ၣ် တၢ်တဲဝဲဒၣ်လၢ တကူလၢၢ်အဒ့မုၣ်န့ၣ်နီၤ ဘၣ်တီတီလၢအဖိအိၣ်ဖျဲၣ်ဒီးနၤဧၢ, ဒီးအဖိအိၣ်ဖျဲၣ်န့ၣ်နီၤ မ့ၢ်ဝဲဒၣ်လၢအဖိပိာ်ခွါဖိတဂၤနီၤ. ဒီးမ့ၢ်ဘၣ်တဲဖဲဘျီန့ၣ် တၢ်အုးဖးဒိၣ်တၢ်အုးကစီၤပၤဒ်န့ၣ် ကွၢ်လီၤဝဲဒၣ်အမါမဲာ်တဲဝဲဒၣ်မါဧၢ, ပှၤဒူဖိသဝီဖိဒီးဟဲလူၤက့ၤနၤလံနီၤ, အဃိန့ၣ်ဒုး မၤတဘၣ်ဘၣ်. နၤဒီးယၤဒုး နၤဒုးယကဘၣ်ကၠီဝံၤနၤလီၤနီၤ. ယကဘၣ်ကၠီဝံၤနၤလီၤ. မ့မ့ၢ်လၢနဖိတဂၤဒုး ပကၠီတသ့ဘၣ်. ဘၣ်မနုၤအဃိလဲၣ်, နကၠီတသ့ဘၣ်. နမ့ၢ်ကၠီဒ်န့ၣ်နီၤ နကလီၤတဲာ်ကွံာ်ဒၣ်ဝဲ, နကလီၤတဲာ်. အဃိန့ၣ်ဒုး ယဖီၣ်နၤတသ့ဘၣ်နီၤ. ယမ့ၢ်ဖီၣ်ဝဲဒၣ် လံာ်ဖးဒိၣ်တဘ့ၣ်န့ၣ်န့ၣ်နီၤ, လံာ်ဖးဒိၣ်တဘ့ၣ်န့ၣ် ကဘျ့လီၤန့ၣ် နမ့ၢ်ဖီၣ်တံၢ်ယၤန့ၣ်နီၤ, နမ့ၢ်ဖီၣ်ဒီးနဖိန့ၣ်န့ၣ်နီၤ နစုတခီဒ်န့ၣ် မ့ၢ်ဘၣ်တဲန့ၣ်နီၤ, နဖီၣ်တအါယၤဘၣ်. အဃိန့ၣ် ပာ်သံဝဲနဖိဖဲမ့တမ့ၢ်န့ၣ်, နဖိဝဲန့ၣ်န့ၣ် ပဖိဝဲန့ၣ်နီၤ မ့ၢ်တသံဘၣ်ဘၣ်ဆၣ်နာ်က့န့ၣ် ပှၤဒူဖိသဝီဖိဟဲဟံးက့ၤဝဲန့ၣ်လီၤနီၤ. အဃိန့ၣ် ပဖိဝဲဒၣ်တသံဘၣ်နီၤ. ဖဲန့ၣ်ဖီလံနာ်က့ဒုး ပှၢ်တၢ်အဝၤန့ၣ် အဲၣ်အီၤယ့ၣ်နီၤ, အဝၤလၢတၢ်အုးဖးဒိၣ်တဒုန့ၣ် အဲၣ်အီၤယ့ၣ်နီၤ. တမ့ၢ်လၢ တၢ်မၤဒၢၣ်မၤလီၤယ့ၣ်ဒီး တၢ်အဲၣ်အီၤဒ်သိးတၢ်အဲၣ်အီၤတၢ်ကဟုကယာ်အီၤယ့ၣ်လီၤနီၤ. အဃိန့ၣ်ဒုးဒီးမ့ၢ်ဘၣ်တဲန့ၣ် ပှၢ်ဖီလံနာ် ကပာ်တ့ၢ်အဖိခွါဒီးနာ်က့န့ၣ် အသးဘၣ်ဒိယ့ၣ်နာ်က့ဒီး ဒ်အဝၤတဲအီၤအသိးန့ၣ်နီၤ မ့ၢ်တၢ်ကီနီၤ. အဝၤတၢ်န့ၣ်မ့ၢ်ဖီၣ်တံၢ်ဝဲဒၣ်လံာ်အဆူၣ်နီၤ, အမါတၢ်မ့ၢ်ဖီၣ်တံၢ်အယီၢ်ဒ့လီၤ အမါမ့ၢ်ဖီၣ်တခီနီၤ, လံာ်တဘ့ၣ်န့ၣ်မ့ၢ်ယူၤမ့ၢ်တဘၣ်ဂီၢ်ဘၣ်န့ၣ်နီၤ, တၢ်ဖိသၣ်န့ၣ်ကလီၤသံကလီၤတဲာ်သံခီလီၤလီၤလီၤ. အဃိန့ၣ်န့ၣ် စးထီၣ်ဖဲန့ၣ်ဘျီမ့ၢ်ဘၣ်တဲန့ၣ်နီၤ, ဖီလံန့ၣ်န့ၣ် ဒီးအဝၤတၢ်အုးဖးဒိၣ်တဒုန့ၣ် အဝဲသ့ၣ်န့ၣ်နီၤ ဒိးထီၣ်ဝဲဒၣ်လံာ်ဖးဒိၣ်တဘ့ၣ်လီၤန့ၣ် ပာ်တ့ၢ်ဝဲဒၣ်ဖိခွါဖဲန့ၣ်တဂၤန့ၣ် ယိၤဝဲဒၣ်ဆူပီၣ်လဲၣ်ဝါန့ၣ်လီၤ တဲဝဲဒၣ်. ပှၢ်ဖဲန့ၣ်ဘျီဒုးမ့ၢ်ဘၣ်တဲလၢတကူလၢၢ်န့ၣ်နီၤ, ဒီးပှၤဒူဖိသဝီဖိသ့ၣ်တဖၣ်န့ၣ် ခးသ့ၣ်တၢ်အုးရၢၢ်န့ၣ် သံကလၢ်နၤဧၢ, ပှၤဖီပၠးတၢ်အုးညၣ်ခီခီ, အီၣ်တခီခီတဲနံၤတကိးတၢ်ခီခီ တဲတၢ်အုးခိၣ်သၣ်ခံဂၤလီၤဂာ်လၢပှၤကညီခိၣ်သၣ်ခံဂၤလဲၣ်, ဒီးအမ့ၢ်ဟဲခီရၢၢ် တဲနံၤတဲအ့ၣ်တၢ်ပှီၤ, ပှီၢ် မၤတဲာ်ပှၤထီၣ်လၢ မၤတဲာ်လၢအဖုၣ်န့ၣ် ပှၤလဲၤထီၣ်ဝဲဒၣ်ဒီး ပှၤကွၢ်လၢတၢ်အုးလီၢ်န့ၣ်နီၤ တၢ်အုးဝဲန့ၣ်ယူၤလံ တၢ်အုးဝဲန့ၣ်ဒီးလံာ်ဖးဒိၣ် ဒိးထီၣ်လံာ်ဖးဒိၣ်ယူၤလံ ပှၤထံၣ်က့ၤလၢတၢ်ဖိသၣ်တဂၤဟီၣ်ညါန့ၣ် အီၣ်ငွဲ အီၣ်ငွဲန့ၣ် အါ ပှၤတဲဒုးတမ့ၢ်ပှၤဂုၤပှၤဂၤဘၣ် ကမ့ၢ်ဝဲဒၣ် တကူလၢန့ၣ် ဒွးဒၣ်ကမ့ၢ်ဝဲဒၣ် အဒ့မုၣ်အဖိလီၤ. အဃိန့ၣ်ဒုးကမ့ၢ်ဝဲဒၣ်အဖိဒိၣ်ခွါန့ၣ် ဖဲန့ၣ်ဘျီန့ၣ် တကူလၢဒုး ပှၤဆိကမိၣ်လံ ယဖိဒိၣ်ခွါတဂၤဒုး ဖါတလဲဒံၣ်ထံဆးမးလံ အဃိန့ၣ်ဒုး ကဘၣ်ယုၢ်န့ၢ်အမံၤမူနီၢ်တယုၢ်ဘၣ်သၢ ပှၤအံၤဒုး ဒီးဖဲန့ၣ်ဘျီန့ၣ် အဆိကမိၣ်ဝဲက့ၤနီၤ မ့ၢ်ယဖိဒိၣ်ခွါတဂၤဒီး ကဘၣ်ယုၢ်န့ၢ်အမံၤဒ်လဲၣ် ဆိကမိၣ်ဝဲ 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 အါ မ့ၢ်ယုၢ်န့ၢ်အမံၤပၢ်ဒီး တၢ်မုၢ်တၢ်အုးဒုး တပ့ၢ်ဘၣ်လံ တၢ်အံၤဒုး ယမ့ၢ်ယုၢ်န့ၢ်အမံၤဒီးပၢ်ဒီး ယဒ့မုၣ်ဒီးအမံၤဒီးပၢ်ဒီးလၢဖီလီၤဒုး အ့ ကဲဘၣ်လံတၢ်အံၤဒုး ယဆိကမိၣ်ဆိကမိၣ်ဟ့ ပိာ်ခွါလဲၣ် ယအဲၣ်ဒိးလၢယဖိဒိၣ်ခွါမၤဒိၣ်ထီၣ်ဒုး အဝဲန့ၣ်အမံၤဒီးအကစၢ်န့ၣ် လၢကအဲၣ်ဝဲမး အဃိန့ၣ်ဒ်သိးအဝဲန့ၣ် အမံၤနာ်က့သ့ၣ်န့ၣ် လၢဒိၣ်ထီၣ်ဒီးတထံၣ်ဃီန့ၣ်နီၤ အမံၤသ့ၣ်ပှၤကသ့ၣ်ညါအါက့ အဃိန့ၣ်လီၤမ့ၢ်န့ၣ် အဝဲန့ၣ်အမံၤနာ်က့န့ၣ် မ့ၢ်ဘၣ်တဲန့ၣ် အအဲၣ်ဒိးလၢအဝဲကဘၣ်မ့ၢ်ပှၤလၢအအဲၣ်မံၤလၢအမံၤဟူသၣ်သွါနီၤ အဃိန့ၣ် အဝဲန့ၣ်ကိးဝဲဒၣ် အဖိဒိၣ်ခွါတၢ်မံၤလၢ ယုၢ်န့ၢ်ဝဲဒၣ်မံၤလၢစီၤအဲၣ်မံၤနီၤ ပှၤစီၤအဲၣ်မံၤတဘျီန့ၣ် ဒုးအဝဲန့ၣ် အဖးတံၢ်ကိးန့ၢ်အမံၤလံနၤဧၢ, စးထီၣ်ဖဲန့ၣ်ဝံၤဘျီန့ၣ်နီၤ, တၢ်တဲဝဲဒၣ်လၢတကူလၢၢ်န့ၣ်, အဝဲန့ၣ်ကွၢ်လုၢ်ဒိၣ်ထီၣ်ဝဲဒၣ်ဖိဒိၣ်ခွါတဂၤန့ၣ် ဟဲက့ၤအိၣ်လၢ ပှၤကူပှၤကညီအသိးအကျါနီၤ, ဒီးပှၤကူပှၤကညီသ့ၣ်တဖၣ်န့ၣ်ဒီးယၤနၤ တၢ်တဲဝဲဒၣ်လၢပှၤ တုၤမ့ၢ်လၢပှၤထံၣ်ထီၣ်ဒီးတၢ်ဖိသၣ်လၢစီၤအဲၣ်မံၤတဂၤန့ၣ်န့ၣ် ပှၤကၠီညါလၢန့ၣ်တဂၤတနံၤ လၢန့ၣ်တဂၤတနံၤ ပှၤမုၢ်လံၤမုၢ်ပှၢ်တၢ်န့ၣ် ကၠီညါန့ၣ် ဒုးအီဝဲအနုၢ်တဂၤတနံၤ တဂၤတနံၤ တဂၤတနံၤ, ဒီးပှၤအဲၣ်အီၤရၤလံနၤ စီၤအဲၣ်မံၤဖိတဂၤအံၤန့ၣ် ပှၤအဲၣ်အီၤတၢ်ဒုး, တဲဒၣ်ပှၤကွၢ်ညါဒီသဝီန့ၣ်, ဒီးအတံၤဘၣ်ဃးလၢဖိၣ်ဃဲတကူလၢၢ်တၢ် တလိၣ်ကွၢ်လၢၤဝဲဒၣ်အဖိဒိၣ်တဂၤနီတစဲးဒီး, တၢ်တဲဝဲဒၣ်တဘျီန့ၣ်ယၤ ဘၣ်ဃးဝဲဒၣ်လၢတကူလၢၢ်ဒီးဆိကမိၣ်လံ, ဒီးယဒ့မုၣ်တဂၤဒီးအဝၤတၢ်အုးဒီးဒုဒီး, ပလဲၤမုၢ်ချုးနာ်က့ဒီးတမ့ၢ်လီၤ ကီၢ်လၢပကဒုးကီၢ် ပကမၤသံကီၢ်ဘၣ်, တၢ်အံၤဒီးအိၣ်ဒီးဒံၣ်ဆံးဖိဆံးဒီး, ဒီးဒိးထီၣ်က့ၤဒီးလံာ်ဖးဒိၣ်တဘ့ၣ်ဒီးအဝၤခံဂၤန့ၣ်, ဒီးယူၤဖးထီယူၤ ဟီၣ်ကွံာ်ညီဝဲဒၣ်လၢပီၣ်လဲၣ်ဝါလၢန့ၣ်တကပၤဒီး လဲၤက့ၤဖျိဖဲလဲၣ် တၢ်အံၤဒီး, ပှၤတကူလၢၢ်န့ၣ် ဆိကမိၣ်တၢ်ဆိကမိၣ်တၢ်နာ်က့ အၢ မၤတဘၣ်လၢၤဘၣ်, တၢ်အုးဖိတဒုန့ၣ်တဲအီၤဒ်နၤဧၢ, တၢ်တဲအီၤပှၤကညီဧၢ, နဆိကမိၣ်တၢ်ကါန့ၣ်အါတက့ၢ်, ဒီးဖဲန့ၣ်နၤတၢ်အုးဖိတဒုန့ၣ် ဒိၣ်ထီၣ်ယလံာ်တဘျီညါ, ဖဲန့ၣ်ဘျီန့ၣ် ဘၣ်တဲန့ၣ် တၢ်အုးဖိတဒုန့ၣ် ပိာ်ဝဲဒၣ်တကူလၢၢ်ခံမးမးလီၤနၤဧၢ ဘၣ်တဲလၢအဖုၣ်န့ၣ်နီၤ တၢ်တဲဝဲဒၣ်ဖဲန့ၣ် အိၣ်ဝဲဒၣ်ဒီးဘူးဝဲဒၣ်ဒီးကစၢ်မုၢ်ကစၢ်စီၤပၤဝ့ၢ်နၤဧၢ, ဖဲန့ၣ်ဘၣ်တနံၤန့ၣ် ကစၢ်စီၤပၤတဂၤနာ်က့ ဟဲဝဲဒၣ်လၢ အခူအဝ့ၢ်အဟးန့ၣ်, ဟးဒီးခ့ဒီးပှၤဒီဂီၢ်နၤဧၢ, ဟးဒီးခ့ဒီးပှၤဒီဂီၢ်လီၤန့ၣ်နီၤ, ပှၤတကူလၢၢ်ဒီးကွၢ်ကစီၤပၤတဒူၣ်ဒီး ဟးပသ့ဒီးခ့ဒီးပှၤဒီဂီၢ်ဒီးလီၤဘီလီၤမုၢ်ဒီး မ့ၢ်ဟးဃုအီၣ်မဲာ်သၣ်ချံအီၣ်ဧါမ့ၢ်, မ့ၢ်ဟးမၤဂ့ၤမတၤလဲၣ်. ဖဲန့ၣ်ဘျီမ့ၢ်ဘၣ်တဲကစၢ်စီၤပၤန့ၣ် ဟဲတုၤညီဖဲအဝဲ တကူလၢၢ်သ့ၣ်အိၣ်တၢ်လီၢ်ဖဲပှၤဒူပူၤသဝီပူၤဖဲန့ၣ်န့ၣ် တဘျီညါအံၤ, ဖဲလီၤန့ၣ်ကစၢ်စီၤပၤတဲဝဲဒၣ်နၤဧၢ, တဲဝဲဒၣ်ဒ်အံၤ, အါလၢ်လၢ်ဝဲသ့ၣ်တဖၣ်ဒီး ပဟးဆှၣ်ထံဆှၣ်ကီၢ်နၤဧၢ, အဃိန့ၣ်န့ၣ်ဒီး မ့ၢ်ဘၣ်တဲန့ၣ်နီၤ, ဘၣ်ဃးလၢပဝဲဒၣ်န့ၣ်ဒီး ခဲမုၢ်ဆ့ၣ်ကီၢ်န့ၣ်န့ၣ် ပဟးဘိးဘၣ်သ့ၣ်ညါလီၤဝံၤလံ. ခဲမုၢ်ဆ့ၣ်ကီၢ်န့ၣ်နီၤ, ပှၤလၢတၢ်သ့တၢ်ဘၣ်မ့ၢ်အိၣ်ကျါန့ၣ်ဒုး လဲၤပျးထီၣ်ကီးတၢ်သ့တၢ်ဘၣ်ဖိမတၤဖိတဲဝဲ, ဒီးပဟ့ၣ်အီၤခိၣ်ဖးလီၤတိၢ်လီၤဆီဒုး ပတဟ့ၣ်ဘၣ်. ဘၣ်ဆၣ်သနာ်က့ဒီး ပှၤလၢလီၤလီၤဆီဆီဝဲလၢ အပျးထီၣ်တၢ်သ့တၢ်ဘၣ်မ့ၢ်ဂ့ၤမ့ၢ်ဝါတကျါန့ၣ်ဒုး ပကဟ့ၣ်ကီးဝဲဒၣ်ခိၣ်ဖးဒံးအကြၢးကီၢ်ကီၢ်ဒၣ်ဝဲသ့ၣ်သု, မ့ၢ်လီၤလီၢ်ထူတကပီၤဒီး ပကဟ့ၣ်ကီးတပီၢ်, မ့ၢ်လီၤလီၢ်ကီးလၢစ့တပီၢ်ဒီး ပကဟ့ၣ်ကီးဝဲစ့တပီၢ်. ဖဲန့ၣ်ဘျီန့ၣ်ယၤ, ဘၣ်ဃးလၢတကူလၢၢ်ဒီးဆိကမိၣ်ထီၣ်လံ. နာ်က့ယဘီနီၣ်ထိးတဘိဒီးယသူသ့နၤ ဆိကမိၣ်ဝဲဒၣ်န့ၣ်. အဃိန့ၣ် ဖဲန့ၣ်ဘျီန့ၣ် မ့ၢ်ဘၣ်တဲန့ၣ်နီၤ, တၢ်ကစၢ်စီၤပၤဟဲတဲဒၣ်န့ၣ်ဝံၤဘျီဒီး ပှၤမုၢ်ဆ့ၣ်ထီၣ်သီတနံၤခံနံၤယါန့ၣ်တၢ် ပှၤကလဲၤလီၤဒီး အါတကူလၢၢ်နာ်က့ကတီၤထီၣ်သးဒီး တၢ်အုးဖိဒုးတဲလဲၤလီၤ. တကူလၢၢ်န့ၣ်တဲဘၣ်ပှၤဒူဖိသဝီဖိတဲဒၣ် ကွၢ်န့ၢ်သးဖိဒိၣ်မ့ၢ်ဂ့ၤအီၤ, ကွၢ်န့ၢ်ယၤယဖိဒိၣ်ခွါစီၤအဲၣ်မံၤအမ့ၢ်ဂ့ၤအီၤ တဲဝဲဒၣ်. အဃိန့ၣ် ယမ့ၢ်ဟဲက့ၤကၠီကီးဒီးထူတကတံၤဧါ စ့တကတံၤဧါဒုဒီး အလၢ ယကဟ့ၣ်လီၤလၢသုဒူဖိသဝီဖိခဲလၢာ်လီၤ တဲဝဲဒၣ်. အါ ပှၤဒူဖိသဝီဖိသ့ၣ်တဖၣ်န့ၣ် တဲအီၤဒုးမ့ၢ်ဘၣ်ကါ ဖိဒိၣ်ခွါဖိၣ်ဃဲတကူလၢၢ်, နမ့ၢ်လဲၤဒၣ်န့ၣ်ဒုး ပသးခုနၤဝဲသ့နၤ. မ့ၢ်ဘၣ်တဲဘျီန့ၣ် အဝဲန့ၣ်လဲၤလီၤ. လဲၤလဲၤလဲၤန့ၣ်ယၤနီၤ တကူလၢၢ်န့ၣ် ဖဲလၢအလဲၤလၢကျဲဆၢကတီၢ်န့ၣ် အဝဲဘၣ်လဲၤခီထံကျိဖးဒိၣ်တဘိနီၤ. အဝဲဘၣ်လဲၤခီထံကျိဖးဒိၣ်တဘိလီၤန့ၣ် အကွၢ်လီၤလၢထံကျိပူၤန့ၣ်နီၤ. အဝဲကွၢ်လီၤလၢထံကျိပူၤန့ၣ် ထံကျိတဘိဒုးအိၣ်ညါဂီၤဆူၣ်ကနၤကဲတၢ်သွံၣ်လံ. ထံကျိဒီးလၢညါကဒီး ပတထံၣ်အဂီၤကနီတဘျီလဲၣ်နီၤ. ဖဲန့ၣ်န့ၣ် တကူၣ်လၢန့ၣ် အဝဲတဲဘၣ်တၢ်အုးဒုန့ၣ် တဲဝဲတၢ်အုးဖိဧၢ, နကွၢ်က့ၤဝဲယၤထံကျိတဘိ အိၣ်ညါဂီၤဆူၣ်တခါဒ်မ့ၢ်မၤသးဒ်လဲၣ်နီၤ. တၢ်အုးဖိတဲအီၤဒီး ဝဲပတထံၣ်ဘၣ်ထံကျိဂီၤနီတဘျီယဲၢ်, နစးသံကွၢ်လၢပှၤပကကျၢၤဝဲလံနီၤ. ဖဲန့ၣ်ဘျီဒီး မ့ၢ်ဘၣ်တဲန့ၣ် တကူၣ်လၢန့ၣ် အကိးဝဲလီၤဒီး ကလဲၤလီၤကွၢ်လၢထံကျိတဘိအနံၤတဘျီနီၤ. ဖဲန့ၣ်တကူၣ်လၢလဲၤလီၤတုၤလၢထံကျိန့ၣ် အဝဲဖီၣ်လီၤထံနီၤ. ဝဲကွၢ်ထံနၢဆှံ, ထံခါနၢဆှံနီၤ လီၤဂာ်တၢ်သွံၣ်နၤဧၢ. တကၠိၢ်ဖိန့ၣ်နီၤ တၢ်တဲဝဲဒၣ်နကွၢ်န့ၣ် ထံဟဲက့ၤဒိၣ်လီၤညါနီၤ. ထံဖးညါန့ၣ်ဒိၣ်လီၤဖးညါန့ၣ် ဒိၣ်လီၤညါလၢဖးဒိၣ်လၢဖးသံန့ၣ်. ဖဲန့ၣ်နီၤ တၢ်တဲဝဲလၢတကူၣ်လၢန့ၣ် ပလဲသးပီပူၤန့ၣ် ထံဒိၣ်ကွးလီၤဒၣ်နၤဧၢ, တကူၣ်လၢန့ၣ် စံၣ်တၢ်ခွ့ထီၣ်န့ၣ် ပီပူၤန့ၣ်နီၤ. မ့ၢ်မၤဒီးတစဲးဒုန့ၣ် တဲဝဲဒၣ်ထံကွးလီၤဃုဒီးတကူၣ်လၢ တကူၣ်လၢကဘၣ်သံဝဲန့ၣ် ဖဲန့ၣ်ဒု ဖဲန့ၣ်ဘျီဒုတၢ်အံၤတကူၣ်လၢပီပူၤတစဲးနီၤ ကွၢ်ဖဲန့ၣ်လဲၤဟံၣ်လၢန့ၣ် လီၤထွံလၢန့ၣ် တၢ်လီၤထွံ တၢ်လီၤထွံလီၤကၠီ, ဝ့ၢ်နီၤ ကွၢ်ပယိၤဖးဒိၣ်သ့ၣ်တဖၣ်န့ၣ် ဟဲက့ၤဘျိၣ်လီၤနၤဧၢ. ပယိၤဖးဒိၣ်ဟဲက့ၤဘျိၣ်လီၤခံဘိ တဲဝဲဒၣ်မိၢ်တဘိဖါတဘိ. တထံၣ်ဃီန့ၣ် နကွၢ်န့ၣ်ကွးလီၤဒီး ပှၤကူပှၤကညီပှၤလီၤထွံ ပှၤဟံၣ်လီၤထွံ တၢ်လီၤထွံ ပှၤကျီၢ်ပှၤနၢ်ပှၤကသ့ၣ်ကဆီလီၤထွံဒီဒူၣ်ဒီထၢနီၤ. တကူၣ်လၢန့ၣ် အဝဲန့ၣ်ဒုး ဒွးဒုးတဝီညါဒုး ကစီၤပၤတဂၤဒုးမၤက့ၤဒ်လဲၣ်. အဝဲန့ၣ် တၢ်တစူးကီးဘၣ်နီၤ, တၢ်တစူးဘၣ်န့ၣ် အထံကွးလီၤဒၣ်သ့တခါန့ၣ် တၢ်လီၤဆီနီၤ. ဖဲန့ၣ်တကူၣ်လၢန့ၣ် အဝဲန့ၣ် တဘျီန့ၣ် အဝဲလဲၤဃီၤလၢကစၢ်စီၤပၤတၢ်လီၢ်တၢ်ကျဲလၢကစီၤပၤအိၣ်ပာ်န့ၣ်နၤဧၢ. ကစီၤပၤတဲဝဲဒၣ် ဟ့, တၢ်အိၣ်သးဒုးတဂ့ၤဒိၣ်ဒိၣ်ဘၣ်နီၤ, ပယိၤမိၢ်ဒီးပယိၤဖါန့ၣ် ဟဲက့ၤဘျိၣ်လီၤဒီးလံ. အဃိန့ၣ်ဒုး ဟဲက့ၤလီၤထံၣ်န့ၣ် ဃိလီၤဟံၣ် ဃိလီၤဃီ ဃိလီၤတၢ်လီၢ် ဃိလီၤတၢ်ကျဲဒီဒူၣ်ဒီထၢညါဒုး ပခူဖိဝ့ၢ်ဖိ ပဒူဖိသဝီဖိသ့ၣ်တဖၣ်ဒီး ကသံလီၤစှၤဖးအါနၤဧၢ, တၢ်အံၤဒုး ကသ့ၣ်ဒီးကဆီလီၤဒီဒူၣ်ဒီထၢန့ၣ်, တၢ်တနံၤညါဒုးလၢပကမၤတၢ်ပြၢအဂီၢ်န့ၣ်ဒုး တၢ်ကီဖးဒိၣ်နၤနာ်က့ဒုး အဲၣ်ဒိးဘၣ်သးလၢပှၤလၢမ့ၢ်ကျၢၤမ့ၢ်ခီန့ၣ်နီၤ, မ့ၢ်ပာ်လီၤသးလၢပီၣ်တံၢ်ပိာ်ခွါလၢသ့ဘၣ်န့ၣ်ဒုး ကတီၢ်ဘၣ်လၢပကဘၣ်ဒုးဝဲဒၣ်ဒီးပယိၤသ့ၣ်တဖၣ်လံနၤဧၢ, ဆၢကတီၢ်ခဲဒုး တဘျီန့ၣ်နီၤ, တၢ်တဲဝဲဒၣ်လၢ တကူၣ်လၢန့ၣ် အဝဲဆိကမိၣ်လိာ်သး အါလါလါလါ, ပယိၤဒုးဒုးဒုးညီဝဲလ့နီၤ, ဆိကမိၣ်လိာ်သးန့ၣ်, ဒီးတကူၣ်လၢန့ၣ် အဝဲန့ၣ် တပာ်သးနီတမံၤလၢၤဘၣ်, ကစၢ်စီၤပၤတဲဒၣ်ယဲန့ၣ်ဝံၤန့ၣ်, အဝဲလဲၤလီၤလၢ ကစီၤပၤဟံၣ်လီၢ်ခံလၢ တၢ်ဘျၢထံကျိနံၤလံန့ၣ် ကပၤန့ၣ် ကွၢ်ထံကျိတဘိဒီးဖးဒိၣ်န့ၣ် ထံကျိတဘိဒီးဒိၣ်လီၤဖးဒိၣ်တကးဒံးဘၣ်န့ၣ်နီၤ, လၢပယိၤဖီခိၣ်န့ၣ်နီၤ, ထံၣ်ဝဲဒၣ်လၢပှၤပိာ်မုၣ်ဖိတဂၤန့ၣ် ဒိးပိာ်မုၣ်ဂ့ၤတၢ်ဒုး ဂ့ၤလီၤတိၢ်ဂ့ၤလီၤဆီနီၤ. နၤဧၢ, တကူၣ်လၢထံၣ်လၢတၢ်ပိာ်မုၣ်တဂၤထံၣ်ဃီန့ၣ်မ့ၢ် တကူၣ်လၢဆိကမိၣ်ထံၣ်ဃီ, တၢ်တဂၤမ့မ့ၢ်မတၤလဲၣ်. မ့ၢ်ပယိၤအဖိမုၣ်ဘၣ်ဖုးဟီဧါ, မ့ၢ်ပယိၤအကစူၤပယိၤအကစၢ်ဟီဧါ, မ့ၢ်ပယိၤအနီၢ်ဖးမုၣ်ဟီဧါ, မ့ၢ်ပှၤကူပှၤကညီ ဒိးထီၣ်ဘၣ်ဖုးလၢပယိၤခိၣ်ဟီဧါ. ကွၢ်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 ဖဲန့ၣ်တပျၢ်န့ၣ်နီၤ, တကူၣ်လၢန့ၣ်ဒုး တၢ်အုးဖိဒုးန့ၣ် ဟဲကျိးခိၣ်ကျိး, တဲပှၤကညီ, နကွၢ်တၢ်န့ၣ်အါတက့ၢ်, က့ၤထီၣ်ထံအဒိၣ်ထီၣ်တုၤလၢနခီၣ်ထံးလံန့ၣ်တထံၣ်ဘၣ်, က့ၤထီၣ်က့ၤထီၣ်, တၢ်အုးဒုးန့ၣ်ဘၣ်တဲအီၤဝံၤမးနီၤ. တကူၣ်လၢဒီးကွၢ်ထံလီၤလံ, တၢ်ပိာ်မုၣ်တဂၤဒီး ဒိးပိာ်မုၣ်ဂ့ၤတၢ်ခါ ဟဲထီၣ်ဒ့အံၤ ဟဲထီၣ်ဒ့ဘူးဒီးယၤ, ဟဲထီၣ်ဒ့အံၤ ဟဲထီၣ်ဒ့ဘူးဒီးယၤ တၢ်တခါအံၤဒုး တၢ်လီၤတိၢ်လၢ်လီၤဆီနၤ. ဖဲန့ၣ်ဒုးကစီၤပၤဒီးအခူအဝ့ၢ်ဖဲန့ၣ် တၢ်လီၤဘျၢထီၣ်လံ, တဘျီန့ၣ်န့ၣ် မ့ၢ်ပှၤထိးဧါ ပှၤဆီဧါ ပှၤကျီၢ်ဧါ ပှၤပနၢ်လီၤဘျၢထီၣ်လံ. တဘျီန့ၣ်ဒုးကစၢ်စီၤပၤအခူအဝ့ၢ်န့ၣ်လီၤဘျၢထီၣ်လံနၤဧၢ. တၢ်တဲလၢကစၢ်စီၤပၤတဂၤန့ၣ် အိၣ်စ့ၢ်ကီးဝဲဒၣ်ဒီးအဖိမုၣ်ဒီးအဖိခွါလၢအဒိၣ်တၢ်ဂ့ၤဒိၣ်တၢ်ဝါသ့ၣ်တဖၣ်န့ၣ်, ဖဲန့ၣ်ဒုးတၢ်အုးတဒုန့ၣ် ဒဲပသ့ဝဲဒၣ်လၢတကူၣ်လၢမဲာ်န့ၣ် သီၣ်ညါထါ တဲဝဲကံနကသံ, ဒီးမ့ၢ်နီၢ်ကီၢ်နၤ တကူၣ်လၢကွၢ်လီၤဒီးထံဒီး ထံကျိခါဒီးဃူလၢယီၢ်ဒ့လံဒီး တကူၣ်လၢကၢထီၣ်ခံတၢ်ထီၣ်ထံန့ၣ် ဖျိလၢကစၢၢ်ဒီခိၣ်န့ၣ် ဖဲန့ၣ်ဝံၤဘျီန့ၣ် တၢ်တဲဝဲဒၣ်တကူၣ်လၢန့ၣ် အသးပူၤန့ၣ် ဒုးထံၣ်ဝဲဒၣ်လၢ တၢ်ပိာ်မုၣ်လၢပယိၤ အဒိးဝဲဒၣ်ပယိၤခိၣ်တဂၤန့ၣ်န့ၣ် တၢ်ပိာ်မုၣ်တဂၤန့ၣ်အီၤ, တကူၣ်လၢဒုးဆိကမိၣ်လၢသးပူၤလံနၤ အလါလါလါ တၢ်တဂၤဒုးမ့ၢ်ကီမ့ၢ်နၢ်ကၢ်ပှၤနီၢ်ကီၢ်ဒ်သိးပှၤကူပှၤကညီယါဒုး ယကဃ့အဲၣ်ညီတဘီ တဲဝဲဒၣ်. နၤဒုးမၤတဘၣ်ဘၣ် တၢ်အံၤဒုး, ဒီးဖဲန့ၣ်မ့ၢ်ဘၣ်တဲလၢအဖုန့ၣ်နီၤ တကူလၢန့ၣ်, လၢမုၢ်ဟါခီနၤဧၢ အဝဲမံန့ၣ်, မံလၢမုၢ်နၤခီဆၢကတီၢ်န့ၣ် မံမီၢ်ဝဲနၤဧၢ, တၢ်ပိာ်မုၣ်တဂၤဃီလၢအထံၣ်ဝဲဒၣ်လၢအဒိးဝဲဒၣ်ပယိၤဟီၣ်ခိၣ်န့ၣ်, တၢ်ပိာ်မုၣ်တဂၤန့ၣ်လီၤ တဲအီၤဒ်အံၤနၤဧၢ, ကၠီဧၢ ယကွၢ်နၤဒုးဂ့ၤဒီး ယအဲၣ်ဘၣ်နၤလီၤ, ယသူၣ်အိၣ်သးအိၣ်နၤလီၤ, ဘၣ်ဆၣ်သနာ်က့န့ၣ်နီၤ, နမ့ၢ်အဲၣ်ဘၣ်ယၤနီၢ်ကနီၢ်ကီၢ်ကီၢ်န့ၣ် နကဘၣ်ဒုးဒီးယကၠီနွံဂၤနီၤ, ယကၠီနွံဂၤန့ၣ် မ့ၢ်ဝဲဒၣ်ပယိၤအဖါနွံဘိလီၤအဃိန့ၣ်, နဒုးဒီးယကၠီမုၢ်နၢၤန့ၣ်နီၤ, ယၤဒုးယအဲၣ်နၤန့ၣ် ယကၠီအဲၣ်ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ နဒုးယကၠီနွံဂၤမ့ၢ်တနၢၤဘၣ်ဒုးန့ၣ်နီၤ, အဝဲန့ၣ်ယကၠီကအီၣ်နၤလီၤ. ဘၣ်ဆၣ်သနာ်က့ နဒုးယကၠီမုၢ်နၢၤန့ၣ်နီၤ, နၤအံၤန့ၣ် အဝဲဒၣ်ယကကဲထီၣ်လၢနဝၤလီၤ. တကူလၢမံနီၢ်ပၢၢ်ထီၣ်သးလၢမုၢ်နၤခီခွါနၤ, တၢ်အံၤဒုးပယိၤဒီးလီၤပျံၤလီၤဖုးဒီး, မ့ၢ် ဒီးတၢ်ပိာ်မုၣ်ဖိတဂၤဒုး ယမ့ၢ်ဘၣ်ဒုးနီၢ်ကီၢ်ဒီးပယိၤဒုး ယကဒုးနီၢ်ကီၢ်ညီတမံၤဝဲဒၣ်နၤ, ယကဘၣ်ဃုကီၢ်တံၤဃုကီၢ်သကိးအံၤသုနၤ, တကူလၢဆိကမိၣ်ဒီးနၤ အလ တကူလၢဆိကမိၣ်ဒီးတပျၢ်ဒုး, တၢ်ပိာ်မုၣ်တဂၤဒုး ယဒုးအကၠီကနၢၤဂီၢ်ဒီး ယကဘၣ်ဃ့တၢ်ဟ့ၣ်ကူၣ်တမံၤဧါ, ယမ့ၢ်မံဒီးမံမီၢ်ဒီးကွၢ်ထံၣ်, မံမီၢ်ဒီးကွၢ်တၢ်မုၣ်ဂၤဒီးတဝီန့ၣ် တၢ်အံၤ, တကူလၢန့ၣ်က့ၤစးထီၣ်မံနီၤလီၤနီၤ, မံမီၢ်ဒီးတၢ်ပိာ်မုၣ်တဂၤန့ၣ်ဒီးလံ လၢကလၤန့ၣ် တကူလၢန့ၣ် သံကွၢ်တၢ်တၢ်မုၣ်ဂၤန့ၣ်, ဒ်သိးလၢယဒုးနကၠီကနၢၤဂီၢ်န့ၣ်ဒုး ယကဘၣ်မၤဒ်လဲၣ်တဲဝဲ. တၢ်ပိာ်မုၣ်တဲအီၤန့ၣ်ဒုး ယတဲနၤတသ့ဘၣ်, ဘၣ်မနုၤဃိလဲၣ် ယကၠီသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢအဖျဲးကိးဒ်နီၢ်ဂၤဒဲးလီၤ. အဝဲသ့ၣ်တဖၣ်န့ၣ် ဘၣ်ဃးလၢတၢ်ဒုးတၢ်ယၤတကပၤန့ၣ်ဒုး ဖျဲးကိးဒ်နီၢ်ဂၤဒဲးလီၤ. နအဲၣ်ဒိး နမ့ၢ်အဲၣ်ဒိးဒုးဒီးလၢခိခိၣ်ဒီးနဒုးဒီးန့ၣ်, နမ့ၢ်အဲၣ်ဒိးဒုးအီၤလၢထံလာ်ဒီးနဒုးအီၤန့ၣ်လီၤ. အဃိန့ၣ်ဒုး ယဲနၤဒုး ယကအဲၣ်ဒီးနၤအဂီၢ်န့ၣ်ဒုး ယကၠီသ့ၣ်တဖၣ်န့ၣ်ဒုး တမ့ၢ်လၢအကအဲၣ်ဝဲညီညီဘၣ်နီၤ. နဒုးဒီးယကၠီမုၢ်နၢၤဒုးန့ၣ် အဝဲဒၣ်န့ၣ်ဒုး နအဲၣ်ဒီးယၤန့ၣ် ယကၠီအဲၣ်လီၤ. အဃိန့ၣ်န့ၣ် နကဘၣ်ဒုးဒီးယကၠီမုၢ်နၢၤမး. ဖဲန့ၣ်ဘျီဒုး ပှၤတကူလၢဒုး အဝဲဆိကမိၣ်ယၤနၤဧၢ, OK, တဘျီညါဒုး မုၢ်ဝါလံ, မုၢ်ဝါလီၤတကူလၢန့ၣ် စးထီၣ်တၢ်နံၤညါဒုး ပှၤကဘၣ်လူၤဃုသရၣ်တဂၤအံၤနၤဧၢ, ယၤဒုး ကဘၣ်ဃုတံၤဃုသကိးအံၤနၤ. ပှၤစးထီၣ်မ့ၢ်လီၤတကူလၢန့ၣ်န့ၣ် အဝဲန့ၣ်ကၢထီၣ်ခံန့ၣ် တဲဝဲတၢ်အုးဖိန့ၣ် တၢ်အုးဖိ တဲဝဲဒၣ် ဘီအံၤခံနီၤ ပကဟးလီၤ. ဖဲန့ၣ်ဒုးပှၤကစီၤပၤသ့ၣ်တဖၣ်နာ်က့ဒီး အခ့အပှၤတဂီၢ်န့ၣ်ဒုး ဒီဒူၣ်ဒီထၢန့ၣ် တဲသကိးလံနၤဧၢ, တၢ်ရဲၣ်တၢ်ကျဲၤလၢတၢ်ပြၢတခါဒုး အကတီၢ်တဘၣ်ဒံးဘၣ်, အကတီၢ်ဘၣ်နာ်က့ဒုး ခီဖျိလၢထံဒိၣ်ထီၣ်တၢ်တဘၢဘၢ, ထံဒိၣ်ထီၣ်ထံလၢဘၢတၢ်တဘၢဘၢအဃိန့ၣ်နီၤ, ပမၤတၢ်ရဲၣ်တၢ်ကျဲၤတသ့ဒံးဘၣ်နၤ. ပှၤကစၢ်စီၤပၤဖဲန့ၣ်နာ်က့ ကစၢ်စီၤပၤဖိမုၣ်တဂၤခံဂၤအံၤနၤဧၢ, ဟဲလီၤဆူတဲဝဲတကူလၢကၠီဖီၣ်ဃဲန့ၣ် တဲဝဲဒၣ်ဒီး နတၢ်အုးဖိတဒုးဂ့ၤဂီၢ်လီၤ တဲဝဲဒၣ်. ဒီးနဲမး နကဟဲလၢယပၢ်တၢ်ပြၢဧါ, ဒီးတကူလၢဒီး ယဆိကမိၣ်မးကန့ၣ်န့ၣ်, နာ်က့ဒုးဒီး ဆိကမိၣ်ယဒံးအဂၤမၤဘၣ်နၤ, တၢ် နကွၢ်မး ပယိၤသ့ၣ်တဖၣ်န့ၣ် ဒိၣ်ထံဒိၣ်ထီၣ်ဒီး မၤဒိၣ်ထီၣ်ထံ မၤဒိၣ်ထီၣ်နိဒီး ဟဲက့ၤလီၤဝဲအမိၢ်ပှၢ်တဘိဒီး အဖါပှၢ်တဘိဒီး ဝံၤဝဲဒၣ်န့ၣ်, အဃိန့ၣ်ဒုးဒီး နကွၢ်မး နပၢ်သ့ၣ်တဖၣ်န့ၣ် နခူနဝ့ၢ် နပၢ်ခူဝ့ၢ်သ့ၣ်တဖၣ်န့ၣ် လီၤပှဲၤလီၤပှီၤလၢာ်လံ. အဃိန့ၣ်ဒုးမၤတဘၣ်ဘၣ်. အဃိန့ၣ် မ့ၢ်သ့မ့ၢ်ဘၣ်န့ၣ် ပကထံၣ်လိာ်သးလၢလီၢ်ခံတပစးနီၤ တဲဝဲဒၣ်. ဖဲတကူလၢန့ၣ်ကၢထီၣ်ခံဖျီနီၤ, တကူလၢဒုးပှၤ တၢ်ပိာ်မုၣ်တဂၤဒုးကွၢ်ဂ့ၤလံနၤ, မ့ၢ်ဘၣ်တဲလၢအဖုၣ်န့ၣ် တကူလၢန့ၣ်နီၤ, အဝဲန့ၣ်ဟဲက့ၤတုၤလၢအသဝီနၤ, ဟဲက့ၤတုၤလၢအသဝီလီၤဒီး ပှၤဟဲက့ၤထံၣ်ဝဲဒၣ်အဖိဒိၣ်ခွါတဂၤန့ၣ် ဟးသ့လံဒီး, ဟံၣ် တၢ်ဖိသၣ်တဂၤဒုးဒီး ချ့ကီးလီၤ. စီၤအဲၣ်မံၤတဂၤဒီးချ့ကီးလံ. ဖိဒိၣ်ခွါတဂၤဒီးနအိၣ်ဖျဲၣ်လီၤတအါလါဒံးဒီး နဟးသ့လံကီးဘျီဒုးမ့ၢ်ကီးဧါနၤ. နန့ၣ်တဲဝဲဒၣ်လၢ တကူလၢန့ၣ် ကွၢ်ဒၣ်ဖိဒိၣ်ခွါန့ၣ် ယ့ထီၣ် ယ့ထီၣ် ယ့ထီၣ်န့ၣ်, မ့ၢ်ဘၣ်တဲလၢအဖုၣ်န့ၣ်နီၤ အဖိဒိၣ်ခွါတဂၤန့ၣ် ဟးလိာ်ကွဲဒီးသ့နၤဧၢ. အဖိဒိၣ်ခွါန့ၣ် ဟးလိာ်ကွဲဒီးသ့လီၤန့ၣ်, ပှၤဝဲန့ၣ် အဖိဒိၣ်ခွါန့ၣ် မ့ၢ်တဲဒၣ်န့ၣ်နီၤ တဲဒၣ်လၢတၢ်ကတိၤဒ်သိးလၢ ဒ်သိးတၢ်ကတိၤလၢအဆူၣ်သ့ၣ် တၢ်ကတိၤလၢမၤနၢၤဒၣ်လဲာ်လဲၣ်လီၤ. ဖဲဘျီန့ၣ်န့ၣ် တကူလၢတဲဘၣ်စးဝဲဒၣ်အဖိဒိၣ်ခွါဘၣ်တနံၤန့ၣ် စးဝဲဒၣ်အဖိဒိၣ်ခွါနီၤ. တဲဖိဒိၣ်ခွါစီၤအဲၣ်မံၤ, တဲဝဲဒၣ်တံၤတဲ, တံၤတံၤဒိၣ်ကသံကွၢ်နၤတၢ်တမံၤအီၤ, မ့ၢ်နဟ့ၣ်ကူၣ်ယၤတံၤတံၤကဘၣ်ယၤ. ဒီးအဖိဒိၣ်ခွါတဲအီၤ, တံၤဧၢ, အရ့ဒိၣ်လၢနကဘၣ်သံကွၢ်နဖိဒိၣ်လီၤနီၤ. နသံကွၢ်နဖိဒိၣ်မ့ၢ်သ့ဒုန့ၣ် နဖိဒိၣ်စံးဆၢနၤသ့လီၤ တဲဝဲဒၣ်. အဃိန့ၣ်ဒု နကဘၣ်သံကွၢ်နဖိဒိၣ်မ့ၢ်သ့နၤ. ဖဲလီၤနဖိဒိၣ်ခွါန့ၣ် တဲဝဲဒၣ်မူနီၤ လဲၤပဲာ်ထီၣ်ဒီးစု ပှၤလီၤဂာ်ပသးပှၢ်တဂၤနၤဧၢ. ဖဲလီၤန့ၣ် အတံၤတကူလၢန့ၣ် တဲဒၣ်ဖိဒိၣ်ခွါဧၢ, ဒ်သိးလၢယဒုးဝဲဒၣ် ပယိၤကသ့ကနၢၤအဂီၢ်န့ၣ် နကဟ့ၣ်ကူၣ်ယၤကျဲယၤလဲၣ်. ဖဲန့ၣ်ဘျီန့ၣ်နီၤ, စီၤအဲၣ်မံၤန့ၣ်တဲဖါတံၢ်န့ၣ်တဲတံၢ်, အဝဲပိာ်ယခံတဲဝဲဒၣ် ယကလဲၤပျးနၤတၢ်လီၢ်တတီၤနီၤ, ယကလဲၤပျးနၤတၢ်တမံၤ ပိာ်ယခံ. ဒီးအဖါတံၢ်ဆိကမိၣ်လၢ အဝဲဖါတံၢ်ဆိကမိၣ်လၢအကးကီၢ်ဃီနီၤ. အဖါတံၢ်တဲအီၤ ဖိဒိၣ်ခွါဧၢ, စီၤအဲၣ်မံၤ, နမၤတဲကြီတၢ်တဂ့ၤ ဖါတံၢ်တဲ, နဖါတံၢ်ဆိကမိၣ်တၢ်ဒီး နဖါတံၢ်ဆိကမိၣ်ထံၣ်ဃီဒီး မ့ၢ်နၤဒီး နတန့ၢ်န့ၢ်ဒီးလီၤဒီး ဟ့ နဟးပျးဖါတံၢ်တၢ်ဒီးကမ့ၢ်ယၤနၤ. ဟ့ တဲဖါတံၢ်, ပိာ်ယခံတဲဝဲဒၣ်, နမ့ၢ်လီၢ်ကီတၢ်ပှၢ်ကတၢၢ်န့ၣ် ပိာ်ယခံနၤ. ဖဲန့ၣ်ဘျီန့ၣ်ယါနီၤ တၢ်တဲဝဲဒၣ်လၢစီၤအဲၣ်မံၤန့ၣ် ပိာ်ထီၣ်ကျဲတဘိတိတိန့ၣ် ပှၤတကူလၢတပိာ်ခံလံနၤဧၢ တဘျီန့ၣ်, လဲၤပိာ်န့ၣ် ထီၣ်ညါကစၢၢ်လီၤညါကလိ ထီၣ်ညါကစၢၢ်လီၤညါကလိ တဘိဘၣ်နီၤ. ဖဲဘျီန့ၣ်နီၤ စီၤအဲၣ်မံၤန့ၣ်တဲဝဲတံၢ်တဲ, အတဲအတံၢ်ဒ်နၤ တံၢ်ဧၢ နကွၢ်ဖဲန့ၣ် လီၢ်မံဒ်သိးပှၤမံနီၤ လီၢ်မံအိၣ်ဖဲန့ၣ်တဖျၢၣ်မ့ၢ်ဧါ, လၢဘ့ၣ်ပှၢ်ဖဲန့ၣ်တဘ့ၣ်န့ၣ်ထံၣ်ဧါ, ထံၣ်ဧါတံၢ်, အၢဒီး တကူလၢန့ၣ် တုၤမ့ၢ်လၢအဖိဒိၣ်တဲဘျီန့ၣ် အဝဲန့ၣ် တဲဆၢဝဲဒၣ်ဖိဒိၣ်ထံၣ်, ဖိဒိၣ်ခွါယထံၣ်လီၤ. အၢ နမ့ၢ်ထံၣ်န့ၣ် မံနီၤဖဲန့ၣ်, မံနီၤ, မံနီၤဘျၢဘျၢအီၤ, အဖိဒိၣ်တဲအီၤ, ဖဲလီၤတကူလၢန့ၣ် မံနီၤဘျၢတုၤကနၤနီၤ. မံနီၤဘျၢတုၤကနၤတဘျီန့ၣ် တကၠိဖိန့ၣ် လၢတဖျၢၣ်န့ၣ် အဝဲန့ၣ်နီၤ လၢဘံၣ်ဘၣ်ဖးလဲၢ်တဖျၢၣ်န့ၣ် ယူၤထီၣ်နီၤ. လၢဘံၣ်ဘၣ်ဖးလဲၢ်တဖျၢၣ်န့ၣ် ယူၤထီၣ်န့ၣ် စီၤအဲၣ်မံၤ တခွ့ထီၣ်န့ၣ်ညါန့ၣ် ဖီၣ်ညါဝဲဒၣ်လၢတဖျၢၣ်န့ၣ် ချုးကၠီနီၤ. ပှၢ်ဖါတံၢ်တဲအီၤဒီး ဖိဒိၣ်ခွါဧၢ, ယကလီၤတဲာ်သံအီၤ, ယကလီၤတဲာ်သံအီၤ. ဘျီန့ၣ် စီၤအဲၣ်မံၤန့ၣ် တဲဘၣ်တံၢ်န့ၣ် တံၢ်ဧၢ, ပၢ်နသးမုာ်ဂၢၢ်အီၤ, နပၢ်သးမုာ်တဂၢၢ်ဘၣ် နကွၢ်လၢတၢ်ကပၤ နမဲာ်မ့ၢ်တလ့ၣ်လီၤ နမ့ၢ်သးမုာ်တဂၢၢ်ဘၣ်ဒုး နလီၤတဲာ်သံလီၤနၤဒုး, မ့ၢ်ယၤဒုး ယတလီၤတဲာ်သံဘၣ်နၤဒုး နလီၤတဲာ်သံလီၤ. ဖဲန့ၣ်ဘျီန့ၣ်န့ၣ် တကူလၢန့ၣ် ဘံၣ်ပသံအမဲာ်ကွံကနၤန့ၣ် အိၣ်ဃိဒိန့ၣ် ဒီးဘီနီၣ်ထီတဘိဒီးထၢၣ်ကးပြဲးတဖျၢၣ်န့ၣ်, ပှၢ်ဘံၣ်အမဲာ်ကွံကနၤဖဲန့ၣ်န့ၣ် စီၤအဲၣ်မံၤဒုးန့ၣ် တဲဘၣ်လၢတဖျၢၣ်န့ၣ်နၤဧၢ, ယူၤတဲဝဲ, ယူၤ, လဲၤယူၤတုၤလၢပီၣ်လဲၣ်ဝါန့ၣ်တဲဝဲ. ဖဲန့ၣ်ဘျီဒီး ပှၤလၢတဖျၢၣ်လဲၤယူၤတုၤလၢပီၣ်လဲၣ်ဝါဆိန့ၣ်နီၤ မုၢ်တဟဲထီၣ်ဒံးဖဲန့ၣ်, မုၢ်တဟဲထီၣ်နီတစဲးဒံးဘၣ် ဖဲန့ၣ်ဆၢကတီၢ်ဘျီဒီး ဘၣ်တဲလဲၤကၠီလီၤကၠီ. ဖဲန့ၣ်ဒုးတကူလၢတဲဝဲဒၣ်အဖိဒိၣ်ခွါန့ၣ် ဖိဒိၣ်ခွါဧၢ, နဟဲပသ့လၢပီၣ်လဲၣ်ဝါတဘ့ၣ်ချၢဃံ ပကက့ၤက့ၤကၢ်လီၤဒၣ်အံၤ. ဖဲလီၤန့ၣ် အဖိဒိၣ်ခွါတဲအီၤဒ်နၤဧၢ, တံၢ်တံၢ်ဧၢ တဲဝဲဒၣ် တဘၣ်ကိၢ်ရ့ၣ်နီၤ, ယဟဲနၤတၢ်လီၢ်တၢ်ကျဲဖဲန့ၣ် ယဟဲဒ်သိးလၢနကန့ၢ်ဘၣ်ဝဲဒၣ် တၢ်ဂ့ၤတၢ်ဝါတမံၤမံၤအဂီၢ်လၢနကဒုးဝဲဒၣ်ဒီးပယိၤအဂီၢ်န့ၣ်လီၤ. ယမ့ၢ်ဟ့ၣ်နၤန့ၣ်သ့နီၤ, ဘၣ်ဆၣ်သနာ်က့နီၤ, ယဖုမုၢ်ဃါလၢမူခိၣ်န့ၣ် အဝဲန့ၣ် တအဲၣ်ဝဲဒၣ်လၢယကဟ့ၣ်နၤဘၣ်နီၤ. အဃိန့ၣ်ဒုးန့ၣ် ယကတဲနၤဒ်လီၤ. နလဲၤကွၢ်ဖဲန့ၣ် လၢၢ်ဖးဒိၣ်ဖဲန့ၣ်တဖျၢၣ်န့ၣ် လဲၤထီၣ်လိၤလိလၢၢ်ဖးဒိၣ်အခိၣ်န့ၣ်, ဖဲန့ၣ်ဒုးတၢ်ကဟဲထီၣ်လၢနအိၣ် တၢ်ကဟဲထီၣ်တမံၤမံၤလၢနအိၣ်န့ၣ်လီၤ. ဖဲန့ၣ်ဒီးမ့ၢ်ဘၣ်တဲတကူလၢၢ်န့ၣ် လဲၤထီၣ်ညါန့ၣ် ပှၤအခီၣ်ညါသးန့ၣ် ကိၢ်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 နီၤ. လဲၤထီၣ်လၢလၢၢ်ဖးဒိၣ်ဖဲန့ၣ် အခိၣ်ဝံၤန့ၣ် တဲဝဲဒၣ် နကွၢ်ဖဲန့ၣ်နီၤ, ဟဲထီၣ်ညါလၢကသ့ၣ်တဒုနီၤ. ဟဲထီၣ်ညါလၢကသ့ၣ်တဒုတဘျီဃီန့ၣ်, လၢကသ့ၣ်တဒုန့ၣ် အခီၣ်ထံးန့ၣ် တဲဝဲဒၣ် နးဖးထီဟဲလီၤညါတဘ့ၣ်ကၠီကနၤ. လၢနးဖးထီတဘ့ၣ်ဟဲလီၤညါကၠီကနၤန့ၣ် တဲဝဲဒၣ် တကူလၢၢ်န့ၣ် ဖီၣ်ညါနးတဘ့ၣ်န့ၣ် ကဲချုးညါဆီနီၤ. လၢချုးဆီနီၤ တကူလၢၢ်န့ၣ် တခွ့ထီၣ်ညါလၢကသ့ၣ်တဒုန့ၣ် အခိၣ်န့ၣ်ကၠိ. ဖဲန့ၣ်ဒီးကသ့ၣ်တဒုန့ၣ် ဟဲလီၤဝဲန့ၣ်ဒီး စီၤအဲၣ်မံၤန့ၣ် ဖီၣ်ညါကသ့ၣ်တဒုန့ၣ် ကၠီကဲဘူးဆီနီၤ. ပှၢ်စီၤအဲၣ်မံၤန့ၣ် တဲအီၤဒ်လီၤ, တံၤတံၤဧၢ တဲဝဲဒၣ်အံၤ, နၤဒုး နဟဲဟံးန့ၢ်တၢ်ဂ့ၤတၢ်ဝါဝံၤလံ, နမ့ၢ်က့ၤဒုးဝဲဒၣ်ဒီးပယိၤဒုး ဘၣ်သ့ၣ်သ့ၣ်ဒုး ကမၤသးကလဲၤကလီၢ်ဒီး ဖိဒိၣ်ခွါကအိၣ်လၢနလီၢ်ခံန့ၣ်လီၤနီၤ. ဒီးဘၣ်တဲဖဲန့ၣ် ဒီဖိဒိၣ်ဖါတံၢ်ခံဂၤန့ၣ် အိၣ်ဝဲဒၣ်ဖဲန့ၣ်, အိၣ်ဖဲန့ၣ်တပျၢ်လီၤန့ၣ်နီၤ, ဝ့ၢ်တၢ်ကိၢ်ထီၣ်လံ ကိၢ်ထီၣ်လံန့ၣ် စီၤအဲၣ်မံၤန့ၣ် တဲဘၣ်တံၤဧၢ, တံၤဧၢ မၤမ့ၢ်ချ့အီၤ, နမၤမ့ၢ်တချ့အီၤဒီး တၢ်မ့ၢ်ကိၢ်ထီၣ်ဒီးနၤဒီးပှၤဒီး ပကကိၢ်သံဖဲလီၤအဃိန့ၣ် မၤမ့ၢ်ချ့နီၤ. စီၤအဲၣ်မံၤန့ၣ် မၢဒီးဖါတံၢ်န့ၣ် ဒီးကသ့ၣ်တဒုန့ၣ်ဒီးနီၢ်အဝဲဒီတဘ့ၣ်န့ၣ် တခွ့ထီၣ်လၢလၢၢ်ဘ့ၣ်ဘၣ်တဘ့ၣ်န့ၣ်အခိၣ်န့ၣ်, တကၠိဖိလၢၢ်တဘ့ၣ်န့ၣ် ဟဲက့ၤယူၤဒီးတုၤဝဲဒၣ်တၢ်လီၢ်တၢ်ကျဲလၢအဝဲသ့ၣ်ဟဲက့ၤ အဝဲသ့ၣ်ဟဲဟးထီၣ်အလီၢ်န့ၣ်, မ့ၢ်ဘၣ်တဲလၢအဖုၣ်ဘျီန့ၣ်နီၤ, တကူလၢၢ်ဒီးစီၤအဲၣ်မံၤန့ၣ်ဒုး ဟဲက့ၤဒိးဒီးကသ့ၣ်တဒုဒီးနးဖးထီတဘ့ၣ်လၢသဝီပူၤနၤဧၢ. ဖဲန့ၣ်ဘျီန့ၣ် ဘၣ်တနၤန့ၣ် တကူလၢၢ်န့ၣ် တဲဘၣ်ဖိဒိၣ်ခွါန့ၣ် ဖိဒိၣ်ခွါ, ဒုးမံမီၢ်န့ၢ်ဝဲလၢတၢ်ပိာ်မုၣ်လၢ ပယိၤအဒ့မုၣ်တဒါနၤန့ၣ်ထံၣ်တဲဝဲဒၣ်, ဒုးမံမီၢ်န့ၢ်ဝဲထံၣ်ဒ်သိးလၢယကဒုးဒီးအဂီၢ်န့ၣ်, စီၤအဲၣ်မံၤနၤန့ၣ် ဖဲန့ၣ်နီၤ တဲဘၣ်တဲတံၤတၢ်နၤန့ၣ် နမံမီၢ်လဲၣ်, နမံမီၢ်လဲၣ် တဲဝဲဒၣ်နလိၣ်နကိၢ်ဘၣ်, မံလၢမုၢ်နၤခီဘျီန့ၣ် တကူလၢၢ်န့ၣ် မံမီၢ်နီၢ်ကီၢ်နၤ မံမီၢ်ဒီးထံၣ်ညီဝဲဒၣ်ဒီးပယီၤအဒ့မုၣ်တဒါတၢ်န့ၣ်, ဖဲမ့ၢ်လီၤလၢအကလၤန့ၣ် တကူလၢာ်န့ၣ် တကူလၢာ်န့ၣ် တဲဝဲပယီၤဒ့မုၣ်တဒါန့ၣ် တဲဝဲဒၣ်ယ ready လံ, လၢနကၠီနွံဂၤန့ၣ်မ့ၢ် ready န့ၣ်, ယ ready လံ တဲဝဲဒၣ်. ဘၣ်မၤသံနကၠီမ့ၢ်တဘၣ်မၤသံဘၣ်လဲၣ်, အဝဲတဲဝဲဒၣ်န့ၣ်. ဖဲန့ၣ်ဘျီန့ၣ်နီၤ တကူလၢာ်န့ၣ်ဒီး တဲဝဲဒၣ် ပယီၤဒ့မုၣ်တဒါန့ၣ်ဘျီန့ၣ် ပယီၤဒ့မုၣ်တဒါတၢ်န့ၣ် တဲဆၢဝဲဒၣ်တကူလၢာ်ဒ်အံၤနၤဧၢ, okay နီၤ တမံၤတမံၤဒီး ဒ်လဲၣ်ဒ်လဲၣ်ဒီး ယကဘၣ်တဲဒၣ်ဒီးယဟံၣ်ဖိဃီဖိဒံးနီၤ, ယကဘၣ်တဲဒၣ်ဒီးယဟံၣ်ဖိဃီဖိမ့ၢ်ဝံၤဘျီန့ၣ်န့ၣ် ယကဒုးသ့ၣ်ညါက့ၤနၤနီၤ. ဒီးမ့ၢ်ဘၣ်တဲဖဲလၢတကူလၢာ်န့ၣ် မံနီၣ်သးမုၢ်ဝါဆါနီၤ, အဖိဒိၣ်တဲအီၤဒီး နမံမီၢ်တၢ်မနုၤလဲၣ် ဖါတံၢ်. ဒီးအဖိဒိၣ်တဲအီၤ နမံမီၢ်တၢ်မနုၤလဲၣ် ဖါတံၢ် ဖဲမ့ၢ်လီၤန့ၣ်နီၤ, မ့ၢ်ဘၣ်တဲန့ၣ်န့ၣ် တကူလၢာ်န့ၣ် တဲဘၣ်ဖိဒိၣ်န့ၣ် တဲဖိဒိၣ်ဧၢ မံမီၢ်တၢ်မုာ်လီၤ, နာ်က့ဒုးဘၣ်ခိးက့ၤတၢ်စံးဆၢလီၤနီၤ. မ့ၢ်ဘၣ်တဲဖဲမ့ၢ်လီၤန့ၣ် အဖိဒိၣ်ခွါစီၤအဲၣ်မံၤန့ၣ်တဲအီၤ တံၤဧၢ, နာ်က့ဒုး နကလိၣ်ကလိလၢ နကဒုးတၢ်န့ၣ်ဒုး နကဘၣ်စံးလိနသးဒံးနီၤ, နကွၢ်န့ၣ် ကသ့ၣ်ဝဲန့ၣ် နဆိကမိၣ်ကသ့ၣ်ကလီကလါတမ့ၢ်ဘၣ်. ကသ့ၣ်ဝဲန့ၣ် နမ့ၢ်မၢအယူၤဒီးအယူၤလီၤ အဒံးဆ့ထီၣ်လီၤ, နမ့ၢ်တဲယူၤတဂ့ၤဒီးအဒံးဆ့လီၤမးလီၤ. ပှၢ်တဘျီန့ၣ် စီၤအဲၣ်မံၤန့ၣ် သိၣ်လိက့ၤလၢဖါတံၢ်နၤဧၢ, သိၣ်လိဝဲဖါတံၢ်တကူလၢာ်န့ၣ်, ပှၢ်တကူလၢာ်န့ၣ် စံးလိသးမူနီၢ်လီၤနၤဧၢ, လၢကဒုးဒုးပှၤကညီကနၢၤအဂီၢ်ဒ်သိးလၢကန့ၢ်ဘၣ်ပှၤဒ့မုၣ်တဒါအဂီၢ်န့ၣ်, ပှၢ်စံးလိသးတပှၢ်နီၤ. ဖဲန့ၣ်ဘျီဒီးပှၢ် တဲဝဲတကူလၢာ်န့ၣ်နီၤ, တုၤမ့ၢ်လၢဒိးထီၣ်ဘၣ်ကသ့ၣ်တဒုန့ၣ်ထံၣ်န့ၣ် ကသ့ၣ်ဝါတဒုန့ၣ်ထံၣ်နီၤ, တဲယူၤဒီးကသ့ၣ်တဒုန့ၣ်ယူၤလီၤနီၤ, လၢ ဟဲက့ၤကၠီၣ်လီၤဒီး တဲဝဲဒၣ် ယူၤလီၤတဂ့ၤဒီးကသ့ၣ်တဒုန့ၣ် အဒံးဆ့လီၤမးလီၤနီၤ. ပှၢ်ဖဲန့ၣ်ဘျီန့ၣ်ယါနီၤ တကူလၢာ်ဒီးတဲဘၣ်ဖိဒိၣ်ခွါန့ၣ် ဖိဒိၣ်ခွါဧၢ, ဝဲဒီးကတီၤသးလၢယကဒုးဝဲဒၣ်ဒီး အဝဲပယီၤဖးနွံဘိန့ၣ်လၢယကန့ၢ်ဘၣ်ပှၤဒ့မုၣ်တဒါအဂီၢ်န့ၣ်လီၤ. ဒီးဒီပုၢ်ဒီဝဲၢ်ဧၢ, ယတၢ်တဲတယုၢ်ဒီးတကတၢၢ်တဝၢ်ဒံးဘၣ်နီၤ, ဟဲဝဲဖုတဂၤန့ၣ်န့ၣ် အဝဲတဲယၤကတၢၢ်လံဘၣ်ဆၣ်သနာ်က့န့ၣ်နီၤ, ပှၢ်ယတဲအထီတစဲးနီၤ အဃိန့ၣ် ယကတဲညီခံကုာ်ဒ်, ယမ့ၢ်တဲတကုာ်ဃီန့ၣ် ကအိၣ်ညါလၢ 3 နၣ်ရံၣ်ဃၣ်ဃၣ်နီၤ, 2 နၣ်ရံၣ်တခီ 3 နၣ်ရံၣ်ညါ ပှၢ်ယတဲ ဒ်သိးအထီတစဲးအံၤအဃိန့ၣ် ယကပာ်ညီခံကုာ်နီၤ, ယဆိကမိၣ်လၢ ယတအဲၣ်ဒိးတဲအဆဲးဘၣ်နီၤ, ယဆိကမိၣ်ယကအဲၣ်ဒိးတဲဖးထီတယုၢ်ဃီဒီးအကတၢၢ်နီၤ, ဘၣ်ဆၣ်နာ်က့ဒီးတကတၢၢ်, ယကပာ်ပတုာ်ဘၣ်ယဖဲလီၤနီၤ, နာ်က့န့ၣ် ယကတဲကတၢၢ်ဝဲဒၣ် ခဲမဟါကၢန့ၣ် ယကတဲကတၢၢ်က့ၤလီၤနီၤ. အဝဲခံဆဲးတဆဲးန့ၣ်ဒီး အဝဲတကူလၢာ်န့ၣ် ကဘၣ်ဒုး ကဘၣ်ဒုးဒၣ်ယဲ ဒီးဖိဒိၣ်ခွါနာ်က့သ့ၣ်အဒုၣ်အဒါဝဲနီၤ, မ့မ့ၢ်လၢ အဖိဒိၣ်ခွါစီၤအဲၣ်မံၤဂၤန့ၣ်ဒီး ပှၢ်အဝဲဒုၣ်ဒါဒီးလီၤဆီနီၤ. အဃိန့ၣ် ဒီပုၢ်ဒီဝဲၢ်သ့ၣ် ခိးကနၣ်ဘၣ်လၢခံဆၢတဆၢနီၤ. ဒီးဒီပုၢ်ဒီဝဲၢ်လၢ အဝဲသံကွၢ်က့ၤယၤလၢ အလံၤခွါဖးအူန့ၣ်နီၤ, လံၤခွါဖးအူဒီး ယတဲဒီးဘိကတၢၢ်လံနီၤ, ယတဲန့ၣ် ဘိကကတၢၢ်လံအဃိန့ၣ်ဒီး ယဆိကမိၣ်တယံာ်ဘၣ်နာ်က့ ယကပျဲလီၤက့ၤဝဲဒၣ်လံၤခွါဖးအူအဆဲး နီၣ်ဂံၢ်လွံၢ်ကုာ်တကုာ်န့ၣ်လီၤနီၤ. အဃိန့ၣ်ဒီး ဒီပုၢ်ဒီဝဲၢ်ကိးဒံးနီၢ်ဂၤဒဲးနီၤ, အဲၣ်ဒိးစံးဘျုးစံးဖှိၣ်က့ၤသုကိးဒံးနီၢ်ဂၤဒဲး, မ်သုကအိၣ်ဆူၣ်အိၣ်ချ့မၤန့ၢ်အီၣ်ကဲ, ပှဲၤဂံၢ်ပှဲၤဘါနဒုၣ်နဒါမၤထီၣ်အီၣ်ထီၣ်ဒၣ်သုဝဲလၢသုတၢ်အိၣ်မူပူၤကိးဒံးနီၢ်ဂၤဒဲးတက့ၢ်နီၤ. တၢ်ဘျုးတၢ်ဖှိၣ်ဖးဒိၣ်ဖးဒိၣ်န့ၣ်လီၤ.